ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်အဖါတံၢ် ပှၤကနၣ်ဖိကိးဂၤဒဲးနီၤ. တၢ်တဟါညါဒုး ပတိၢ်လီၤကဒီးသးဒီး FS Karen Story ဒီးလံနၤနီၤ. အဃိန့ၣ်ဒုး တၢ်တဟါညါဒုး ပကဟဲတဲပၠးကဒီးလၢ ဖါတံၢ်သ့ၣ်ဘ့ၣ်ဒီးတံၤကီၤလၤအဂ့ၢ်အကျိၤကဒီးနီၤ. အကူးဒုးသၢကူးတကူး, သၢကူးတကူးဒုးကဲဝဲကတၢၢ်လံနီၤ. တၢ်တကူးဒုးနီၤ မၤသးဒုးဘၣ်ဒီးကထီဝဲတစဲးဖိနီၤ, မ့ၢ်ပှၤကနၣ်က့ၤတက့ၤဒုးတဲတဘၣ်ဘၣ်နီၤ. အဃိန့ၣ်ဒီးတချုးလၢပလဲၤလၢတၢ်တဲတဘၣ်န့ၣ်နီၤ, တၢ်တဲသၢကူးတကူးဒုး ပကတဲတ့ၢ်မးလၢပယီၤကါဒုးမုာ်လၢကၠီၤခံလီၤနၤနီၤ. အဃိအဝဲဒုးလီၢ်ခံကတၢၢ်တကါဒုး ပှဲၤကံပှဲၤကီလီၤ. အဃိန့ၣ်တချုးလၢပလဲၤလၢတၢ်တဲဝဲန့ၣ် ယအဲၣ်ဒိးတဲဝဲဒၣ်တစဲးဖိနၤနီၤ. အဃိန့ၣ် တၢ်ဂ့ၢ်တၢ်ကျိၤသ့ၣ်မတၤဂ့ၤ လၢတဲဝဲဒၣ်ဘၣ်ဃးတၢ်ဂ့ၢ်တၢ်ကျိၤ ဖါတံၢ်သ့ၣ်ဘ့ၣ်ဒီးဖါတံၢ်ကီၤလၤအဂ့ၢ်အကျိၤတခါအံၤနၤနီၤ. အဃိန့ၣ် တမ့ၢ်လၢယပတဲမး တမ့ၢ်လၢပအိၣ်ဃူပှၤကလုာ်နီတကလုာ်ဘၣ်, တမ့ၢ်ပတဲဆါပှၤကလုာ်ဒူၣ်ဃၣ်ဃၢၤဘၣ်, မ့ၢ်တၢ်ဘူၣ်တၢ်ဘါမ့ၢ်ဂ့ၤ ဖံးဘ့ၣ်ဝါဘ့ၣ်အပတတဲဆါဘၣ်နၤနီၤ. အဃိန့ၣ် ယၤဒုးယမ့ၢ်ဒၣ်ပှၤတဲတၢ်ဖိတဂၤလီၤ. အဃိန့ၣ်ဒီး ဒ်သိးပှၤတဲဝဲအသိးန့ၣ် ယတဲပၠးန့ၣ်လီၤ. အဃိန့ၣ်ဒီး ပတဲအါဖျၢၣ်ဒီးကမူးကမၣ်လီၤတိၢ်လီၤတဲာ်မ့ၢ်ဒီးဝံသးစူၤ နၢ်ပၢၢ်လိာ်သး. အဃိန့ၣ် ပတဲပှၤတဲဝဲယပတဲဝဲယန့ၣ်လီၤနၤနီၤ. အဃိန့ၣ် ပတမၤယံာ်မၤနီၢ်ပသးလၢၤဘၣ်, ပကလဲၤဝဲလၢဖါတံၢ်သ့ၣ်ဘ့ၣ်ဒီးဖါတံၢ်ကီၤလၤတၢ်တဲလီၤနၤနီၤ. သၢကူးတကူး မ့မ့ၢ်အဝဲသ့ၣ်သ့ၣ်တဖှဲးန့ၣ် ပကတဲတ့ၢ်မးလၢ အဝဲမၤန့ၢ်ပှၤကညီခိၣ်သၣ်ဃံခံဖျၢၣ်သၢဖျၢၣ် ပကတဲတ့ၢ်မးလၢမၤဝဲန့ၢ်တဘျီလီၤဒီး ဝဲအိၣ်ဘှံးဝဲခံနံၣ်တလါခံလါနီၤ, မၤလီၤမၢ်ဝဲမံၤ, မၤလီၤမၢ်ဝဲမံၤ တမ့ၢ်ထိၣ်လီၤမၢ်သးဒ်အသကါမံၤတမ့ၢ်ဘၣ်နီၤ, အဝဲဆိကမိၣ်ကမၣ်တဂၤ တမ့ၢ်ထိၣ်လီၤမၢ်သးဒ်ကါမံၤမ့ၢ်ဘၣ်နီၤ. အဃိန့ၣ် မၤလီၤမၢ်ဝဲမံၤ ပတဲဒၣ်ဝဲမ့ၢ်စဲးမၤစဲးမၤဝဲထီဘိထီဘိယဲနၤဒီး ပကတဲတ့ၢ်မးလၢ အမ့ၢ်ဟူဒီးသးလီၤသးလီၤဒီး ဘၣ်သ့ၣ်သ့ၣ်ဒီး ပှၤကချၢန့ၢ်ဝဲသ့ၣ်သ့ၣ်. အဃိန့ၣ် တၢ်လၢတၢ်ဒီကီး တၢ်အဂ့ၢ်အကျိၤ တၢ်ဖံးတၢ်မၤသ့ၣ်တဖၣ်န့ၣ် နကဘၣ်မၤလီၤတံၢ်လီၤဆဲးလီၤ. နကဟးမၤကြီကမီၢ်ဒီးတသ့ယဲဘၣ်. အဃိန့ၣ် တၢ်တချုးမး နကဘၣ်ဖျဲလၢၤဘၣ်မ့ၢ်မူနီၢ်နီၢ်မးဒီး နကဘၣ်စးထီၣ်ဘၣ်တၢ်ဖံးတၢ်မၤလီၤ. အဃိန့ၣ် အဝဲသ့ၣ်သ့ၣ်န့ၣ် ဖဲဝဲဒၣ်ပကတဲတ့ၢ်မးဖဲဝဲသ့ၣ် ပာ်ပတုာ်ဝဲဒၣ်သးဒီကီးတၢ်ဖံးတၢ်မၤခါအံၤနီၤ, အဝဲသ့ၣ်သ့ၣ်မၤစဲးမၤကဒါလၢကီၢ်ကျိးဒီးနီၤ, ကီၢ်ကျိးလၢ ပတဲတ့ၢ်မးလၢလဲၤမၤန့ၢ်ဝဲဒၣ်ကီၢ်အထုးသ့ၣ်တဖၣ်န့ၣ်, ဆၢကတီၢ်ဒီးဖဲန့ၣ်ခါန့ၣ် ဘၣ်လၢကီၢ်ကျိးသ့ၣ်မတၤန့ၣ် အပှ့ၤထီၣ်ယံၤအပှ့ၤဂ့ၤသ့ၣ်ယဲနၤနီၤ. တၢ်လၢကီၢ်အထုးအီၤဒ်န့ၣ် ပကတဲတ့ၢ်မးလၢပှၤသူဝဲန့ၢ်ကျဲ တဘျုးမျိုးညါ, ပကတဲတ့ၢ်မးလၢ မ့ၢ်သူလၢတ့ခီၣ်ဖံးဒ်သ့ၣ်သ့ၣ်ယဲ တ့ခိၣ်ဖျီၣ် တ့ခိၣ်မီၤ ကွၢ်ဖဲကတ့ဝဲန့ၣ် တ့အပှ့ၤဒီးဂ့ၤနၤနီၤ. အဃိန့ၣ်ဒီး ဒ်သိးဒီး အဝဲသထ့ ပယီၤသထ့န့ၣ် သုပှၤတဆိကမိၣ် ပှၤတစိၤစွဲလၢအဝဲဒၣ်အပှၤသ့ၣ်မတၤသ့ၣ်တဂ့ၤန့ၣ် အဝဲလဲၤငါန့ၢ်ပှၤဒူဖိတဝီဖိလၢတဝီပူၤန့ၣ်နီၤ, ဒ်သိးကဟဲထီၣ်တူၢ်ငါဝဲဒၣ် တမ့ၢ်လၢငါပဲာ်ဝဲဒၣ်ဘၣ်နီၤ. အဝဲငါဝဲဖဲတနံၤဂီၢ်တနံၤဂီၢ် ဒ်သိးကိးဒၣ်နံၤစါသပီနီၤ, တနံၤဂီၢ်မးမ့ၢ်ဝံၤတနံၤန့ၣ် ဟ့ၣ်လီၤဝဲက့တနံၤ, မ့ၢ်လိၣ်ဘၣ်ဝဲဒီးကိးဝဲ မ့ၢ်တလိၣ်ဘၣ်ဒီးတကိးဝဲယဲဘၣ် ပိစါကဲန့ၣ်နီၤ. အဃိန့ၣ် ပှၤဒူဖိတဝီဖိသ့ၣ်တဖၣ်န့ၣ် ဖဲဟဲထီၣ်မၤတၢ်ဖဲ ဝဲကီၢ်ကျိးဒုးမၤသကိးတၢ်လၢပှၤသီၣ်ဒီကီးဖိသ့ၣ်တဖၣ်န့ၣ်နီၤ, ဖါတံၢ်သ့ၣ်ဘ့ၣ်ဖါတံၢ်ကီၤလၤသ့ၣ်တဖၣ်န့ၣ်နီၤ. မ့မ့ၢ်လၢဖါတံၢ်သ့ၣ်ဘ့ၣ်ဖါတံၢ်ကီၤလၤသ့ၣ်တဖၣ်န့ၣ်ဒီး အဝဲသ့ၣ်သ့ၣ်တဖှဲးန့ၣ်ဒီး မၤသကိးတၢ်ဒူဖိတဝီဖိဒီး ကဘၣ်မၤဝဲလီၤနၤသးဒီး ရ့မုၢ်ရ့သကိးမုာ်မးနီၤ, ဒီးပှၤရ့ဘၣ်လီၤပှၤရ့မုာ်လီၤနီၤ. ဘၣ်ဆၣ်သနာ်က့န့ၣ် တၢ်ဖံးတၢ်မၤလၢအဝဲမၤတခါအံၤန့ၣ် အဝဲဒၣ်ကီၢ်ကျိးခါန့ၣ် အဝဲပာ်သဒၢဝဲဒၣ်ဘၣ်ဃးလၢ အဝဲဒၣ်တၢ်ဒီကီးန့ၣ် အတၢ်ဖံးတၢ်မၤနီၤ, ဘၣ်ဃးလၢတၢ်ဒီကီးတၢ်ဖံးတၢ်မၤဒီး ဆၢကတီၢ်တဘၣ်ဒံးဘၣ်နီၤ, ဆၢကတီၢ်မ့ၢ်ဘၣ်ဒီးမးဒီး အဝဲမၤဒီးကစးထီၣ်မၤကဒါဝဲဒီး တဘျီန့ၣ် အဝဲသ့ၣ်သ့ၣ်န့ၣ်မၤဝဲဒၣ်ယတနံၤဘၣ်တနံၤ တနံၤဘၣ်နွံဘၣ်တနွံနၤနီၤ. မၤထီၣ်ယံာ်ထီၣ်ယံာ်ထီၣ်ပှၤနၤ ပၢတုၤလၢတၢ်စူၤလီၤနီၤ, တဲမးဘၣ်တၢ်စူၤလီၤသီယဲနၤဒီးပှၤနၤ, အံၤဒုးဘၣ်တဟါန့ၣ်ဒုး ပှၤဒူဖိတဝီဖိဒီး ဖံးတၢ်မၤတၢ်ဝံၤလီၤက့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီနီၤနီၤ. တဘျီဒုးဘၣ်တဟါန့ၣ် အဝဲသ့ၣ်နွံဂၤနၤန့ၣ်လၢသထ့ပယီၤန့ၣ် အဝဲတၢၣ်ပီၣ်တၢၣ်ပီၣ်သးလံနၤနီၤ. ပကတဲတ့ၢ်မးလၢသထ့ပယီၤတဂၤန့ၣ် ပာ်လီၤဝဲဒၣ်သထ့ဖါသူလၢ ပှၤတီခိၣ်ရိၣ်မဲ ဖဲအဝဲသ့ၣ်ခဲလၢာ်ကျါန့ၣ်ဒီး ပှၤခံဂၤတဂၤမးနီၤ, အခိၣ်ခံဂၤတဂၤ. အဃိန့ၣ် သထ့ဖါသူန့ၣ် မ့ၢ်တဲတၢ်တမံၤဂ့ၤတမံၤဂ့ၤဒ်န့ၣ် အဝဲသ့ၣ်သ့ၣ်န့ၣ် ကဘၣ်ကနၣ်ဝဲဒီးမၤပိာ်ထွဲခဲလၢာ်လီၤ. တဘျီန့ၣ် သထ့ဖါသူန့ၣ် တဲဝဲဒၣ်သထ့ပယီၤလၢ အါ ဒီပုၢ်ဝဲၢ် အအံၤဒုး ဘၣ်ကဒီးလၢတၢ်စူၤလီၤဒီးလံနၤ, အဃိတၢ်စူၤလီၤဒုး ပှၤလဲၤလၢဃုာ်လဲၤလၢသ့ၣ်ဒုးဘၣ်ဒီး ပှၤတၢ်ဖံးတၢ်မၤအါယဲဒုး သးဆိကမိၣ်ဒုး ပမ့ၢ်စးထီၣ်မၤကဒါတၢ်ဖံးတၢ်မၤဒုးဘၣ်ဒီး ပကန့ၢ်အဖီၣ်ဃံ ကန့ၢ်ဘျၢဖျၢၣ်နၤ တဲဝဲဒၣ် ကညီဖဲတစဲးဖိဧါ တဲဝဲ. အဃိန့ၣ် တမံၤတမံၤနတၢ်ဆိကမိၣ်ယဲလဲၣ် သ့ၣ်ကွၢ်ဝဲ တဘျီလၢမ့ၢ်သထ့ပယီၤန့ၣ် ဆိကမိၣ်ထီၣ်ကွၢ်ထီၣ်တကၠိဖိလီၤ, တၢ်ဒီပုၢ်, ဒ်လဲၣ်လၢဘၣ်ဒီးတၢ်တဟါညါဒီး ပကမၤလီၤတဒၣ်. အဃိန့ၣ်ဒီး တၢ်တဟါညါအံၤန့ၣ် သုတဘၣ်လိၣ်ကိၢ်ဂီၤဘၣ်. အဃိတနံၤတမံၤတမံၤဂ့ၤန့ၣ် တၢ်တဘျီညါဒီး သုကဘၣ်လဲၤလီၤလၢမုၢ်နုာ်တကပၤနီၤ. လၢမုၢ်နုာ်တကပၤန့ၣ် သုကဘၣ်လဲၤဒံးဖးယံာ်ကံဒံး ခံန့ၣ် သဝီအိၣ်ဒၣ်ခံဖျၢၣ်, သဝီခံဖျၢၣ်ဒ်န့ၣ် အကၠီၤကၠိလီၤအိၣ်ဖးယံာ်ဝဲညါ. အဃိန့ၣ် နသုလဲၤမၤဖဲန့ၣ် အဝဲနသုလဲၤမၤဖဲန့ၣ်နီၤ. အဃိန့ၣ်ဒီး သုကဘၣ်လဲၤမံတ့ၢ်လၢကျဲ ဘၣ်သ့ၣ်သ့ၣ်ဒီးမ့ၢ် မူခိၣ်စူၤမူခိၣ်အံၤ ဘၣ်ဆၣ်မူခိၣ်စူၤမူခိၣ်အံၤဒီး သုတဘၣ်လိၣ်ကိၢ်ဂီၤဘၣ်. အဃိန့ၣ် သထ့တဲဝဲဒၣ်န့ၣ် လၢသးဟံၣ်န့ၣ်ဒီး သးဟံၣ်လီၢ်ခံန့ၣ် သးပာ်ဃာ်ဒီး မိၢ်ကါနီၤ, ပကတဲတ့ၢ်အီၤမိၢ်ကါသ့ၣ်တဖၣ်န့ၣ်ဟီဒီး အဝဲဒၣ်နမ့ၢ်မံလၢမုၢ်နၤဟီနီၢ်ကသ့ၣ် နမံလၢတၢ်စူၤကျါနီၢ်ကသ့ၣ်နီၤ, နဝဲနုာ်လၢကိးပူၤလီၤ နစံးတံၢ်ဃာ်ဃဲ နစံးတံၢ်ဃာ်နီၢ်ကသ့ၣ်ဟီဒုန့ၣ် ပကတဲတ့ၢ်မးလၢ တၢ်စူၤန့ၣ်တဘၣ်နဘၣ် ဘၣ်မိၢ်ကါလီၤနီၤ, တၢ်မိၢ်ကါသ့ၣ်တဖၣ်န့ၣ်ဟီဒုန့ၣ် အဝဲဟဲခီဖျိလၢသရိာ်တၢ်နီၤ, သရိာ်ဒီး ပကတဲတ့ၢ်မးသရိာ်တဖှဲးန့ၣ်ဒီး အဝဲဒၣ်ပယီၤသထ့ခံဂၤန့ၣ်ဒီး ပတဲတ့ၢ်မးလၢအဝဲမၢအီၣ်ပှၤကညီဒီး တၢ်ဂ့ၢ်လၢအရ့ဒိၣ်တၢ်မၤ ဒိၣ်ဒိၣ်မုၢ်မုၢ်ယီၤဒီး အဝဲကဘၣ်မူယဲမ့ၢ်ဂ့ၤယလီၤနီၤ, ကဘၣ်ကတဲာ်ကတီၤဝဲ ဘၣ်ဃးတၢ်ဘၣ်လီၤဘူၣ်လီၤစ့တစဲးတမှဲဒ်ဝဲသ့ၣ်န့ၣ် ထဝဲအီၤကဲလီၤ. တဘျီန့ၣ်အဃိန့ၣ် တမံၤတမံၤဂ့ၤဒီး အီၣ်ပာ်သုမ့ၤသုထံဒံးဝဲဒၣ်, အဃိန့ၣ် သးက့ၤန့ၢ်တၢ်ဖိတၢ်လံၤဘျီဒီး သးကဟဲဆၢန့ၢ်သု တဘျီဒီး သထ့ပယီၤန့ၣ် ဝဲနီၣ်ထီၣ်အကါထၢဂီၢ်ခိၣ်လီၤဒီး က့ၤဝဲလၢဟံၣ်န့ၣ်နီၤ, က့ၤထီၣ်ဝဲသ့ၣ်သ့ၣ်န့ၣ် အီၣ်မ့ၤအီထံတဖျၢၣ်ဖိဒီး ပနံးဆံဆံဘျဲၣ် ပှၤသထ့န့ၣ်ဟဲတုၤလီၤယလီၤနီၤ, ဟဲတုၤဝဲဘၣ်ဒဲခီၣ်ထံးဘျီဒီး ပှၤ တဘျီန့ၣ်ဝဲပာ်လီၤဝဲတၢ်ဖိတၢ်လံၤလၢဝဲနီၤလီၤဝဲမိၢ်ကါန့ၣ်နီၤ, နီၤလီၤမိၢ်ကါလီၤဒီး ပှၤဝဲသ့ၣ်သ့ၣ်န့ၣ် မိၢ်ကါသ့ၣ်တဖၣ်န့ၣ် အပှ့ၤဒိၣ်မးဂ့ၤမးနီၤ, ပကတဲတ့ၢ်မးလၢ ပှၤကဲဝဲဒၣ်တၢ်ဒီၣ်ကီၤသ့ၣ်တဖၣ်န့ၣ်ဒ်န့ၣ် တၢ်ပျဲးစံဃဲၤသ့ၣ်မ့ၢ်ဂ့ၤ ထၢၣ်သ့ၣ်မ့ၢ်ဂ့ၤ မိၢ်ကါမ့ၢ် တၢ်တမံၤတမံၤလၢသးဒီၣ်ကီၤသူဝဲသ့ၣ်တဖၣ်န့ၣ် တၢ်ကဲဒၣ်တၢ်လၢအပှ့ၤဒိၣ်သ့ၣ်တဖၣ်လီၤ. ဒ်သိးပှၤကညီကလီၤကလး ဒ်သိးနၤပှၤန့ၣ် ပပှ့ၤတန့ၢ်ဘၣ်, ပှ့ၤမ့ၢ်န့ၢ်သ့ၣ်ပှၤဃုပှ့ၤတဘၣ်ကကြီဘၣ်နီၤ အဝဲသ့ၣ်သ့ၣ်တၢ်န့ၣ် တဘျီဒီးတချုးလၢအဝဲသ့ၣ်သ့ၣ်လဲၤဒံးဘၣ်ဒ်န့ၣ် အဝဲပယီၤသထ့ဒီးအဝဲဒၣ်သထ့ဖါသူန့ၣ် အဝဲတၢၣ်ပီၣ်တၢၣ်ပီၣ်သးခံဂၤန့ၣ် ပကတဲတ့ၢ်မးလၢ တဲပၠးဝဲဒၣ် နကဲတၢ်ခိၣ်တၢ်နၢ်တစဲးတမှဲ နလဲၤန့ၣ် နကဘၣ်ဖျဲးလီၤကဲန့ၣ်ကဲန့ၣ် ဒ်သိးကဘၣ်ကဲက့ၤ GPS သပီန့ၣ်နီၤ ဒီးကဘၣ်လဲၤနဲၣ်ညီကျဲကဲန့ၣ် တဘျီတၢၣ်ပီၣ်တၢၣ်ပီၣ်ဝံၤ တဘျီဒီးအဝဲသ့ၣ်န့ၣ် တဲဝဲဒၣ်ဒီပုၢ်ဝဲၢ် ပဖျိးတခီတဲဝဲဒၣ် အန့ၣ်မုၢ်ဟါလီၤယီၢ်ဘီယီၢ်ဘီဘၣ်မူခိၣ်စူၤလီၤမး စဲးပြဲးစဲးပြဲးနီၤ ဖဲအဒူဖိတဝီပူၤဒီးမၤအီၣ်ယံၤမးနီၤ ပကတဲတ့ၢ်မးဒ်အသးပှၢ်တဲတ့ၢ်ပာ်အသိးအီၤဒီး နအ့ၣ်ဆါဘိးဒီးနအုၣ်ဘၣ်နၤလီၤနီၤ အဃိန့ၣ် အဝဲသ့ၣ်သ့ၣ်အ့ၣ်ဆါလၢယံၤလီၤ တဲဖိစၢ်န့ၣ် တဘျီန့ၣ် အဝဲသ့ၣ်သ့ၣ်ဃုန့ၣ် ပျးထီၣ်ပျးထီၣ်ဝဲတၢ်ဘိၣ်တၢ်ကၠီလီၤဒီးထၢၣ်ဖိမီၤဖိလၢဃဲၤလၢကွၢ်လီၤ အဝဲသ့ၣ်န့ၣ် ဒ်လီၤလၢမုၢ်နုာ်တကပၤန့ၣ်နီၤ အဝဲသ့ၣ်ဒ်လီၤမုၢ်နုာ်ကပၤန့ၣ် လဲၤလဲၤလဲၤတလၢကီၢ်ကျိၤလီၤထီၣ်လၢပှၢ်ဖးဒိၣ်ဘ့ၣ်န့ၣ်ပူၤန့ၣ်နီၤ လဲၤထီၣ်ဖဲပှၢ်ပူၤန့ၣ် လဲၤတလဲၤ လဲၤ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 ထီၣ်ဝဲတၢ်လူၢ်တလူၢ်န့ၣ်န့ၣ် ပှၤထီၣ်တၢ်လူၢ်န့ၣ် ဖဲဟဲခါဒီးမူခိၣ်စူၤန့ၣ် စဲးပြဲးစဲးပြဲးစဲးပြဲးနၤ တဘျီတုၤလၢထီၣ်တၢ်လူၢ်ဒီး ပှၤမူခိၣ်ဘ့ၣ်န့ၣ် စူၤဒိၣ်ထီၣ်ဒိၣ်ဒုနၤ ပှၤ လဲၤထီၣ်တုၤဝဲတၢ်လူၢ်ခိၣ်လီၤဒီး ပှၤတဘျီညါအံၤဒီး သထ့ဖါသူဒီးကွၢ် ဘၣ်ဒီးတပ့ၢ်ဘၣ်နၤ မ့ၢ်ဟးဒီတနၤကျီၤဒံးဘၣ်ဒီး မူခိၣ်စူၤလၢာ်လီၤယဲဘၣ်ဒီးတလိၤညါဘၣ်နၤ တဘျီနဟးကွၢ်ဝဲလၢသ့ၣ်လၢအဒိၣ်နီၢ်ခံခိၣ်သၢခိၣ်ဒ်သိးသ့ၣ်ကဒုလၢ်မးနီၤ မူခိၣ်မ့ၢ်စူၤနီၢ်ကသ့ၣ်တမ့ၢ်စူၤလီၤအါအါဘၣ်ယဲန့ၣ် တဘျီလၢဃုကွၢ်လီၢ်ကျဲဝံၤဘျီဒီး သထ့ဖါသူန့ၣ်တဲလီၤဝဲဒၣ်လံ အအံၤ ဒီပုၢ်ဝဲၢ် တမံၤဂ့ၤတမံၤဂ့ၤဒီး တၢ်တဟါညါဒံးဘၣ်ဒီး ပသုးလၢသုးကျဲတသ့ဒံးဘၣ် အဃိန့ၣ်ဒီး ပကဘၣ်မံတီၢ်ဖဲတနၤ ပမံတီၢ်ဖဲတနၤမ့ၢ်ဝံၤန့ၣ် ခဲမုၢ်ဆ့ၣ်န့ၣ် ပကမံဂဲၤထၢၣ်လၢဂီၤဂီၤလီၤ. ပမံဂဲၤထၢၣ်ဂီၤဂီၤလီၤဒီး ပကဖီတ့ၢ်အီၣ်တၢ်တဲဝဲ, ပဖီတ့ၢ်အီၣ်တၢ်ပအီၣ်မ့ၢ်ဝံၤမး ပကစးထီၣ်ကဒီးတၢ်ရဲၣ်တၢ်ကျဲၤတၢ်ဖံးတၢ်မၤဖိဒီးတဲဝဲ, အဃိန့ၣ် တမံၤတမံၤဒီး ပကဘၣ်မံညီဖဲလီၤတဲဝဲ. တဘျီန့ၣ် အဝဲသ့ၣ်သ့ၣ်တဖှဲးန့ၣ် တၢၣ်ပီၣ်တၢၣ်ပီသးဝံၤဘျီဒီး ထုးထီၣ်ဝဲတၢ်မိၢ်ကၢ်သ့ၣ်တဖၣ်န့ၣ်နီၤ ဘျီစံၣ်ဝဲန့ၣ်လၢကိးပူၤန့ၣ်တဂၤတဂၤတဂၤလီၤဒီး ပဲာ်တံၢ်ဝဲခံဃဲနီၤ စံးတံၢ်ဃာ်ဝဲ စံးတံၢ်ဃာ်ဝဲဃံဘျီန့ၣ် အခံဘျီဒီး ဝဲမံဝဲဒၣ်နီၤ အဝဲသ့ၣ်တဖှဲးန့ၣ် တလီၤဘှံးလီၤတီၤယဲ ဘၣ်ဃးလၢအီၣ်အီၣ်ဒုးအီၣ်ဝံၤဘၣ်လံ. တဘျီန့ၣ် အဝဲသ့ၣ်န့ၣ်မံ မံ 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 ပှၤ မံပၢၢ်ထီၣ်ဖဲ3နၣ်ရံၣ်ဘျဲၣ်ဘျဲၣ်4နၣ်ရံၣ် ပှၤဂဲၤထီၣ်ဂီၤမး ဖါတံၢ်သ့ၣ်ဘ့ၣ်န့ၣ် ဂဲၤထီၣ်ဖီတ့ၢ်အီၣ်တၢ်ဝံၤလံ အဝဲသ့ၣ်တဖှဲးန့ၣ်. တဘျီန့ၣ် အဝဲသ့ၣ်သ့ၣ်န့ၣ် အီၣ်အီၣ်ကဒီးဝဲတၢ်နီၤ အီၣ်အီၣ်ကဒီးတၢ်ဝံၤတဘျီဒီး ပှၤ တဘျီဒီး အဝဲသ့ၣ်သ့ၣ်န့ၣ် ကတဲာ်ကတီၤထီၣ်ပှၤတၢ်ဖိတၢ်လံၤနၤဧၢ ကတဲာ်ကတီၤထီၣ်ပှၤတၢ်ဖိတၢ်လံၤလီၤဒီး ပှၤမ့ၢ်မိၢ်ကၢ်သ့ၣ်တဖၣ်န့ၣ် ဝဲချံးထီၣ်ပှၤမုၢ်မုၢ်နီၢ်နီၢ်နီၤ ပာ်ခူသူၣ်ဃာ်ဝဲ အိၣ်ဘၢဃာ်ဝဲဝးဘၢလၢသ့ၣ်လူသ့ၣ်ဒူအဝဲလၢ်သ့ၣ်တဖၣ်န့ၣ်နီၤ. တဘျီဒီးတချုးလၢအဝဲစးထီၣ်ဒီးတၢ်ရဲၣ်တၢ်ကျဲၤတဖၣ်န့ၣ် အဝဲဒၣ်သထ့ဖါသူန့ၣ် အဝဲတဲလီၤဖးဝဲလံ အံၤန့ၣ် တမံၤဂ့ၤတမံၤဂ့ၤန့ၣ် တဲဝဲဒၣ် သုဒီးပလဲၤမ့ၢ်ဝံၤန့ၣ် ပဘၣ်ဟဲက့ၤတိၢ်နီၣ်သးဖဲတၢ်လီၢ်တတီၤအံၤနီၤ ဖဲပမံတတီၤအံၤ တဲဝဲဒၣ်. အဃိန့ၣ်ဒီး ပကဘၣ်မၤလၢနၣ်ရံၣ် အီၣ်လၢနၣ်ရံၣ်ဖီခိၣ်လီၤနီၤ. အဃိန့ၣ် တၢ်ဆၢကတီၢ်လၢအဝဲသ့ၣ်သ့ၣ်ဂီၢ်ဒီး ကဲတၢ်ဂ့ၢ်လၢအကါဒိၣ်တခါ တဘျီန့ၣ် အဝဲသ့ၣ်သ့ၣ်တဖှဲးန့ၣ်ဒီး တၢၣ်ပီၣ်တၢၣ်ပီၣ်သးဘျီဒီး အဝဲသ့ၣ်တဖှဲးန့ၣ် ပျၢ်ထီၣ်လိာ်သးခံနၤနီၤ. ပျၢ်ထီၣ်လိာ်သးခံဃုဂၤန့ၣ်န့ၣ် အဝဲလဲၤဝဲဒၣ်န့ၣ် လဲၤတလဲၤ လဲၤလဲၤလဲၤတစ့ဖိလၢပှၤလၢတလၢတဝီခံလၢနၤနီၤ တၢ်မၤကွၢ်ကၠိဝဲဖျါလံ တၢ်မၤတမ့ၢ်လဲၤဘူးဒုတဘူးထီတံၢ်ဒံးဘၣ်နီၤ. တဘျီဒီးသထ့ဖါသူဒီး အိၣ်ခိးတဲဝဲ တမံၤတမံၤန့ၣ် ပကဘၣ်ခွဲးလီၤပသးတဲဝဲ ပမ့ၢ်ဟးတဖှိၣ်ဒိၣ်ယဲဒံးဘၣ်ဒီး တမ့ၢ်တၢ်ညီဘၣ်နၤ. အဃိန့ၣ် ဘၣ်သ့ၣ်တဘၣ်ကစိာ်ဆွဲဘၣ်ဖုးဘၣ်. အဃိန့ၣ် တဲပျးဝဲဒၣ်သထ့ ဖဲပယီၤပျဲၢ်သၢဂၤန့ၣ် တဲဝဲဒၣ်လၢ နသုသၢဂၤန့ၣ် လဲၤဒီးလၢမုၢ် အဝဲဒၣ်မုၢ် အဝဲဒၣ် ပကတဲလၢကလံၤထံးတကပၤန့ၣ် နသုသၢဂၤန့ၣ် လဲၤနသုသၢဂၤလၢန့ၣ် တဲဝဲဒၣ်. မ့မ့ၢ်လၢပသၢဂၤန့ၣ် ပကလဲၤလၢကလံၤစိးတကပၤ တဲအဃိန့ၣ် တမံၤတမံၤဝဲဒီး ဒ်အသးတဲပာ်နသုန့ၣ် သုမၤတၢ်ဖံးတၢ်မၤမ့ၢ်ဝံၤန့ၣ် ဘျီဒီးဟဲက့ၤကဒါ ဟဲက့ၤအိၣ်ဖဲနီၤ. နာ်က့အိၣ်ခိးဖဲပမံလီၢ်တတီၤန့ၣ်, တဘျီန့ၣ် ဝဲတၢၣ်ပီၣ်တၢၣ်ပီသးဝံၤလီၤဒီး အဝဲသ့ၣ်သၢန့ၣ် ခွဲးလိာ်သးလီၤလဲၤဝဲလၢကလံၤထံးန့ၣ်နီၤ ဖဲပယီၤသၢဂၤန့ၣ်, တၢ်မၤဒုးပယီၤသၢဂၤဒီး ပှၤတတဲဝဲဂ့ၢ်ဘၣ် ပှၤတဲဝဲအဂ့ၢ်အါလၢပှၤကညီသၢဂၤအံၤလီၤနီၤနီၤ, တဘျီန့ၣ်ဘျီဒီး ပှၤ အဝဲသ့ၣ်သၢန့ၣ် ပျၢ်ထီၣ်လီၤကဒီးသးခံလီၤနီၤ, ပျၢ်ထီၣ်ကဒီးသးခံလီၤ အဝဲသ့ၣ်သၢဂၤန့ၣ် လဲၤဝဲန့ၣ်, လဲၤလဲၤဘူးထီၣ်ဘူးထီၣ်ဘူးထီၣ် ဝဲတဝီဘူးလၢဝဲစ့နၢ်ဖးထ့နီၤ, အိၣ်လၢတၢ်လူၢ်ကပၤလိၤန့ၣ် ကွၢ်လီၤကၠိတၢ်ဖးယံာ်ကံၣ်နီၤ, ကွၢ်လီၤကၠိဝဲလၢအယံၤန့ၣ် ပှၤလၢတဝဲဒၣ်စ့ပျီပူၤနီၤဒ်န့ၣ် ပှၤပိာ်ခွါမၤတၢ်ခံဂၤနီၤ, ပှၤပိာ်ခွါခံဂၤန့ၣ်မ့ၢ်အဖဲးနီၣ်ဟီဧါ, မ့ၢ်အသူၣ်ဘုအီၤဒ်တယာ်တဘၣ်ဘၣ်နီၤ တၢ်ကွၢ်ကၠိတၢ်ယံၤဝဲတစဲးဖိနီၤနီၤ, အဃိန့ၣ် ပကတဲတ့ၢ်မးလၢပှၤကညီလၢညါဖံးအီၣ်တၢ်မၤတၢ်သူၣ်ဘုသူၣ်ဟုတၢ်ဖံးတၢ်မၤဒီး ပကတဲတ့ၢ်မးလၢဘံယံၤဝဲဒၣ် ဘံဘူစၢၤသၢပစဲးဖိ, အဃိန့ၣ် တဘျီတခီၣ်န့ၣ် အဝဲသ့ၣ် တၢ်ဖံးတၢ်မၤအါန့ၣ် မၤထီၣ်ခိၣ်မးတချုးဘၣ်နီၤနီၤ, အဃိန့ၣ် အဝဲသ့ၣ်သ့ၣ် အိၣ်ခိးလၢတၢ်ကပၤလၢဟးကစၢ်ကွၢ်တၢ်ယၢ်ဟီယၢ်တရံးကွၢ်ဝဲဒၣ်ယၢ်ဟီယၢ်ဟီနီၤနီၤ, အဃိန့ၣ် ပှၤမ့ၢ်ထံၣ်အီၤဘၣ်ဆၣ်သနာ်က့န့ၣ် ပှၤတဆိကမိၣ်လၢတၢ်ဒီကီးဘၣ်, ဘၣ်မနုၤအသးဒီကီးကန့ၣ်ဝဲ ပကတဲတ့ၢ်မးလၢ အဝဲသ့ၣ်သ့ၣ်သးဒီကဲဝဲသးဒီကီးန့ၣ် ဆိကတၢၢ်တဖုလီၤ ပှၤတဲဖိစၢ်န့ၣ်နီၤ, အဃိပှၤမ့ၢ်ထံၣ်နာ်က့သ့ၣ် ပှၤဆိကမိၣ်လၢပှၤဃုအီၣ်ဒၣ်တၢ်ဒိးတၢ်လၣ်ဖိမနုၤဖိသ့ၣ်တဖၣ်န့ၣ်လီၤ, ပှၤဆိကမိၣ်ယလီၤနီၤနီၤ တဘျီန့ၣ် အဝဲသ့ၣ်တရံးကွၢ်တရံးကွၢ် ပှၤကွၢ်ကၠိဝဲလၢအဒဲပူၤန့ၣ် အိၣ်ဒီးပှၤပိာ်မုၣ်တဂၤနီၤ, ပှၤပိာ်မုၣ်တဂၤန့ၣ် ဖီအီၣ်တ့ၤအီၣ်တၢ်လၢဟံၣ်ပူၤဒီး ပတဲတ့ၢ်မးလၢပှၤပိာ်မုၣ်မုၢ်လံၤမုၢ်ပှၢ်မ့ၢ်ဘၣ်ဖီအီၣ်တ့ၤအီၣ်တၢ်ဖီအီၣ်တ့ၤအီၣ်တၢ်နီၤနီၤ, မ့ၢ်ပိာ်ခွါခံဂၤန့ၣ် အိၣ်လၢစ့ပူၤန့ၣ် သူၣ်ဘုအမ့ၢ်ဖျးနီၣ်န့ၣ်တဲတဘၣ်ဘၣ်, တဘျီန့ၣ် အဝဲသ့ၣ်တရံးတရံးဒီး လိၣ်ဝဲဒၣ်တၢ်လူၢ်ကပၤလီၤလိၣ်ဝဲတကပၤဒီးနီၤ, တၢ်လူၢ်ကပၤလိၣ်ကပၤလီၤန့ၣ် ပှၤကွၢ်ကၠိဝဲထံၣ်ဝဲလၢဒဲဖျၢၣ်န့ၣ်အပူၤနီၤန့ၣ် ပကတဲတ့ၢ်မးလၢ အိၣ်ကဒီးဒီးဖံသးပှၢ်ဒီးဖုသးပှၢ်ခံဂၤနီၤနီၤ, ဖုသးပှၢ်ဒီးဖံသးပှၢ်ခံဂၤဒီး ခိၣ်ဝါတၢ်ဖးအါလံနီၤနီၤ, အဃိန့ၣ်လီၤဒီး ပကတဲတ့ၢ်မးဒ်သိးလၢပမိၢ်ပၢ်ဖံဖုခံးလၢညါဒီး တနီၤနီၤဒ်န့ၣ် အစ့ဒီး အစ့ပူၤဒီးလၢအိၣ်တဝီပူၤအဟံၣ်နီၤဒ်န့ၣ် ဘၣ်လဲၤတၢ်ဒ့ၣ်စၢၤယံၤဝဲတစဲးဖိ, အဃိန့ၣ် တနီၤနီၤဒီး မုၢ်ခိၣ်မ့ၢ်စူၤဝဲဒီး ပတဲတ့ၢ်မးက့ၤဝဲတမုာ်လၢၤဘၣ်, ဘျီမံတ့ၢ်လိာ်လၢအဒဲနီၤ ဖီအီၣ်တ့ၤအီၣ်တၢ်လၢအဒဲဒီး မံတ့ၢ်လၢအဒဲနီၤ, အဃိန့ၣ် ပှၤဒူဖိတဝီဖိဖဲန့ၣ် တနီၤနီၤန့ၣ် ဝဲမံတ့ၢ်လၢအဒဲလီၤနီၤနီၤ, အဃိန့ၣ် ဖုသးပှၢ်ဒီးဖံသးပှၢ်န့ၣ် အိၣ်ဝဲဖဲဒဲပူၤန့ၣ် ဖီအီၣ်တ့ၤအီၣ်တၢ်မၤတၢ်မၤဖံးတၢ်မၤကၠိကၠိနီၤဧၢ, တဘျီန့ၣ် အဝဲသ့ၣ်သၢဂၤန့ၣ် တၢၣ်ပီၣ်တၢၣ်ပီလီၤပှၤ, တဘျီညါဒီး မ့မ့ၢ်လၢဖါတံၢ်သ့ၣ်ဘ့ၣ်ကွၢ်ဘၣ် ပှၤသးပှၢ်ခံဂၤဒ်လီၤသီကညီၤယံမးနီၤ, အဃိန့ၣ်မ့ၢ်မၤဒ်မၤတလီၤဘၣ်နီၤနီၤ တဲထီၣ်ဝဲန့ၣ်, တဲဝဲဒိၣ်ဖု တမံၤတမံၤဒ်ဘၣ်ဒီး ပကလဲၤအိၣ်ဘှံးအိၣ်သါနီၤ ဖဲဖုသးပှၢ်ဒီးဖံသးပှၢ်ခံဂၤန့ၣ် အဒဲပူၤနီတဖျၢၣ်ဖိတဲဝဲဒၣ်, အဃိန့ၣ် ပမ့ၢ်အိၣ်တၢ်ကွၢ်တၢ်ကစီၣ်မ့ၢ်တဂ့ၤဒ်ဘၣ်ဒ်ဘၣ်ဒီး ပကဘၣ်မ့ၢ်တီၢ်ဖဲန့ၣ်နၤသ့နၤ တဘျီန့ၣ်မ့မ့ၢ်လၢဝဲဒၣ်သထ့ဖးသိးန့ၣ် ဒိၣ်ဖုနမၤယဲန့ၣ်သ့ဝဲလဲၣ်နၤ, နလဲၤလီၤအိၣ်ပလဲၤလီၤပြူပြူန့ၣ် ပှၤတသ့ၣ်ညါသ့ၣ်ခီပှၤဒ်ဘၣ်ဒီး ပှၤကစိာ်စွဲဘၣ်ဖုးပှၤသ့ၣ်သ့လီၤတဲဝဲဒၣ်, အဃိန့ၣ်ဒီး ဒ်လဲၣ်ဒ်ဂ့ၤန့ၣ် မ့မ့ၢ်လၢဖါတံၢ်သ့ၣ်ဘ့ၣ်တဲဝဲ ပမ့ၢ်လဲၤဘၣ်နာ်ကသ့ၣ်ဒီး ဝဲဖါတံၢ်ဒီး အဝဲဒၣ်ဖုသးပှၢ်ဒီးဖံသးပှၢ်ခံဂၤဒီး အဝဲသ့ၣ်သ့ၣ်န့ၣ် သူၣ်က့သးပှၢ်တလၢလံ, အဃိန့ၣ် ပတလီၤကီခိၣ်တၢ်ဃံဘၣ် ပတကြၢးမၤဘၣ်တဲဝဲဒၣ်, တဘျီဒီး မ့မ့ၢ်လၢအဝဲဒၣ်သထ့ဖးသိးတဲ ဒ်တမံၤတမံၤန့ၣ်ဘၣ်ဒီး ပမ့ၢ်တမၤဘၣ်ဆၣ်သနာ်က့ဒီး ပတဘၣ်လိၣ်လဲၤမံတ့ၢ်ဖဲ ဖုသးပှၢ်ဒီးဖံသးပှၢ်ခံဂၤန့ၣ်ဟံၣ်ဘၣ်တဲဝဲဒၣ်, အဃိန့ၣ် ဘၣ်သ့ၣ်သ့ၣ်န့ၣ်လၢဝဲ ပှၤပယီၤပျဲၢ်ဖိလၢန့ၣ်သၢဂၤနၤဒီး ဘၣ်သ့ၣ်သ့ၣ်မ့ၢ်န့ၢ်ဖဲပှၤခိၣ်သၣ်ဃံ မ့ၢ်က့ၤအိၣ်ခိးပှၤတၢ်ဆၢကတီၢ်တယၢၤဘၣ်ဖိဒီးတဲဝဲ, အဃိန့ၣ် တမံၤတမံၤ အဝဲသ့ၣ်က့ၤတရံးဒါလီၢ်ခံဝဲတကပၤ, က့ၤတရံးဒါလီၢ်ခံဝဲတကပၤလီၤ အဝဲက့ၤဘူးလီၤ ဘူးလီၤ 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 ဖဲဝဲဒၣ်ပှၤဒဲတဖျၢၣ်န့ၣ်နီၤ ဖဲဝဲတၢ်ပိာ်မုၣ်တၢ်န့ၣ် ဖဲဟံၣ်ပူၤဖီတၢ်သိးန့ၣ်နီၤ, က့ၤလၢပှၢ်ကတီၢ်ထံးန့ၣ် ကွၢ်ကၠိဝဲဒီး ပှၤဟံၣ်ဖျၢၣ်န့ၣ် ပှၤဒဲဖျၢၣ်န့ၣ်ပူၤန့ၣ်ဖျါစ့လံနၤဧၢ, ပိာ်မုၣ်ပိာ်ခွါမဲာ်သၣ်နၤဒ်ကွၢ်ဖျါလံနၤ, ကွၢ်ကၠိဝဲတၢ်ပိာ်မုၣ်တၢ်န့ၣ် အိၣ်လၢဟံၣ်ပူၤန့ၣ် ဖီတ့ၤဝဲဒၣ် တၢ်ပိာ်မုၣ်တၢ်န့ၣ် အဝဲဒၢလီၤဒၢဖးဒိၣ်တဖျၢၣ်နၤနီၤ, ဒၢဖးဒိၣ်ဘၣ်လၢကွၢ်ခါမၤဆ့ၣ်အဖိန့ၣ်ဘၣ်ဒီး ဃုလါဘျဲၣ်ဘျဲၣ်ဘူးလၢနွံလါလံနၤနီၤ, တမ့ၢ်လၢဒၢဖိတနံၣ်တလါခံလါန့ၣ်က့ဘၣ် တဲဖိစၢ်နီၤ, အဃိန့ၣ် ဒ်သိးလၢပကတဲတ့ၢ်မးဒီး ပှၤသူၣ်က့သးပှၢ်လၢညါဒီး ပကတဲတ့ၢ်မး ပှၤမုၢ်လံၤမုၢ်ပှၢ်တနီၤနီၤဘၣ်ဆၣ်တနီၤနီၤဒ်န့ၣ် အမ့ၢ်ဒၢဘၣ်ဆၣ်သနာ်က့န့ၣ် အဲၣ်ဒိးဖံးအီၣ်စုမၤအီၣ်စုဝဲဒၣ်အဝၤတၢ်ဖံးတၢ်မၤဒ်န့ၣ်နီၤ, အဃိန့ၣ် မ့ၢ်အဝၤဘၣ်တနီၤနီၤဒ်လၢအဲၣ်ဝဲဒၣ်အဖိမါဖီခိၣ်အဃိန့ၣ် တအဲၣ်ဒိးမၤဝဲ တအဲၣ်ဒိးမၢဝဲဒၣ်အဖိမါန့ၣ် မၤတၢ်မၤနးနးကျၢၤကျၢၤဘၣ်, အဃိန့ၣ် တသ့ဖဲသ့ ဖီအီၣ်တ့ၤအီၣ်တၢ်မ့ၢ်တကဲဘၣ်သ့ၣ်မတၤဒီး ကတဲာ်ကတီၤဝဲဒၣ်လၢဒဲပူၤ, ထိးလီၤဒဲပူၤ ကတဲာ်ကတီၤဝဲတၢ်ကစူးကဆှဲသ့ၣ်န့ၣ်ဘၣ်လီၤမးနီၤ, တဘျီန့ၣ် ပှၤ မ့ၢ်ဖါတံၢ်သ့ၣ်ဘ့ၣ်ကွၢ် မ့မ့ၢ်ပှၤမိၢ်ဒၢယီၤဒုး ပှၤဆူၣ်ရၣ်သ့ၣ်နၤဆိကမိၣ်ဝဲ, တဘျီဒီး မ့ၢ်ဖါတံၢ်သ့ၣ် မ့မ့ၢ်ဖါတံၢ်ကီၤလၤဒုးတဲ တမံၤဂ့ၤတမံၤဂ့ၤဒုးဘၣ်ဒီး တၢ်တဟါညါဒုး ပှၤကဘၣ်ကွၢ်ကျဲၤဒုးလၢန့ၣ်တဖျၢၣ်လီၤနၤတဲနၤ, အဃိန့ၣ် တချုးလၢအဝဲသ့ၣ်သ့ၣ်စးထီၣ်တၢ်ရဲၣ်တၢ်ကျဲၤတချုးမၤသံဒၣ်ပှၤမိၢ်ဒၢတဂၤဘၣ်န့ၣ်, ဘၣ်ကွၢ်ပာ်ဝဲအခိၣ်အဃၢၤဝးဝးလီၤနီၤနီၤ, ကွၢ်ကၠိဝဲဖဲပှၤမိၢ်ဒၢတဂၤန့ၣ်အိၣ်န့ၣ်နီၤ, ဒီးလၢတၢ်ပိာ်ခွါလၢစ့ပျီပူၤ အိၣ်ဝဲခံဂၤန့ၣ်နီၤ, ကွၢ်ဖျါမးကဒုကဒုနီၤနီၤ, တၢ်ခံးမးယပတဲတ့ၢ်မးလၢတၢ်စူၤပၠးတၢ်အၢၣ်ပၠးယနီၤဒုးန့ၣ်, နကိးပသူလီၤစ့ၢ်ဒုး နဘၣ်ဒီး ပှၤတနၢ်ဟူတဝၢ်ဘၣ်နၤနီၤ. အဝဲသ့ၣ်ခံဂၤန့ၣ် အိၣ်တၢ်ဖးယံာ်ကံဒီး တၢ်ဒ့ၣ်ကၢန့ၣ် ပမ့ၢ်တဲတ့ၢ်မးဒီး အဝဲသ့ၣ်ခံဂၤန့ၣ် လဲၤသူၣ်ဘုဧါ လဲၤဖျဲးနီၣ်ဧါ အိၣ်ဝဲလၢတၢ်က့ၣ်နၢၣ်တစဲးဖိ တဲဖိစၢ်န့ၣ်နီၤ. အိၣ်ဝဲတၢ်ဒ့ၣ်ကၢဖးယံာ်ကံ နကိးကဘျါကယၤ လၢမူခိၣ်စူၤကလံၤဟဲန့ၣ် နကိးပှၤတနၢ်ဟူဘၣ်. တဘျီဒီးဝဲကွၢ်ဝဲခိၣ်ဃၢၤဝးဝးနီၤ ဝဲကူဝဲကညီတအိၣ်ဘၣ်လၢပှၤ တဘျီဒီး ဖါတံၢ်ကီၤလၤန့ၣ် ဒ်လဲၣ်သးဘၣ်လဲၤမၤတဖျၢၣ်နၤ တၢ်ကလဲၤကွၢ်ကျဲက့ၤပှၤမုၢ်ဒၢတဂၤလံ. တဘျီဒီးဖါတံၢ်ကီၤလၤန့ၣ် ကၠီထီၣ်ဝဲဃဲၤပၢ်ဝၢ်သၣ်ဒီၣ်ကီၤဃဲၤတဘ့ၣ်န့ၣ် အဝဲလဲၤကံၣ်လီၤ တူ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 ဒီးညိထီၣ်လၢဝဲဒဲပူၤန့ၣ် အဘျီအူနၤ. တဘျီန့ၣ်မ့ၢ်ပှၤမုၢ်ဒၢတဂၤန့ၣ် ထံၣ်ဝဲဒၣ်လၢ ပှၤတဂၤဟဲထီၣ်လၢအဒဲပူၤ လဲၤဃဲၤလဲၤကွၢ်လီၤဒီးဝဲပျံၤတၢ်ယဲန့ၣ် ပှၤမုၢ်ဒၢတဂၤန့ၣ်နီၤ. တဘျီပှၤမုၢ်ဒၢန့ၣ် ဟီၣ်ကိးပသူဝဲဖဲဒဲပူၤန့ၣ် လီၤကလၢာ်မးယဲနၤ. ဘၣ်ဆၣ်သနာ်က့ ပှၤပိာ်ခွါခဲတနၢ်ဟူဘၣ်. တဘျီန့ၣ် ဖါတံၢ်ကီၤလၤန့ၣ် ဖီၣ်တံၢ်ဃာ်ဝဲဒၣ်န့ၣ် ဝဲပှၤမုၢ်ဒၢတဂၤန့ၣ် လီၤပဲာ်ဃာ်ဝဲကိာ်ပူၤန့ၣ် တအဲၣ်ဒိးမၢတၢ်ကိးပသူဖးဒိၣ်ဘၣ်. ပှၤမ့မ့ၢ်လၢဖါတံၢ်သ့ၣ်ဘ့ၣ်ဒီး ပှၤဝဲပျံၤတၢ်တနီၤဒီးက့အံၤဒီး ပှၤမုၢ်ဒၢတဆူၣ်ရၢ်သနာ်ဆိကမိၣ်ဝဲ. တဘျီဒီးသးကညီၤဝဲသးကညီၤအံၤ ပကတဲတ့ၢ်မးဟဲဒ်သိးသိးလီၤဒီး မၤတဘၣ်လၢၤဘၣ်နၤနီၤ. တဘျီဒီး မ့မ့ၢ်လၢဖါ အဝဲဒၣ်သထ့ဖါသိဒီး ဝဲတမၤယံာ်မၤနီၢ်သးဘၣ်. ပှၤမုၢ်ဒၢန့ၣ်ဂဲၤပျုၢ်လဲၤလိာ်ဒီး တဘျီန့ၣ်ဝဲထုးထီၣ်ဝဲဃဲၤဘ့ၣ်နီၤ ဝဲကိးဝဲဒၣ် ပှၤမုၢ်ဒၢန့ၣ်ကိးန့ၣ် ကိးဝဲတထံၣ် ကိးဝဲခံထံၣ်ယၤယတဲဖိစၢ်န့ၣ်နီၤ. မ့ၢ်ပမ့ၢ်တဲတ့ၢ်မး မ့ၢ်ကျီတယၢ်ထီၣ်ဝဲကျီညါဒီး တထံၣ်ဃီဒီးတိၤယံလီၤ. ဘၣ်ဆၣ်သနာ်က့ဒီး အဝဲဒၣ်ဖါတံၢ်ကီၤလၤဒီး ဖါတံၢ်ဃာ်ယဲမ့ၢ်ကျီဘၣ်ဖုးလၢဖါတံၢ်ကီၤလၤဒီး အဃိန့ၣ် ဘၣ်ဂ့ၤအိၣ်ဝဲကိးဝဲဒၣ်ပှၤမုၢ်ဒၢတဂၤန့ၣ်ကိးန့ၣ် ကိးဒၣ်ပှၤမုၢ်ဒၢတဂၤန့ၣ်ကိးန့ၣ် ပှၤတိၤဒီးသွံၣ်လီၤလိဝဲဖဲဒဲပူၤန့ၣ် ပကတဲတ့ၢ်မး တၢ်လၢပှၤကညီန့ၣ်နီၤ အသွံၣ်အထံန့ၣ် အါဒိၣ်န့ၢ်ဆၣ်ဖိကီၢ်ဖိဒီးတဲဖိစၢ်န့ၣ် အိၣ်လၢတပိခံပိညါတဲန့ၣ်နီၤ. နကွၢ်ပှၤကညီဒီးဆဲးဆဲးဖိလီၤ အသွံၣ်န့ၣ်အိၣ်အါမး အကျိၤန့ၣ်ဘူးအါမး ကိးဝဲတထံၣ်ပှၤ ပှၤမုၢ်ဒၢန့ၣ် ကိးဘိတိၤဘျီဒီး ပှၤအကၠိၣ်တကျီန့ၣ် ဂဲၤလီၤဃ့ဘၣ်အူလီၤဒီး ပှၤဂဲၤပျုၢ်မးဖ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 း ကၠိဖိမးဂၢၢ်တ့ၢ်နၤနီၤ. ဖဲဒဲပူၤဒုးနကွၢ်တဘူၣ်လီၤနၤ ပှၤကညီသွံၣ်လဲၤလဲၤနၤ. တဘျီန့ၣ် အဝဲသ့ၣ်သ့ၣ်န့ၣ် တမၤယံာ်မၤနီၢ်သး ဟံးန့ၢ်ပှၤမုၢ်ဒၢခိၣ်သၣ်ဃံဖျၢၣ်လီၤဒီး ပုၢ်နုာ်ဝဲလၢထၢၣ်ပူၤန့ၣ်နီၤ. ပုၢ်နုာ်ဝဲလၢထၢၣ်ပူၤလီၤဒီး ပှၤအဝဲသ့ၣ်သ့ၣ်န့ၣ် ဟဲက့ၤကံၣ်ကရီလၢပှၢ်ပူၤန့ၣ် ဟဲက့ၤကံၣ် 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 တလၢဖဲပှၢ်ပူၤလီၤဒီး တလၢလၢပှၤစ့ပျီပူၤလီၤဒီး ပှၤအဝဲသ့ၣ်န့ၣ် မၤကဘီလီၤခီၣ်တစဲးဖိ. တဘျီန့ၣ် က့ၤတရံးဝဲလၢဝဲတကပၤနၤနီၤ. အအံၤဘၣ်ဒီး အဝဲဒီး မ့မ့ၢ်လၢဖါတံၢ်သ့ၣ်ဘ့ၣ်တဆိကမိၣ် မ့ၢ်နီၤ ပှၤဝၤမ့ၢ်ဟဲက့ၤဘၣ်ဒီး သူၣ်ပှၢ်သးပှၢ်သးပှံၢ်ထီၣ်ဃးဃ့နၤဆိကမိၣ်ဝဲ. တဘျီတပိၢ်တဲအါထီၣ်ဘၣ် တၢ်မၤတူၢ်ဘၣ်ဝဲတူၢ်ဘၣ်ဝဲတမုာ်ဝဲတအိၣ်တကၠိၣ်ယဲနီၤ တၢ်မၤတဲဝဲတဘၣ်ယဲဘၣ်. ပျးကမၣ်ဝဲခံလီၤဒီးဘၣ်ပျးယဲလီၤ. တဘျီန့ၣ် အဝဲသ့ၣ်သ့ၣ်န့ၣ် ဟဲက့ၤဟဲက့ၤတုၤတၢ်ဖဲ အဝဲသ့ၣ်မံဝဲမနၤဟီတနၤအဂီၢ်န့ၣ်ဘျီဒီး ပှၤ ခိးတၢ်ဖဲန့ၣ်တကၠိၢ်ဖိ ခိးတၢ်ဖဲန့ၣ်တကၠိၢ်ဖိလီၤဒီး ပှၤတကၠိၢ်ဖိလီၤ ပယီၤအပျဲၢ်ဖိသၢဂၤန့ၣ် ဟဲက့ၤတုၤယဲလီၤနီၤ. ပယီၤပျဲၢ်ဖိသၢဂၤန့ၣ် ဟဲက့ၤပှၤခိၣ်သၣ်ဃံဒံတဂၤတဖျၢၣ်နၤ တဲဖိစၢ်န့ၣ်နီၤ. ပှၤခိၣ်သၣ်ဃံဒံတဂၤတဖျၢၣ်လီၤ. ပကတဲဘၣ်ဒီးပှၤသၢဂၤန့ၣ် ဘၣ်ဒီးပှၤဖးဒူဖးဃိ ပှၤဖးမၢတဂၤညါနီၤ. စုတစုခီၣ်တစုဘၣ် ဘၣ်ဒီးပှၤသၢဂၤန့ၣ်နီၤ. ဘၣ်ဆၣ်နာ်က့ အဝဲသ့ၣ်သ့ၣ်သၢဂၤန့ၢ်ဝဲတဂၤတဖျၢၣ်အီၤဒ်န့ၣ် ပိာ်မုၣ်ခိၣ်သၣ်ဃံယၤ ပိာ်ခွါခိၣ်သၣ်ဃံယၤဒီး ပှၤတကွၢ်ဝဲဒၣ်ဘၣ်မးနီၤ. အဃိန့ၣ် သထ့ပယီၤတဲလၢပိာ်မုၣ်မ့ၢ်ဂ့ၤ ပိာ်ခွါမ့ၢ်ဂ့ၤ န့ၢ်ခဲလၢာ်လီၤ. သူၣ်က့သးပှၢ် ဖိဒံဖိသၣ် ကွံာ်ယါမ့ၢ်န့ၣ် န့ၢ်ခဲလၢာ် ဘၣ်ဆၣ်က့န့ၣ် တၢ်လၢနမၤသံပှၤညီန့ၣ် နတကြၢးကွၢ်ပှၤမဲာ်သၣ်ဘၣ် တဲဝဲဒၣ်မးနီၤ. အဃိန့ၣ် ပကတဲတ့ၢ်မးလၢနမ့ၢ်မၤသံပှၤညီ နကွၢ်ပှၤမဲာ်သၣ်ယၤဒီး ပတဲဒီးပှၤကညီတနီၤန့ၣ် တချုးသံဘၣ်ဒ်န့ၣ် အဝဲပျံၤတၢ်မဲာ်ဘှဲၣ်ထီၣ်လၢကိာ်ပူၤအီလိာ်ယဲန့ၣ်တနီၤနီၤ. တနီၤနီၤန့ၣ်လၢတၢ်ပျံၤတၢ်ဖုးဖီခိၣ် တနီၤလၢတၢ်သူၣ်ဒိၣ်သးဖျိးဖီခိၣ်နီၤ. အသံနာ်က့သ့ၣ်န့ၣ် အဝဲသးဟ့နၤဒၣ်. အဃိန့ၣ် အဝဲနမ့ၢ်ကွၢ်ထံဝဲမဲာ်သၣ်ဘၣ်သ့ၣ် အဝဲကွၢ်နီၣ်ကွၢ်ဃာ်နၤနီၤနီၤ. အဃိန့ၣ် တၢ်လၢပှၤသ့ဆူၣ်သ့ကၠီန့ၣ်ဒ်န့ၣ် အကၠီဆူၣ်မး အလီၤတၢ်ဆူၣ်မး တဲဝဲဒၣ်ဖိစၢ်န့ၣ်နီၤ. အဃိန့ၣ် အဝဲသ့ၣ်သ့ၣ်န့ၣ် လွံၢ်ဂၤယဲၢ်ဂၤဃုဂၤန့ၣ် ပှၤန့ၢ်ဝဲအခိၣ်သၣ်ဃံလွံၢ်ဖျၢၣ်နၤ ကလဲၤဃဲက့နီၤ. ဃုဂၤန့ၣ် တဘျီန့ၣ် အဝဲကတဲာ်ကတီၤထီၣ်ဘၣ်တၢ်ဖိတၢ်လံၤတမၤယံာ်မၤနီၢ်လီၤ. အဝဲသ့ၣ်သ့ၣ်န့ၣ် ဟဲက့ၤကဒါနီၤ. ဟဲက့ၤကဒါလီၤဒီး ပကတဲတ့ၢ်မး ဟဲက့ၤမၤခီၣ်ချဲၣ်မး ဘၣ်မနုၤဃိလဲၣ် က့ၤဒ်တမ့ၢ်က့ၤလၢကျဲဘၣ် က့ၤလၢကျဲဘၣ်သ့ၣ်ဘၣ်သဂၢၢ်လၢၤ ပှၤဒူဖိတဝီဖိ ဘၣ်သ့ၣ်သ့ၣ်လၢၤ ပှၤသုးဖိသံၣ်ဘိနၤနီၤ. တဘျီန့ၣ် ပကတဲတ့ၢ်မးဒီး ဖဲအဝဲသ့ၣ်တဝီတဖျၢၣ်န့ၣ်ဒီး အဝဲဟဲက့ၤကီၢ်ကျိးဒ်န့ၣ် အိၣ်ညါတနံၤမုၢ်ယဲနီၤ. ဘၣ်ဆၣ်သနာ်က့ အဝဲပိာ်ခွါလဲၤလဲၤယၤန့ၣ်ဒီး မၤခီၣ်ဒုးချဲးတစဲးဖိ တၢ်ဆၢကတီၢ်ဒီးထုးလီၤစၢ်တစဲးဖိနၤနီၤ. တဘျီန့ၣ် အဝဲသ့ၣ်သ့ၣ်ဃုဂၤန့ၣ် ဟဲက့ၤ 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 ဘူးထီၣ်လၢအဝဲကီၢ်ကျိးကပၤလီၤ ပှၤတုၤလၢတၢ်လီၢ်တၢ်ကျဲလီၤဒီး အဝဲကမၤကဘှီလီၤက့ၤခီၣ်တစဲးဖိ. ပကတဲတ့ၢ်မးတၢ်လီၢ်တၢ်ကျဲလီၤဒီး တမ့ၢ်လၢပှၤကဟဲလၢတၢ်လီၢ်တၢ်ကျဲလၢၤဘၣ်. အဃိန့ၣ် မ့မ့ၢ်လၢဖါတံၢ်ကီၤလၤန့ၣ် တဲဝဲဖါတံၢ်သ့ၣ်မ့ၢ် အါ ဒီပုၢ် နရၤနညါရၤလဲၣ်နၤ တဲဝဲဒၣ်နမၤတၢ်တဘူၣ်လဲၣ်နၤ. အါ ဒီပုၢ်တဲအီၤလီၤဒီး ဒီပုၢ်ဖၢမၤယဲၢ်ဝဲဒီး ဒီပုၢ်တဲအါလၢ်ဒီး ဒီပုၢ်တၢ် နတမၢသးမၤတၢ် နသုထံၣ်ဆိလီၤဒီး သးမ့ၢ်မၤနသုကတဲလၢပာ်ဂုာ်နသုတၢ်ဒီး အဃိတကမံၤမံၤဝဲဒီး နသုမၤဘၣ်လံဘျီဒီး သးပျဲမၤလိနသုတၢ် နမ့ၢ်ပျဲမၤသးဒီး သးမၤပြးအံၤလဲၣ်ဒီး တမ့ၢ်တၢ်ဂ့ၢ်ကီနီတမံၤဘၣ်. တဲဘျီဒီး ပကတဲတ့ၢ်မးလၢအဝဲသ့ၣ်သ့ၣ်ဒီမူဒီတကိး အဲၣ်နီၢ်ကူလိာ်သး တဲတၢ်နာ်က့ကဲန့ၣ်သ့ၣ်ဂ့ၤန့ၣ် အဝဲသ့ၣ်သ့ၣ်န့ၣ် တသူၣ်ဒိၣ်သးဖျိးတသးဟ့လိာ်သးဘၣ်. ဘၣ်မနုၤဃိဒ်လဲၣ်ဒ်အဝဲသ့ၣ်သ့ၣ်န့ၣ် အီသ့ၣ်စးထံဝံၤလံဒီး တ တဘျီဒုး အဝဲသ့ၣ်သ့ၣ်ဃုန့ၣ် ဟဲက့ၤဟဲက့ၤ ပှၤဟဲက့ၤကျီဝဲဒဲလိာ်န့ၣ် ပှၤ မ့မ့ၢ်လၢသထ့ဂၤန့ၣ် အဝဲဆဲးလၢပှၤနၣ်ရံၣ်နၢ်ဖီဝံၤဒ်လဲၣ်, ဆဲးလၢပှၤနၣ်ရံၣ်နၢ်ဖီဝံၤလီၤဒီး ပှၤဟဲက့ၤကၠီန့ၣ် ဝဲဃုလွံၢ်ဖျၢၣ်န့ၣ်, ပှၤသထ့န့ၣ်သးခုဂ့ၤမးနၤနီၤ, သထ့န့ၣ်သးခုဝဲဂ့ၤမး, ပှၤန့ၢ်ဝဲဃုလွံၢ်ဖျၢၣ်န့ၣ် တဘျီန့ၣ် ပုၢ်နုာ်ဃာ်တူၢ်ယံၤပူၤဃဲနၤ, ပုၢ်နုာ်ကဒီးဝဲ, ဒ်သိးတၢ်တနၢအုၣ်ဘၣ်န့ၣ်နီၤ, ပုၢ်နုာ်ဃာ်တူၢ်ယံၤပူၤလီၤဒီး တမံၤတမံၤဂ့ၤဒ်အံၤဒီး သးဘၣ်က့ၤကရီဖဲလီၤ, အဃိန့ၣ်ဒီး တရီတပှဲၤန့ၣ် အိၣ်ခိးပသးလံ, သးဘၣ်က့ၤဆၢက့ၤ, အဃိန့ၣ်ဒီး သးက့ၤဆၢမ့ၢ်ဝံၤန့ၣ် ခဲမဟါန့ၣ် သးကဟဲအိၣ်သကိးသုနီတပဲာ်ဖိတဲဝဲဒၣ်, အဃိန့ၣ် တမံၤတမံၤဂ့ၤဒီး တၢ်တဟါညါအိၣ်ဘှံးအိၣ်သါဘၣ်စၢၤဘၣ်ဒီး, တဲကတၢၢ်လီၤဒီး ပှၤ အဝဲ သထ့ ပျီန့ၣ် နီၣ်ထီၣ်ဝဲအကါန့ၣ်နီၤ, နီၣ်ထီၣ်ဝဲအကါလီၤဒီး ပှၤက့ၤဝဲဖဲကပ့ၤကျါန့ၣ် မုၢ်ကီၢ်စူၤကျါန့ၣ် ပှၤက့ၤကရီဝဲသူၣ်ခုသးခုနၤ, က့ၤကရီဝဲသူၣ်ခုသးက့ၤဝဲဒၣ်န့ၣ်နီၤ, တဘျီမ့မ့ၢ်လၢပကတဲတ့ၢ်မးလၢဖါတံၢ်သ့ၣ်ဘ့ၣ်န့ၣ်ဟီဒ်န့ၣ် ဆိကမိၣ်ဒီးပှၤမိၢ်ဒၢတဂၤန့ၣ်အဂ့ၢ်န့ၣ်နီၤ, ပှၤမိၢ်ဒၢတၢ်မိၢ်ဒၢတၢ်ဖးဒိၣ်လံဒီး ဒီးဖီအီၣ်စုအီၣ်တ့ၤအီၣ်တၢ်စုအဝၤတၢ်ဒီး အဝၤမ့ၢ်ဟဲက့ၤထံၣ်ဒ်မ့ၢ်ဒီး ကသးပှံၢ်တၢ်ကသးဘၣ်ဖှီၣ်ဃးဃ့နၤနီၤ, တၢ်မ့ၢ်မၤတဘၣ်ယိဘၣ်, အဃိန့ၣ် ပကတဲတ့ၢ်မးဝဲသမူသကိးကျါနာ်က့သ့ၣ် နအိၣ်နကလဲၤကြီဝဲညါက့ နတြီတသ့ယိဘၣ်နၤနီၤ, အဃိန့ၣ်ဒီး ဟဲထီၣ်ဖဲတလံၤတပျၢ်ပှၤကူၣ်အိၣ်ထီၣ်ဖဲတၢ်လၢနဖီခိၣ်နၤနီၤ, ဘျီဒီးအဝဲသထ့လၢန့ၣ်က့ၤလီၤမၢ်တနၣ်ရံၣ်ဘျဲၣ်လီၤဒီး ပှၤ သထ့န့ၣ်ဟဲလံနၤမုၢ်ဟါလီၤ ဟဲလီၤဒီး ပှၤဟဲကၠီလၢသံးဖိမ့ၤဖိလၢတၢ်အီၣ်တၢ်အီအမ့ၤ ဒ့ၣ်ဖိညၣ်ဖိအမ့ၤ တၢ်ဖံးတၢ်ညၣ် ပှၤဟဲကၠီညါမၠိစိနၤ ဟဲကွံဖးဝဲနၤ, ဟဲကွံဟဲအီၣ်ဝဲပျီၤပှဲၤနၤဧၢ တဲအဖိစၢ်န့ၣ်နီၤ, တဲဝဲဒၣ်န့ၣ် အံၤတဟါညါအံၤဒီး ပကအီၣ်ပျီၤပှဲၤလီၤတဲဝဲဒၣ်, အဃိန့ၣ် တမံၤတမံၤအံၤဒီး ပှၤသုတၢ်ဖံးတၢ်မၤတဟါညါအံၤဒီး ဘၣ်ဂီၢ်ဂ့ၤမး, ဘၣ်န့ၢ်သးသူၣ်ဘၣ်န့ၢ်သးသးဂ့ၤမးတဲဝဲဒၣ်, အဃိန့ၣ် သးက့ၤဆိကမိၣ်ကွၢ်ဝံၤလံ အအံၤန့ၣ် သးကဟ့ၣ်သုဝဲတၢ်ခွဲးတၢ်ယာ် လၢသုက့ၤထီၣ်ဟးလၢသုဖိသုမါအိၣ်န့ၣ် သးကဟ့ၣ်သုနီၣ်တလါတဲဝဲ သးကဒုးသကျိၣ်ဖိစ့ဖိ, ပှၤတဲဝဲန့ၣ်လီၤဒီး မ့မ့ၢ်လၢဖါတံၢ်သ့ၣ်ဘ့ၣ်လၢဖါတံၢ်ကီးလီၤ ပှၤသူၣ်ခုသးခုနၤနီၤ, ပှၤတဲလၢကျိၣ်ဂ့ၢ်စ့ဂ့ၢ်န့ၣ်လီၤဒီး ပကတဲတ့ၢ်မးလၢအဝဲသ့ၣ်တဖုန့ၣ်ဒီး ဘၣ်ဃးတၢ်ဂ့ၤတၢ်ဝါဒီးတဒွးလၢၤဘၣ် ဆိကမိၣ်ဖဲ န့ၢ်စ့သ့ၣ်တဖၣ်ဒီး မ့ၢ်က့ၤလၢမါအိၣ်ဒီး ကန့ၢ်ကန့ၣ်နီၤ အဝဲသ့ၣ်ဆိကမိၣ်သူၣ်ခုသးခုယလၢနၤနီၤ, ပှၤတၢ်တဟါညါန့ၣ် အဝဲသ့ၣ်သ့ၣ်န့ၣ် အီၣ်ဝဲဒၣ်အီၣ်မ့ၤအီထံပှၢ်ဝံၤဘျီဒီး မုၢ်ဟါလီၤတုၤလီၤဒီး သထ့ပယီၤနၤန့ၣ် က့ၤထီၣ်ဝဲလၢအဟံၣ်န့ၣ်နီၤ, တဘျီန့ၣ် အဝဲသ့ၣ်သ့ၣ်န့ၣ် မုၢ်ဟါတုၤလီၤ အဝဲသ့ၣ်မံဝဲတဂၤလၢလီၢ်လၢကျဲ တဂၤလၢလီၢ်လၢကျဲနၤနီၤ, ပှၤမံဝဲတဂၤဘၣ်တဂၤ တဂၤဘၣ်တဂၤနီၤ, မ့မ့ၢ်လၢဖါတံၢ်သ့ၣ်ဘ့ၣ်န့ၣ်ဟီဒ်န့ၣ် ပကတဲတ့ၢ်မးလၢအဝဲမံဝဲတန့ၢ်ဘၣ်နၤနီၤ တၢ်ဆိကမိၣ်ဒီးအါ ဆိကမိၣ်ဝဲတၢ်ဖံးတၢ်မၤလၢအဝဲဖီၣ်ဝဲတခိၣ်အံၤဒီး ပှၤတမ့ၢ်တၢ်ဖံးတၢ်မၤလၢအဂ့ၤအဝါဘၣ်နၤနီၤ ဘၣ်ဆၣ်သနာ်က့ဒ်ဒီး ပှၤသးပှၢ်တဲဝဲဒၣ်အသိးန့ၣ်နီၤ, အဝဲတၢ်လၢနဖီၣ်ကမၣ်ဂုၢ်သီကီးဒီး နပျၢ်ဒီး နပျၢ်တဘူၣ်ဘၣ် နပျၢ်ဒီးဖျးက့ၤနၤလီၤ, အဃိန့ၣ် ပှၤသးပှၢ်တဲကတိၤဒိန့ၣ် အိၣ်ဘျုးမံၤညါ, နမ့ၢ်ဒၢးဝဲဘီသိၣ်ပျိခိၣ်ဒီး နတဘၣ်လီၢ်စံၣ်လီၤဘၣ်, နစံၣ်လီၤဘူၣ်ဒီးနကျဲကတၢၢ်ဘူးလီၤမး တဲဖိစၢ်န့ၣ်, အဃိန့ၣ်တဂၤတမံၤတမံၤဆိကမိၣ်ဝဲဒၣ်လၢ ပှၤမိၢ်ဒၢတဂၤန့ၣ်အဂ့ၢ်နၤနီၤ ပှၤတၢ်ဆိကမိၣ်န့ၣ်အါရၤမးနၤ လၢအပူၤကွံာ်နီၤန့ၣ် ဖါတံၢ်သ့ၣ်ဘ့ၣ်ဟီဒ်န့ၣ် ကဲဝဲပှၤကညီတဂၤလၢတအီၣ်မီၤတအီခွး ဘၣ်ဆၣ်သနာ်က့တၢ်ဆိကမိၣ်အါလီၤဒီး အဝဲအီထီၣ်ဝဲမီၤယလီၤဖဲန့ၣ်, အီၣ်ဝဲမီၤဒီတနၤကျၢၤန့ၣ် ပှၤမံပြးပြး ပှၤမံတၢ်ကိၢ်တၢ်ဂီၤအိၣ်ဘၣ် မ့ၢ်အီၤဒီးပှၤဆိကမိၣ်ဆိကမးတၢ်န့ၣ်နီၤ, ပကတဲတ့ၢ်မးလၢအကဲဒၣ်သၣ်ဒီကီးနာ်က့သ့ၣ်ဂ့ၤဒီး ကဲဝဲသၣ်ဒီကီးလၢအဂ့ၤတဂၤဒ်ယလီၤနီၤ မ့ၢ်တဲအဖိစၢ်န့ၣ်နီၤ, တၢ်ဂ့ၤတၢ်ဝါလၢတၢ်အၢတၢ်သီဖဲကိးပူၤနီၤန့ၣ် ပှၤပမ့ၢ်တဲန့ၣ်ဒုးလိာ်သးလဲၤလိယလီၤနၤနီၤ, ဘၣ်ဆၣ်န့ၣ်ဝဲဒီးထံၣ်သးန့ၣ်ဒီး စဲးဖိစဲးဖိစဲးဖိဒ်နၤနီၤ, ပှၤဝဲဆိကမိၣ်ဆိကမိၣ်ဒီး ဖဲဂီၤခီတနၣ်ရံၣ်ခံနၣ်ရံၣ်မး အဝဲမံအန့ၢ်နီၤ မံအန့ၢ်လီၤ ခံနၣ်ရံၣ်သၢနၣ်ရံၣ်မုၢ်ဝါထီၣ်နၤနီၤ, မုၢ်ဝါထီၣ်လီၤ ပှၤမုၢ်ဝါထီၣ်တုၤလီၤ အဝဲသ့ၣ်ဖီအီၣ်တ့ၤအီၣ်တၢ်ဝံၤလီၤန့ၣ် ပှၤသထ့န့ၣ်ဟဲလီၤလံနီၤ ဟဲနီၤကါ ဟဲလီၤနီၣ်ကါဖးဒိၣ်တခိၣ်န့ၣ်, တဘျီဟဲလီၤတဘျီညါပၢ်ဒီးအမါနၤဧၢ, တဘျီအဝဲသ့ၣ်ခဲန့ၣ် ဟဲလီၤကၠီဝဲထၢၣ်ဖးဒိၣ်တဖျၢၣ်န့ၣ်မး, ထၢၣ်ဖးဒိၣ်ဖးသူတဖျၢၣ်န့ၣ်နီၤ ဟဲကၠီလီၤအဘၣ်အူနၤ, ထၢၣ်ဖးဒိၣ်ဖးသူတဖျၢၣ်န့ၣ် ကိးပူၤန့ၣ် ပှၤစ့လဲၤလဲၤနၤနီၤ, အအံၤဒ်တဲဝဲဒၣ်တမံၤတမံၤဝဲဒ် တၢ်တခါဒ်အိၣ်ခိးဘၣ်စၢၤသးတဲဝဲဒၣ်, အဃိန့ၣ် သးကဘၣ်က့ၤထီၣ်ကရၢ သးကဘၣ်က့ၤထီၣ်ဖံးထီၣ်မၤတၢ်တစဲးဖိတမှဲးဖိတဲဝဲ, အဃိန့ၣ် သးတချုးအါဘၣ် သးတၢ်ဆၢကတီၢ်တအိၣ်အါအါဘၣ်တဲဝဲဒၣ်, တဘျီန့ၣ်သထ့တဲကတၢၢ်လီၤဒီး သထ့န့ၣ်က့ၤထီၣ်ကဒီးဒီးအမါန့ၣ်နီၤ, ပကတဲတ့ၢ်မးလၢသထ့ဂၤန့ၣ်န့ၣ် ကဲဒိၣ်ကဲထီမ့ၢ်နီၤနီၤ, တၢ်လၢပှၤကဲဒိၣ်ကဲထီတနီၤနီၤဒ်န့ၣ် မၤတၢ်အၢတၢ်သီနာ်က့သ့ၣ် ပှၤကညီအိၣ်ဘူးအိၣ်ဘူးထီတံၢ်အဖိအမါမးန့ၣ် တသ့ၣ်ညါဘၣ်အိၣ်ဒံးတနီၤဒံးနၤနီၤ, ပကတဲတ့ၢ်မးဘၣ်လၢပယီၤတဂၤအမါနာ်က့သ့ၣ် တသ့ၣ်ညါသ့ၣ်ခိးတၢ်ယံၤဘၣ်, ဆိကမိၣ်လၢအဝၤဒံးဘၣ်ဒီးမၤကီၢ်ကျိးဒီး န့ၢ်စ့ယဲန့ၣ်တၢ်လီၤ, အဃိန့ၣ် ဆိကမိၣ်တဃုစံးယွၤယံၤဘၣ်နၤနီၤ န့ၢ်စ့အါယံၤနာ်က့သ့ၣ်, တဘျီက့ၤထီၣ်လီၤမၢ်ဖဲန့ၣ် ခံယံၤခံယံၤဘျဲၣ်ဘျဲၣ်လီၤဒီး ပှၤ အဝဲဟဲက့ၤလီၤဝဲဒၣ်နၤ ပယီၤသထ့န့ၣ် ဟဲက့ၤလီၤတဘျီညါဒီးအမါတပာ်လၢၤဘၣ်, ဟဲက့ၤလီၤဝဲဒၣ်ကစၢ်တဂၤလီၤ, ဟဲက့ၤလီၤတုၤဝဲလီၤဒီး ပှၤထုးထီၣ်ဝဲစ့ဖးဒိၣ်ဘၣ်ဒီး ဝဲနီၤလီၤဝဲပာ်လီၤဝဲဃုပူၤနၤ, ဃုပူၤနီၤဒ်န့ၣ် တဂၤပှဲၤသီသီလီၤ တအါတစှၤနီတဘၣ်ဘၣ်ဘၣ် ခဲန့ၣ်ခါဒ်စ့ပယီၤဒီးပှ့ၤဒိၣ်ဒ်ယလီၤနၤနီၤ, ထုးထီၣ်ဝဲစ့နီၤလီၤဝဲတဂၤတကဒိၣ်တဂၤတကဒိၣ်တကဒိၣ်န့ၣ် ဖးဒိၣ်ကံၣ်နၤနီၤ, အတၢ်အါဒ်သိးလၢညါ လၢညါတစဲးဖိ ဒ်သိးလၢညါဝဲသ့ၣ်သ့ၣ်ပာ်တ့ၢ်န့ၢ်အမါန့ၣ်နီၤ အါန့ၢ်ဖဲန့ၣ်ဖးအါညါ, ပှၤမ့ၢ်ဖါတံၢ်ကီၤလၤ ဖါတံၢ်သ့ၣ်ဘ့ၣ်လၢအဝဲဒၣ်သထ့ဖါသူသ့ၣ်တဖၣ်န့ၣ် ပှၤထံၣ်အီၤက့မ့ၢ် ပှၤသူၣ်ခုသးခုနၤ ဖါတံၢ်ကီၤလၤနံၤညါ ပှၤတမ့ၢ်မးတဘၢဘၣ်နၤနီၤ. တဘျီဒီး သထ့ပယီၤန့ၣ်တဲဝဲဒၣ် အအံၤန့ၣ် တမံၤတမံၤဂ့ၤဒီး ပန့ၢ်ဒၣ်ပှၤခီၣ်ဃံဖဲမဟါန့ၣ်ဒီးလွံၢ်ဖျၢၣ်ညါ, ဒ်တၢ်မၤဒီးလဲၤထီၣ်ပှဲၤထီၣ်ဖးအါလံ. အဃိန့ၣ်ဒီး သးကဟ့ၣ်နသုတၢ်ခွဲးတၢ်ယာ်လၢသုက့ၤထီၣ်ဟးအိၣ်သကိးသုဖိသုမါနီတလါတဲဝဲဒၣ်. အဃိန့ၣ် ပကမၤလီၤမၢ်နီၢ်ဆိပမံၤနီတစဲးဖိတဲဝဲဒၣ်. အဃိန့ၣ် ပကမၤဘှ့ၣ်ဘှီၣ်က့ၤတစဲးဖိ, ပမ့ၢ်မၤညါကိးနံၤဒဲးကိးနံၤဒဲးယၤဒုးဘၣ်ဒီး ပှၤကသ့ၣ်ညါတၢ်ဂ့ၢ်တၢ်ကျိၤအါထီၣ်ဒီး အဃိန့ၣ် ပကဘၣ်အိၣ်လီၤမၢ်တဖျၢၣ်ဖိမးဒီး ပကစးက့ၤတၢ်ရဲၣ်တၢ်ကျဲၤ. ဘၣ်ဆၣ်သနာ်က့န့ၣ် သုမ့ၢ်က့ၤထီၣ်လၢသုတၢ်လီၢ်တၢ်ကျဲ သုတၢ်ဖိအိၣ်သုမါအိၣ်န့ၣ်တဲဝဲဒၣ်, သုသ့ၣ်စးဖိတန့ၢ်ဘၣ်. သုမ့ၢ်သ့ၣ်စးဖိဒီး သုသ့ၣ်ညါတၢ်လီၤ. ပကတဲမၤဝဲသ့ၣ်န့ၣ် အီသံးမူၤယၤကရ့ကရ့န့ၣ်ဒီး တၢ်ခိၣ်ဝ့ၢ်တၢ်ခိၣ်ဖှံယ့နၤဧၢ. သုမ့ၢ်သ့ၣ်စးဖိဒီး ဒ်သိးသရၣ်တဲပာ်ဝဲအသိးန့ၣ်လီၤ. အဆံၣ်အခၣ် နဆံၣ်ဘှီအဆၢအခၣ်ဒီး သးတဲလီၤတံၢ်တသ့ဘၣ်. သုမ့ၢ်သုစးစံၣ်မးကၠီသံၣ်လီၤ ပယီၤဖိတဲဝဲဒၣ်. အဃိန့ၣ်ဒီး ပမၤသကိးတၢ်သ့ၣ်တဖၣ်အံၤန့ၣ် ပပာ်နသုဒ်သိးဒီပုၢ်ဒီဝဲၢ် ဒ်သိးသးဟံၣ်ဖိဃီဖိလီၤ. သးအဲၣ်နသုဒ်သိးသးဟံၣ်ဖိဃီဖိလီၤ. သးနာ်အီၤနသုလီၤ တဲဝဲဒၣ်. အဃိန့ၣ် တမံၤတမံၤဂ့ၤဒီး သးအဲၣ်နသုမးဒီး သးတဲပလီၢ်က့ၤနသုလီၤ. ဘၣ်သ့ၣ်သ့ၣ်န့ၣ် သုကသးပ့ၤနီၣ်ဘၣ်ဖုး ပှၤ ပကတဲတ့ၢ်မး ပယီၤသထ့နာ်က့သ့ၣ်ဒီး ဖျဲလီၤဝဲတထံၣ် ပှၤပနၢ်ကုလီၤဘျးမးယလီၤနၤနီၤ. မ့မ့ၢ်လၢဖါတံၢ်ကီၤလၤ ဖါတံၢ်ဖါသူ တုၤလၢမူၤထီၣ်ဝဲကရ့ကရ့လၢအလိၣ်ဘၣ်နၤဒိၣ်ဖု, တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လိၣ်ဘၣ် ပမၤပြးလီၤ. ပှၤတဲညါကဲန့ၣ်ကဲန့ၣ်ကဲန့ၣ်နၤဧၢနၤ. တၢ်အံၤလီၤလၢပှၤဝဲသ့ၣ်အီသံးအီၣ်မ့ၤအီထံဘျီဒီး ပှၤ ပယီၤသထ့တဲအီၤ ဒ်လဲၣ်ဒ်လဲၣ်ဂ့ၤဒံးဘၣ်ဒီး တၢ်တဟါညါဒီး ပက့ၤသးတက့ၤထီၣ်ဆှၢနသုဒံးဘၣ်. ခဲဂီၤကဒီးမးဒီးသးကက့ၤထီၣ်ဆှၢနသု. အဝဲအီၣ်အီၣ်သကိးဒၣ်ဝံၤလီၤဒီး ပှၤသထ့ပယီၤန့ၣ်က့ၤထီၣ်ကဒါလၢအဟံၣ်နၤနီၤ. တဘျီန့ၣ် အဝဲသ့ၣ်သ့ၣ်န့ၣ် ဖံးအီၣ်မၤတၢ်ဒ်သိးလီၢ်လီၢ်န့ၣ်နီၤ. မုၢ်ဟါလီၤတုၤလီၤန့ၣ် အဝဲသ့ၣ်သ့ၣ်န့ၣ် ပှၤ ဖံးအီၣ် အဝဲအီၣ်မ့ၤအီထံလီၤမံဝဲတဂၤတဂၤတဂၤနီၤ. မ့ၢ်ဖါတံၢ်သ့ၣ်ဘ့ၣ်န့ၣ် ပှၤတၢ်န့ၣ် ပကတဲတ့ၢ်မး တၢ်ဆိကမိၣ်ဆိကမးအါန့ၣ် ကမ့ၢ်တကတီၢ်လီၤမ့ၢ်တပူၤဃီလၢပှၤကညီဒီးမ့ၢ်တန့ၢ်ယဘၣ်. ကိးနၤဒဲးကိးနၤဒဲးဘၣ်ဆိကမိၣ်ဒီးတၢ်ဖံးတၢ်မၤတခါဂ့ၢ်အကျိၤန့ၣ်နီၤ. သ့ၣ်ညါဝဲလၢတၢ်အၢတၢ်သီန့ၣ်သ့ၣ်ညါလံ. တၢ်မၤလၢ မၤကမၣ်ဘၣ်လၢနပျးကမၣ်ဘၣ်ကျဲလံဘျီဒီး နကထွဲထီၣ်က့ၤဘၣ်ဃးတၢ်ဒီကီးတၢ်ဖံးတၢ်မၤတုၤလၢနဝဲနုာ်လီၤဒီး နထွဲတၢ်တန့ၢ်ကီၢ်ဘၣ် တၢ်သ့ၣ်တဖၣ်အံၤန့ၣ်နီၤ. တဘျီဒီးဝဲအိၣ်အိၣ်မံကမၣ်ဝဲသးနီၤ မံဘၣ်သးလီၤဒီး ပှၤမုၢ်ဝါထီၣ်ဂီၤခီလံနီၤ ဝဲဖီအီၣ်တ့ၤအီၣ်ထီၣ်ဂဲၤထီၣ်ဂီၤမး ဖါတံၢ်ကီၤလၤတဘျီညါအံၤ ပှၤတုၤလၢန့ၢ်အီၣ်စ့လီၤဒီး သူၣ်ဖှံသးဖှံနီၤ ဖှံတကဲဘဲယဲလီၤနီၤ. ဖီအီၣ်တ့ၤအီၣ်တၢ်ဂီၤမး တဘျီန့ၣ် အဝဲသ့ၣ်သ့ၣ်အီၣ်မ့ၤအီထံဝံၤလီၤန့ၣ် ဆ့ၣ်နီၤခိးဝဲသထ့ခိၣ်န့ၣ်တဂၤတဂၤတဂၤနီၤ. တဘျီမုၢ်ဝါထီၣ်တုၤလီၤဒီး သထ့န့ၣ်ဟဲလီၤယဲလီၤနီၤ. သထ့န့ၣ်ဟဲလီၤတုၤလီၤ သထ့တဲဟဲလဲၣ် ဒီပုၢ် နသုကတဲာ်ကတီၤထီၣ်ပှၤတၢ်ဖိတၢ်လံၤဝံၤလၢာ်လံဧါ တၢ်တဲအီၤ. ဝံၤလၢာ်လံဒီး အီၣ်မ့ၤအီထံကတဲာ်ကတီၤခိးပှၤနၤခိၣ်စဲးဘဲစဲးလံ တၢ်တဲအီၤ. မ့မ့ၢ်လၢသထ့အပျဲၢ်သၢဂၤန့ၣ်ဒ်န့ၣ် ပကတဲတ့ၢ်မးလၢအဝဲသ့ၣ်န့ၣ်တက့ၢ်ဘၣ်. မ့ၢ်ကအိၣ်တီၢ်ဖဲဒဲဧါ မ့ၢ်ကက့ၤလၢအဟံၣ်အဃီဒီး ဒူသဝီဒီး ပှၤတတဲဖျါဘၣ်မးနီၤ ပှၤတဲဖျါလၢပှၤကညီသၢဂၤန့ၣ်လီၤ. တဘျီန့ၣ် သုမ့ၢ်ကတဲာ်ကတီၤဘၣ် သုသးမ့ၢ်ဝံၤန့ၣ် တဲဝဲဒၣ် ထီၣ်လၢကါပူၤ ပကက့ၤလီၤ တၢ်တဲအီၤ. ပှၤအဝဲသ့ၣ်သ့ၣ်န့ၣ် ပာ်ထီၣ်ဝဲစ့ဘူၣ်လၢကါပူၤန့ၣ် တဂၤတဘိၣ်တဂၤတဘိၣ်တဘိၣ်သၢဘိၣ်နၤဧၢ. တဘျီန့ၣ် အဝဲသ့ၣ်န့ၣ် အိၣ်လၢကါမဲာ်ညါန့ၣ် ပကတဲတ့ၢ်မးလၢ မူခိၣ်စူၤဘၣ်စဲးပြဲးစဲးပြဲးယဲနၤဧၢ ပှၤတၢ်စူၤခါယၤန့ၣ် အဝဲသ့ၣ်အိၣ်လၢကါမဲာ်ညါန့ၣ် ယဲၢ်ဂၤဒီး အဝဲသ့ၣ်သ့ၣ်လွံၢ်ဂၤန့ၣ် ခဲလၢာ်ခဲဆ့လၢပှၤနီၣ်ကါဖိသထ့န့ၣ် လွံၢ်ဂၤန့ၣ် ကြီညါယဲလီၤနၤနီၤ. အိၣ်လၢကါမဲာ်ညါန့ၣ် ပှၤက့ၤဒၢးကါန့ၣ် သူၣ်ဖှံသးဖှံနၤဧၢ က့ၤကွံပၠးကလံၤဃဲဃဲဃဲ မ့ၢ်ဖါတံၢ်ကီၤလၤန့ၣ် အဝဲအုၣ်ထီၣ်ပၠးလၢဝ့ၢ်ဒိၣ်ဂၤလီၤဒီး ကြဲးဂၤန့ၣ် ပှၤ အဝဲဂီၤလီၤကီး ပှၤစဲးတီၢ်သး ပှၤတလီၤဂာ်မးလၢ ကဲမၤသထ့ဖးဒိၣ် ပကတဲမးဒ်သိး ကိးမုၢ်နံၤသ့ၣ်ခိၣ်ယဲလီၤ တဲဖိစၢ်န့ၣ်နီၤ. အဝဲက့ၤက့ၤက့ၤ ပှၤမူခိၣ်စူၤဒိၣ်လီၤနီၤ မူခိၣ်စူၤဒိၣ်လီၤဒီး ပကတဲတ့ၢ်မးလၢအဝဲဟဲက့ၤတဘျီညါဒီး သထ့ပယီၤန့ၣ် တငါန့ၢ်ဝဲလံာ်လၢၤဘၣ်. မူခိၣ်စူၤမူခိၣ်အုၣ် တဘၣ်သး တဘၣ်အဲၣ်ဒိးလၢအပျဲၢ်ဝဲဘၣ်လူၤဘၣ်ကၠီၣ်ဘၣ်သ့ယဲဘၣ်နၤနီၤ. တဘျီဝဲက့ၤက့ၤလၢကျဲန့ၣ် ပကတဲတ့ၢ်မးတၢ်စူၤလီၤသီယဲနၤဒ်န့ၣ် ဘၣ်ဃးလၢတၢ်ဒိးတၢ်လၣ် တၢ်သူတၢ်သၣ်သ့ၣ်တဖၣ်န့ၣ် မဲထီၣ်လၢကျဲကပၤန့ၣ် ပှၤတဒဲးအီၣ်ကကြီဘၣ်နၤနီၤ. တဘျီန့ၣ်သထ့အီၤဒီး သထ့ပယီၤအါ ဝဲတမံၤမံၤဒီပုၢ်ဝဲၢ် ပက့ၤလီၤဒဲးအီၣ်က့ၤဝဲနဖိနမါတၢ်ဒိးတၢ်လၣ်ဒ်ဝဲ ဟဲက့ၤထီၣ်ဘၣ်လံဒီး တၢ်ဒိးတၢ်လၣ်အိၣ်ဒီဒူၣ်ဒီးထဲလီၤကီယဲတဲဝဲ. ပှၤနၤဝဲသ့ၣ်သ့ၣ်လွံၢ်ဂၤန့ၣ် က့ၤလီၤဒဲးစၢၤလိာ်သးန့ၣ်နီၤ. နဒဲးယၤဒဲးနၤဒဲးအိၣ်တဖျၢၣ်ပူၤယဲနၤ. ပှၤတၢ်ဒိးန့ၣ်မးတဂၤတကဒိၣ်ခံကဒိၣ် တဂၤတကဒိၣ်ခံကဒိၣ်နၤနီၤ. တဘျီတၢ်ဒိးသ့ၣ်တဖၣ်န့ၣ် အဝဲသ့ၣ်သ့ၣ်န့ၣ် ပာ်လီၤဝဲလၢစ့ထၢၣ်ခိၣ်န့ၣ်လီၤ. ကဘၢလၢစ့န့ၣ်နီၤ ပာ်လီၤလၢစ့ဖီခိၣ်န့ၣ် လီၤဆံးတံၢ်ဃာ်ဃဲ တဘျီန့ၣ် အဝဲသ့ၣ်န့ၣ် ဟဲက့ၤထီၣ်ဒၢးဝဲကါန့ၣ်နီၤ. အဝဲဟဲက့ၤထီၣ် ဟဲက့ၤထီၣ် ဟဲက့ၤထီၣ် ပှၤမုၢ်ဃုလီၤခံနၣ်ရံၣ်ဘျဲၣ်သၢနၣ်ရံၣ်လီၤ တုၤလၢမၤလၢတဝီပီယဲလီၤနၤနီၤ. တုၤလၢတဝီပီလီၤဒီး ပှၤတုၤလီၤဖဲသထ့ဖါသူဟံၣ်ဃီထံးလီၤဒီး ပှၤနၤစံၣ်လီၤယၤစံၣ်လီၤနၤနၤဧၢ သူၣ်ခုသးခုနၤ. မ့မ့ၢ်လၢသထ့ပယီၤတဂၤနၤန့ၣ် အဝဲ ကမ့ၢ်တ့ၢ်ဝဲလီၤ တဲဝဲဒၣ်သထ့ဖါသူဝဲတနၤ ခဲမုၢ်ဆ့ၣ်မးန့ၣ် အဝဲကက့ၤလီၤ. အဃိန့ၣ် တမံၤတမံၤဂ့ၤန့ၣ် တဲဝဲဒၣ် တလါမ့ၢ်ပှဲၤထီၣ်ဒီး သးကဲအိၣ်ကၠိနသုဧါ တဲပာ်မုၢ်နံၤမုၢ်သီဝဲန့ၣ်ဝဲန့ၣ် နၣ်ရံၣ်နၢ်ဖီဝဲန့ၣ်နီၤ တဲပာ်ဝံၤလၢာ်လံ. ပ ပှၤမ့ၢ်ဖါတံၢ်ကီၤလၤ ဖါတံၢ်သ့ၣ်ဘ့ၣ်ဒုး ယီၤထီၣ်ဒီးစ့တဂၤတဘီပှၢ်ဟုးနၤ, ဘီဒုးက့ၤလံနၤ သူၣ်ခုသးခုနၤ, မ့ၢ်ဖါတံၢ်ကီၤလၤဒုးက့ၤတုၤလၢဟံၣ်လီၤဒုး ပှၤနဲၣ်ပၠးဝဲအဖိမၤလၢကျိၣ်လၢစ့ယဲန့ၣ် ပှၤသူၣ်ခုသးခုတနံၤတၢ်အ့ၣ် ပကတဲတ့ၢ်မးလၢ အဂ့ၢ်အကျိၤဒုး ပှၤတဲဝဲစးတစဲးနီၤ, ဘၣ်ဃးလၢတၢ်ဂ့ၢ်တၢ်ကျိၤတၢ်တဲဖိတဖျၢၣ်န့ၣ် ဖါတံၢ်သ့ၣ်ဘ့ၣ်န့ၣ် အဂ့ၢ်န့ၣ်အါလီၤကတၢၢ်လီၤ. တဘျီန့ၣ် ပတတဲဃုာ်လၢဖါတံၢ်ကီၤလၤဂ့ၢ်ကျိၤလၢၤဘၣ်နီၤနီၤ, ပကတဲလၢဖါတံၢ်သ့ၣ်ဘ့ၣ်ဂ့ၢ်ကျိၤလီၤ. တဘျီန့ၣ် ဖါတံၢ်သ့ၣ်ဘ့ၣ်ဟီဒုးန့ၣ် ဟဲက့ၤတုၤဝဲလၢဟံၣ်လီၤဒီး ပှၤအဖိအမါဒီးဟဲက့ၤတုၤ လဲၤလၢဃုာ်လၢသံၣ်မ့ၢ်ဖိလဲၤထီၣ်ကၠိဟဲက့ၤတုၤဘၣ်ပိာ်အံၤလီၤနၤနီၤ, ပှၤထံၣ်ဝဲပာ်လီၤလၢပှၤသူၣ်ခုသးခုနၤ, မ့မ့ၢ်လၢဖါတံၢ်သ့ၣ်ဘ့ၣ်ထံၣ်ဒီးဖိမုၣ်လၢ ပှၤဖိမုၣ်တဂၤတၢ်မုၣ်ကနီၤလိၤညါန့ၣ် ပကတဲတ့ၢ်မနုၤလဲၣ်နၤန့ၣ် အိၣ်မးတနံၣ်ဘျဲၣ်ဘျဲၣ်ခံနံၣ်ယဲ ယတဲအဖိစၢ်န့ၣ်နီၤ, ပမ့ၢ်ကနၣ်တၢ်ကတိၤတၢ်တဲသ့ၣ်တဖၣ်ဒီး လဲၤတရံးသးတစ့ၢ်ဖိလီၤမးနီၤ, ဘၣ်ဆၣ်သနာ်က့ တၢ်ဂ့ၢ်တၢ်ကျိၤန့ၣ် ပှၤတဲဝဲလၢဖုၣ်လီၤဒီး တဘျုးနံၣ်ယဲနၤနီၤ, အဃိန့ၣ် တုၤလၢဖိမုၣ်မုၣ်ကနီၤလီၤ ပှၤ အမါတထံၣ်ဒီးဝၤသူၣ်ခုသးခုနၤ, တၢ်တထံၣ်ဘၣ်အဝၤဘၣ်ဖးယံာ်လၢ အဝၤနာ်က့ထံၣ်ဘၣ်ဖိမါလၢသူၣ်ခုသးခုနၤ, ပှၤဖုလဲၤဖုသံဝဲဖိမါန့ၣ်, တဘျီန့ၣ်ဆ့ၣ်နီၤတဲသကိးဝဲဒၣ် လၢယီၤဖးန့ၣ် ခဲလၢာ်ခဲဆ့လွံၢ်ဂၤန့ၣ်နီၤ, တသကိးတဝဲဒၣ် ဖိမုၣ်ပှၢ်ဧၢ အံၤဒ်တမံၤတမံၤဒီး သးဖိမုၣ်တဂၤအဂီၢ်ဒီး တဘၣ်လိၣ်မ့ၢ်နၤငဲၤလၢၤဘၣ်မးနီၤ, လဲၤလၢမဲာ်ညါဟးထီၣ်ဟးလီၤဒုးဘၣ်ဒီး မဲာ်သၣ်အိၣ်တဘ့ၣ်ညါက့ တဲအဖိစၢ်န့ၣ်နီၤ, အဃိန့ၣ် တမံၤတမံၤဂ့ၤနီၤဒ်န့ၣ် သးလဲၤတၢ်ဖံးတၢ်မၤတဘျီညါတဘၣ်ဂီၢ်, အဃိန့ၣ် သုထဲဒုးပျဲဝဲကိၣ်ပှ့ၤအိၣ်တစဲးဖိ, အဃိန့ၣ် ပကတဲတ့ၢ်မးလၢဖါတံၢ်သ့ၣ်ဘ့ၣ်အံၤန့ၣ်နီၤ အဝဲမၤတၢ်ဖံးတၢ်မၤဘၣ်ဆၣ်သနာ်က့သ့ၣ်တဖၣ်အံၤန့ၣ် မ့ၢ်န့ၢ်ကျိၣ်န့ၢ်စ့န့ၣ် ဘၣ်ဃးလၢတၢ်မၤဘူၣ်တကပၤန့ၣ် ဖါတံၢ်သ့ၣ်ဘ့ၣ်န့ၣ် မၤဘူၣ်လၢတုၤလီၤတီၤလီၤလီၤနီၤ, ဖါတံၢ်သ့ၣ်ဘ့ၣ်န့ၣ် အဲၣ်ဝဲတၢ်ဘူၣ်တၢ်ဘါအံၤနီၤ, အဲၣ်ဝဲတၢ်ဘူၣ်တၢ်ဘါဘၣ်ဆၣ်သနာ်က့ တုၤလၢမၤတၢ်မၤယါဒီး တၢ်ဃုထၢဒိၣ်လၢၤဘၣ်လီၤဒီး ဘၣ်မၤဝဲလီၤနၤနီၤ, တဘျီတဲဝဲအမါန့ၣ် ဒ်အံၤဒ်တၢ်တဟဲသးက့ၤလၢကျဲဒီး သးထံၣ်ဒီးတၢ်ဒိးတၢ်လၢ်ဒီဒူၣ်ဒီထၢတဲဝဲဒၣ်, အဃိန့ၣ် သးဟဲက့ၤဒဲးအီၣ်ဃုာ်လၢတၢ်ဒိးတၢ်လၢ်သ့ၣ်တဖၣ်အံၤတဲဝဲဒၣ်, အဃိန့ၣ် ဖဲထၢၣ်တဖျၢၣ်အပူၤဒီး တၢ်ဒိးတၢ်လၢ်ဖးလၢအတံၢ်အနိန့ၣ် နကဲကွၢ်ဆိဝဲဒၣ်ဒံးတဲဝဲ ပှၤ တဘျီလီၤဒီးအမါန့ၣ် စံးထီၣ်ဝဲထၢၣ်ဃီန့ၣ် စံးကွဲ စံးထီၣ်ဝဲဝံၤတဘျီဒီးပှၤနီၤ, ပကတဲတ့ၢ်မးလၢအပူၤကွံာ်န့ၣ်န့ၣ် ဖဲသထ့ဝဲဒၣ် မ့ၢ်ဘၣ် sorry ဖါတံၢ်သ့ၣ်ဘ့ၣ်န့ၣ် ပာ်တီၢ်န့ၢ်အမါစ့တကဒိၣ်ဖးဒိၣ်န့ၣ်န့ၣ် အမါန့ၣ် အီၣ်မးတလၢၤဖးဖီဒံးဘၣ်နီၤ, စ့လၢအိၣ်တၢ်သ့ၣ်တဖၣ်ဒီး အမါန့ၣ် ပှ့ၤအါထီၣ်ဝဲန့ၣ်ကျီၢ်န့ၣ် ခဲန့ၣ်ခံစိၣ်သၢစိၣ်, ပနၢ်န့ၣ်ခံစိၣ်သၢစိၣ်နီၤ, ခံဒုသၢဒုလွံၢ်ဒုယဲၢ်ဒု, ဘျီလၢပှ့ၤအါထီၣ်လၢမဲာ်တဲးလဲးအိၣ်ညါဃုဒုနွံဒုန့ၣ် မဲာ်တဲးလဲးအိၣ်ဝဲဟံၣ်ဖးလဲၣ်ကိး အဝဲဒၣ် မဲာ်တဲးလဲးကိးဝဲဟံၣ်ဖးလၢ်န့ၣ်နီၤ, တဘျီန့ၣ် အမါအုၣ်ဝဲထၢၣ်ခိၣ်ဒီးထုးထီၣ်ဝဲတၢ်ဒိးတၢ်လၢ်တကဒိၣ်ဝံၤတကဒိၣ်, တကဒိၣ်ဝံၤတဒိၣ်နီၤ, ပှၤထုးထီၣ်ဝဲတၢ်ဒိးတၢ်လၢ်ဝံၤလၢာ်လီၤ ထံၣ်ပသ့ၣ်ထုးစ့တပိၢ်န့ၣ် ပှၤအမါန့ၣ်သွံၣ်တိၢ်ဖိထီၣ်နီၤ, ဒီးပှၤဖုပှၢ်ဒီး မ့ၢ်တၢ်ဖံးတၢ်မၤတခိၣ်ကဲလဲၣ်နၤ န့ၢ်စ့ဂ့ၤရၤလဲၣ်နၤ, ပှၤအမါတဆိကမိၣ်န့ၣ် အဝၤဒုးမၤတၢ်ဖံးတၢ်မၤဒုးဘၣ်ဂီၢ်ဒံးနၤနီၤ, တၢ်စ့ဒီဒူၣ်ဒီထၢလဲၤမၤတၢ်ကဲလဲၣ်နၤ ပှၤဖုပှၢ် တဲဝဲ တဲပှၤမုၣ်ပှၢ် တဘၣ်လိၣ်ဆိကမိၣ်ဆိကမးနီတမံၤတဂ့ၤ, စ့သ့ၣ်တဖၣ်န့ၣ်ဒီး ပသထ့အီၤဒီး ပကတဲတ့ၢ်မးလၢ ပလဲၤအိၣ်လီၤအယံၤဖဲန့ၣ်နီၤ, ပဖံးထီၣ်မၤဒီးကိးလၢကီၢ်ကျိးဝံၤယဲန့ၣ် ကီၢ်ကျိးဘၣ်ဃးဒၣ်အပှ့ၤထီၣ်ယၤယဲနီၤ, န့ၢ်စ့ဒီးဂ့ၤယဲနီၤ, အဃိန့ၣ် သထ့ဒီးဖုဒုးဝါယဲန့ၣ်လီၤ. အဃိန့ၣ် ဆၢဆၢမးဖဲက့ၤတဘျီလီၤ, အဃိန့ၣ် ဟ့ၣ်သူဟ့ၣ်ပှၤ ကူကူလၢလၢလီၤ, တဲဝဲတဘၣ်လိၣ်ဆိကမိၣ်ဆိကမး စ့သ့ၣ်တဖၣ်ဒီး ကဲစ့ဂ့ၤစ့ဝါလီၤ. ပာ်ဖျဲဝဲအမါလၢအမုာ်တကပၤလၢအခုၣ်တကပၤနၤနီၤ, မ့ၢ်တဲလၢဟးကျီဝဲကိာ်ဘိဒီး ဘၣ်သ့ၣ်ဒီးမၤအီၣ်စ့လီၤလၢစ့ဘၣ်နၤနီၤ. ပှၤတၢၣ်ပီၣ်တၢၣ်ပီလီၤဒံး ဘၣ်ဒီးတဘျီညါအံၤဒီး မ့ၢ်သးဖိမုၣ်တဂၤအဂီၢ်ဒီး ပှၤ သးတဘၣ်လိၣ်ကိၢ်လိၣ်ဂီၤလၢၤဘၣ် တဲဝဲဒၣ်, ဒ်သးဖိမုၣ်လဲၤထီၣ်ကၠိဒီး ဘၣ်သးအီၣ်ဒီးမနုၤလဲၣ်အီၣ် ဘၣ်သးပှ့ၤမနုၤလဲၣ်ပှ့ၤနီၤ. ဘၣ်ဆၣ်သနာ်က့ မ့ၢ်လၢအဖိအမါနာ်က့သ့ၣ်ဂ့ၤန့ၣ် ပကတဲတ့ၢ်မးလၢလၢညါပူၤကွံာ်တကဲပှၤအဖှီၣ်ဖိနီၤ. အဃိန့ၣ် သူကျိၣ်သူစ့နာ်က့သ့ၣ်န့ၣ် အဝဲသ့ၣ်သ့ၣ်န့ၣ် ခါမၤဆ့ၣ်ဝဲလီၤ, သူကတီၤဝဲလီၤနၤနီၤ. တဘျီဒီးအဝဲသ့ၣ်တၢၣ်ပီၣ်တၢၣ်ပီလီၤ ယီၤဖးသ့ၣ်တဖၣ်န့ၣ်ဝံၤ တဘျီဒီး ပှၤဖီအီၣ်မ့ၤဖီအီၣ်ထံ အီၣ်မ့ၤအီထံလီၤဒီး မုၢ်နၤလီၤ အဝဲသ့ၣ်ခံဂၤန့ၣ် ဖှဲးန့ၣ်မံဝဲဒၣ်န့ၣ်နီၤ. တချုးလၢမံဘၣ်န့ၣ် အဝဲတဲအမါန့ၣ် ဒီးပှၤမုၣ်ပှၢ်ဒီး တမံၤတမံၤဝဲဒီး ဘၣ်ဒီးခဲမုၢ်ဆ့ၣ်ဒီး ပန့ၢ်စ့ဒုးဒီဒူၣ်ဒီထၢညါ, အဃိန့ၣ် ပကလဲၤမၤဘူၣ်တၢ်လၢသီခါဖၠါနီၣ်တနီၤဖိတဲဝဲဒၣ်. အမါနာ်က့ဘၣ်ဃးတၢ်ဘူၣ်တၢ်ဘါဒီး ပှၤကညီလၢလာ်ဒီး ပှၤဘါသီခါသ့ၣ်တဖၣ်ညါဒီး အဲၣ်တၢ်ဘူၣ်တၢ်ဘါလီၤနၤနီၤ. ဒီးတဲဝဲ ကွၢ်လၢနၤလီၤ ပှၤဖုပှၢ်ဧၢ တဲဝဲ. တဘျီဒီးဝဲမံဝဲဒၣ်တနၤ မ့ၢ်မုၢ်ဆ့ၣ်ထီၣ်တဂီၤလၢ ပှၤဂဲၤထၢၣ်ဖီန့ၢ်သီခါဆိ တၢ်အီၣ်တၢ်အီဂီၤမးနၤနီၤ. တဘျီန့ၣ် အဝဲသ့ၣ်သ့ၣ်န့ၣ် အီၣ်မ့ၤအီထံဝံၤလီၤန့ၣ် ကၠီထီၣ်လၢမ့ၤစဲးဖိလီၤဒီး ပှၤကၠီထီၣ်စ့တကဒိၣ်လၢကတီၤပှဲၤတဖျၢၣ်နၤ အဝဲသ့ၣ်သ့ၣ်လွံၢ်ဂၤန့ၣ် ဟံၣ်ဖိဃီဖိတဒူၣ်န့ၣ် လဲၤထီၣ်ဝဲလၢဖၠါနၤနီၤ. လဲၤတုၤဝဲလၢဖၠါလၢဝဲဘါလီၤဝဲသးဘူၣ်သီခါဝံၤဘျီဒီး ကးထီၣ်ဝဲသီခါလၢကတီၤပှဲၤန့ၣ်နီၤ လဲၤစ့တကဒိၣ်ဖိခံကဒိၣ်ဖးအါညါက့ မ့ၢ်ဘၣ်တဲလၢပှၤဖှီၣ်ဖိယာ်ဖိဖးအါညါနီၤ. မၤသီခါလၢဘျီသီခါဒီးထူကဖၣ်သၣ်ကမဲာ်ရဲၣ်န့ၢ်ဝဲထံန့ၣ် ပကတဲတ့ၢ်မးသီခါတသ့ၣ်ညါယမးနီၤ လၢအဝဲသ့ၣ်သ့ၣ်မၤတၢ်ဖံးတၢ်မၤသ့ၣ်တဖၣ်အံၤ ဘျီဆူတီန့ၣ်လၢကျဲဂ့ၤကျဲဝါ ဒ်သိးဒီးသုတဘၣ်တိၢ်နီၣ်တၢ်အၢတၢ်သီ ဒီးတၢ်တြီမၤတံာ်တာ်လၢဒုၣ်ဒါတဂ့ၤနီၤ. ဆူဖးကမၤသးဒ်အသီခါတဂၤ ဆူတီဝဲဒၣ်ဒ်သိးအဲၣ်ဝဲအဖိလံၤအသိးန့ၣ် ဆူတီဝဲက့လၢနီၤနီၤ. က့လၢသီခါန့ၣ်သ့ၣ်တဖၣ်နီၤဒီး သီခါပကတဲသီခါဒီး လၢမုၢ်မုၢ်နီၢ်နီၢ်သ့ၣ်တဖၣ် တမ့ၢ်န့ၣ်သူက့ ပီပီလီလီဟးသူကြီက့ကြီကမီၤယံၤဘၣ် တဲအဖိစၢ်န့ၣ်နီၤ. တဘျီန့ၣ်သီခါတဲဝဲဒၣ် တကးဖုပှၢ်နီၤ က့လၢနသုဟဲမၤဘူၣ်တၢ်တဖၣ်ဒီး ဒီဒူၣ်ဒီထၢညါ အဒ်သးစံးဘျုးစံးဖှိၣ်နသုဒိၣ်မး တဲဝဲဒၣ် ဘၣ်ဆၣ်သနာ်က့ဒီး ကဲလၢသးဒိးန့ၢ်ဘၣ်သ့ၣ်တဖၣ်အံၤန့ၣ်နီၤ သးကသူအီၤလၢဖၠၣ်အဂီၢ် ဒီးတဘုၣ်လီခီမ့ၢ်လိၣ်ဘၣ်သ့ၣ်မတၤဒီး သးကဘၣ်သူ ဒ်သိးလၢဖၠၣ်ခိၣ်ဒုးမ့ၢ်လီၤပှီၢ်မ့ၢ် အဝဲဒၣ်တၢ်ဒိၣ်ကပၤမ့ၢ်လီၤပှီၢ် သးမ့ၢ်ပျ့ၣ်ဂ့ၤထီၣ်ဘၣ်ဖၠၣ်သ့ၣ်မတၤဒီး သးဘၣ်ငါပှၤကူပှၤကညီက့လီၤနီၤ. တၢ်ဘၣ်မနုၤဃိ လဲၤသမါသ့ၣ်တဖၣ်န့ၣ်ဒီး အလုၢ်ဒီးဖိဆၣ်မၤဟူအံၤလီၤ နကဟဲပျ့ၣ်ခီလီဒီး ပှၤပျ့ၣ်ဝဲက့ဘၣ်နီၤနီၤ သီခါဖၠၣ်နာ်က့သ့ၣ်ဂ့ၤ ပှၤကဘၣ်ငါဝဲက့လီၤ. အဃိန့ၣ် တမံၤတမံၤဝဲဖၠၣ်တဘျီတမ့ၢ်လၢဒိၣ်ထီထဲန့ၣ်တီဘၣ်. တဘျီန့ၣ် ဖါတံၢ်သ့ၣ်ဘ့ၣ်န့ၣ် မၤဘူၣ်ထီၣ်ကျိၣ်စ့ဝံၤတဘျီဒီး ဝဲထုကဖၣ်သးမုာ်ဒၣ်ဝံၤလီၤဒီး အဝဲသ့ၣ်တဖၣ်န့ၣ်တဲသကိးဒၣ်န့ၣ် တဖၠၣ်ဖိ ဘၣ်ဘူးထီၣ်လၢမုၢ်ကထူၣ်ညါက့နၤနီၤ. တဘျီန့ၣ် ဖါတံၢ်သ့ၣ်ဘ့ၣ်တဲအီၤ ဖုသီခါဧၢ တမံၤတမံၤဝံၤဒီး အံၤဒီး ပကဘၣ်က့ၤဒီးလီၤတဲဝဲဒၣ်. အဃိန့ၣ်ဒီး ပတၢ်ခွဲးတၢ်ယာ်မ့ၢ်အိၣ်ဒီးလၢခံတဘျီနီၤမးဒီး သးကဟဲအိၣ်သကိးကဒီးနၤ တၢ်တဲအီၤ တဘျီန့ၣ် သီခါန့ၣ် ဆူၣ်တီနီၣ်တၢ်လီၤ ဟဲက့ၤဝဲန့ၣ်နီၤ. ဟဲက့ၤန့ၣ် ဟဲက့ၤအိၣ်ဝဲဖဲန့ၣ် တနံၤဘၣ်တနံၤ တနံၤဘၣ်တနံၤနီၤနီၤ. အဃိန့ၣ် ပကတဲဝဲလၢဖုၣ်လီၤ. ပကတဲညီကိးနံၤဒဲးယဘၣ်ဒီး တၢ်တနံၣ်ညါဒုးမ့ၢ်တကတၢၢ်လၢၤဘၣ်နီၤနီၤ. တဘျီဒီး အဝဲဟဲက့ၤတ့ၢ်ပှၤ ဟဲက့ၤတနံၤဘၣ်တနံၤ ပှဲၤထီၣ်တလါလံနီၤ. ပကတဲတ့ၢ်မးလၢခဲမုၢ်ဆ့ၣ်ဒီး အဝဲသ့ၣ်သ့ၣ်ဒီး ကဘၣ်စးထီၣ်ကဒီးတၢ်ဖံးတၢ်မၤလီၤနီၤနီၤ. တဘျီန့ၣ်န့ၣ် ပှၤတၢ်တဟါညါန့ၣ် အဝဲသ့ၣ်အီၣ်မ့ၤအီထံဝံၤလီၤဒီး အဝဲသ့ၣ်မံကဒီးဝဲနီၤနီၤ. မံကဒီးဒီး ပှၤဂဲၤထၢၣ်ဂီၤခီလၢ 3 နၣ်ရံၣ်နီၤ. 3 နၣ်ရံၣ်ဘၣ်ဒီးမါန့ၣ် ဂဲၤထၢၣ်ဂီၤမးနီၤ. ဘၣ်မနုၤဃိ တၢ်တဘျီညါန့ၣ် အဝၤဒီးကဘၣ်လဲၤဖံးလဲၤမၤနီၤ လၢတၢ်လီၢ်အယံၤလီၤလီၤ. အဃိန့ၣ် အမါန့ၣ် ဒ်သိးလၢညါပူၤကွံာ်မၤတ့ၢ်ဝဲအသိးန့ၣ် အမါန့ၣ် ဂဲၤထၢၣ်ဂီၤလီၤ ပှၤဖီထီၣ်မ့ၤဖီထီၣ်ထံ ကသူဟီၣ်ဘီၣ်ဝံၤလီၤ ပှၤအီၣ်ဘၣ် ပကတဲတ့ၢ်မးလၢအဝၤဟဲက့ၤတဘျီခီၣ်ယါန့ၣ်ဒီး ထိၣ်ဒ့ညၣ်ဆီဖိညၣ်န့ၣ် တဘၣ်လိၣ်တဲဘၣ်နီၤ ပှၤနမူနစီနီၤ. တဘျီန့ၣ် အဝဲချီထီၣ်န့ၣ်ဒီး တံၤအီၣ်ဖိထံယၤမ့ၢ် ဖိဆံၣ်ထံယၤလၢကပှ့ၤန့ၢ်ဝဲဒၣ်အဝၤခိၣ်န့ၣ်နီၤ. တဘျီကတဲာ်ကတီၤလၢတၢ်နမူနစီဒီး ကကလီၤထီၣ်အဝၤန့ၣ်နီၤ. ဒီးကလီၤဂီၤကလီၤဝါ ပှၤမၤဝဲမုာ်မုာ်နီၢ်နီၢ်နီၤ ခဲလၢာ်ခဲဆ့န့ၣ် မၤပာ်ဝံၤလၢာ်လံနီၤ. မၤပာ်ဝံၤခဲလၢာ်ခဲဆ့လီၤ ကိးထီၣ်အဝၤလံ ဒီးပှၤဘုဖၣ်ဒီးဂဲၤထၢၣ်အီၣ်မ့ၤအီထံအီၤတဝဲ. တဘျီန့ၣ်အဝၤန့ၣ် ဂဲၤထၢၣ်ပျၢ်မဲာ်ပျၢ်နါဝံၤတဘျီဒီး ပှၤအဝဲတချုးလၢအီၣ်မ့ၤအီထံအီၤန့ၣ် အဝဲပှ့ၤန့ၢ်ဝဲဝၤခိၣ်န့ၣ်နီၤ. ပှ့ၤန့ၢ်ဝဲဝၤခိၣ်န့ၣ် ပှ့ၤန့ၢ်ဝဲအဝၤခိၣ်လီၤဒီး ပှၤဘျီဒီး အဝဲမၤသူန့ၢ်ဝၤခိၣ်လီၤဒီး အဝဲကလီၤထီၣ်ဝဲဝၤန့ၣ် ကလီၤထီၣ်ဝၤလၢအဝဲဘၣ်လီၤဝဲဝၤန့ၣ်နီၤ. ဘၣ်လီၤဝဲဝၤဝံၤလီၤဒီး ပှၤပကတဲထုကဖၣ်သးကမဲာ်ဝဲယဲနီၤ ဒီးအဝၤဒီးကလဲၤဒၣ်ပူၤပူၤဖျဲးဒီးတၢ်အၢတၢ်သီနီၤနီၤ. ဘျီဒီးအဝဲသ့ၣ်တဖၣ်န့ၣ် အီၣ်မ့ၤအီထံန့ၣ်နီၤ အီၣ်မ့ၤအီထံမုၢ်ဝါထီၣ်ပံလ့ပံလီၤဒီး အံၤဒီးပှၤမုၣ်ပှၢ်ဧၢ အံၤဒ်သးကဘၣ်ဖျိးထီၣ်လီၤတဝဲ. တမံၤတမံၤန့ၣ် အိၣ်လၢခံဒီး ကွၢ်န့ၢ်သးဖိမုၣ်မ့ၢ်ဂ့ၤ ဒီးတဲအီၤ မ့ၢ်လၢတချုးအပၢ်လဲၤန့ၣ် တဖိမုၣ်နီၤဧၢ, အံၤတမံၤမံၤန့ၣ် အိၣ်လၢခံဒီးမၤလိာ်နနၢ် မၤဝံကျဲးစၢးမၤလီၤတၢ်ကူၣ်ဘၣ်ကူၣ်သ့တဝဲ. ပှၤဒ်သိးဒီးပၢ်တဂၤ အဲၣ်ဖိသိးနီၤသိးဝဲအဖိလၢတၢ်ဂ့ၤတၢ်ဝါန့ၣ်နီၤ. ဘၣ်ဆၣ်က့ အဝဲအကစၢ်တၢ်ဖံးတၢ်မၤတခိၣ်ဒီး တၢ်ကိးသူၣ်ကိးသးဘၣ်ယဲနၤနီၤ. စးထီၣ်မ့ၢ်ကဲတၢ်ဒီၣ်ကီးယဲဝဲတကျီဘၣ်ဝဲ အဃိသတးက့ၤနီၣ်ဖျၢၣ်ဒံးယဲဘၣ်နီၤ. ပှၤန့ၢ်ဝဲသိး ပှၤန့ၢ်ဒီးဝဲန့ၢ်ဝဲယဲနီၤ. တဘျီန့ၣ်ဝဲကၠီၤတၢ်ဘိတၢ်ဖိတၢ်လံၤထၢၣ်ဖိမီၤဖိလီၤ အဝဲသ့ၣ်လဲၤ ဖါတံၢ်သ့ၣ်ဘ့ၣ်န့ၣ် စံၣ်လီၤဝဲလဲၤဝဲဒၣ်န့ၣ်နီၤ. လဲၤဝဲလၢဖါတံၢ်ကီၤလၤဟံၣ်န့ၣ် မ့မ့ၢ်လၢဖါတံၢ်ကီၤလၤဒီး ပကတဲတ့ၢ်မးလၢပှၤ ဖါတံၢ်သ့ၣ်ဘ့ၣ်လဲၤဘူးထီၣ်ဘူးထီၣ်လၢဟံၣ်လၢကွၢ်ကၠိဝဲဖျါလံနီၤ. ဖါတံၢ်ကီၤလၤအိၣ်လၢဟံၣ်မုၢ်ဒ်လၢညါပူၤကွံာ်မးသ့ၣ်နီၤ ပှၤသူၣ်ခုသးခုသူၣ်ဖှံသးဖှံနီၤဧၢ ပကတဲတ့ၢ်မးလၢပှၤ မၤသ့အီၣ်သ့လၢဘျီဒီး ပှၤတီၢ်ကဟးထီၣ်သးလၢဟံၣ်ပူၤန့ၣ် အီၣ်ဘၣ်လၢ မီၤတဖျၢၣ်ဃဲဃဲ တဲတဲဘၣ်လၢခီၣ်ထဲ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 နၤ ပှၤ ကွၢ်ကၠိဝဲဖါတံၢ်သ့ၣ်ဘ့ၣ်ဟဲတုၤလၢပှၤဖါတဖျၢၣ်အိၣ်လၢဟံၣ်ပူၤန့ၣ် ယီၤထီၣ်ဒီးတၢ်ဘိၣ်တၢ်ကညိလီၤဆူနီၤ ပှၤတကဲစးလဲၤခွါယံလီၤနၤနီၤ. ပှၤတဲတၢ်မၤတမ့ၢ်လၢစးလဲၤခွါ ပှၤတဲလိာ်ညီလၢစးလဲၤခွါ အိၣ်လၢဟံၣ်ပူၤဒီးတမ့ၢ်လၢပှၤညီလၢဟံၣ်ပူၤသ့မး ကဲစးလဲၤခွါတမ့ၢ်ယံဘၣ်နၤနီၤ. ပမၤလီၤနံၤတစဲးဖိတမှဲးဖိ ပှၤဖါတံၢ်ကီၤလၤညီဖိ ဒၢဖိ ပဖျီတခီတဝဲဒၣ် ဘၣ်သ့ၣ်သ့ၣ်လၢန့ၣ် ပှၤအိၣ်ခိးပှၤကတဲာ်ကတီၤပှၤသးဝံၤလံယၤတဲတဘၣ်ဘၣ်. တဘျီန့ၣ် အဝဲသ့ၣ်ခံန့ၣ် တဲသးဘၣ်နီၣ်ဘၣ်နီၣ်လဲၤဝဲလၢဝဲဒၣ်သထ့ဖါသူဟံၣ်နီၤ. လၢတုၤဝဲဖဲသထ့ဖါသူဟံၣ်လီၤ ပှၤသထ့န့ၣ်ဟဲတုၤလံနီၤနီၤ. မ့ၢ်သထ့ဖါသူအမါဒီး တၢ်ပကတဲတ့ၢ်မးန့ၣ် အဖိန့ၣ် အိၣ်ဝဲန့ၣ် 4 နံၣ် 5 နံၣ်န့ၣ် ပကတဲတ့ၢ်မးလၢ ဒိၣ်ထီၣ်ဖးဒိၣ်နၤက့လၢယၤနၤနီၤ. ကိးမိၢ်ကိးပၢ်တသ့အီၤကဲဖိလံ တၢ်မၤလၢတဲဒၣ်သၣ်ဖျၢၣ်တလီၤလဲၤထဲန့ၣ်တီၤယံဘၣ်. ပကတဲတ့ၢ်မးလၢဖိသၣ်တဂၤဒီး အဲၣ်ဝဲ အဲၣ်အပၢ်ယံလီၤနၤနီၤ. အဃိန့ၣ် အညၣ်ဝဲပၢ်ယံလီၤ. အမိၢ်ဒီးကၠီၤလၢစၢၤပူၤဒီးတနၢလၢၤက့ဘၣ်. အဃိန့ၣ် ဘၣ်လဲၤကၠီၤသဒၢဝဲလၢတၢ်ချၢတစဲးဖိ ဒ်သိးဒီးအဖိအဝၤလဲၤတၢ်မၤဒီး အဖိသုတညၣ်အီၤတဂ့ၤနီၤ. လဲၤကၠီၤသဒၢလၢဟံၣ်လီၢ်ခံတကပၤလီၤဒီး ပှၤသထ့ဖါသူတဲလၢဒိၣ်ဖု သုကတဲာ်ကတီၤသု ready လံမးတဲဝဲဒၣ် အိၣ်တ့ၢ်လၢသါလီၤမးတဲဝဲ. တဘျီန့ၣ် သထ့ဖါသူန့ၣ် ကၠီၤတၢ်ဘိၣ်တၢ်စၢၤလီၤ အဝဲသ့ၣ်န့ၣ် ပုၢ်နီၤလၢထၢၣ်ပူၤနီၤ. တဘျီညါညါဘျီဒီး ပှၤတၢ်ဘိၣ်တၢ်စၢၤမ့ၢ် သထ့ပယီၤတဂၤန့ၣ် အကါတခိၣ်နီၤဒီး ဝဲတ့ထီၣ်လီၤခိၣ်ဒုးနီၤ တဘျီညါအံၤ ဘၣ်တ့လီၤခိၣ်ဒုးလၢမူခိၣ်စူၤမူခိၣ်အုၣ်နီၤ မ့တမ့ၢ်အပျဲၢ်တဘၣ်ကၠီၣ်လၢကၠီလီၤ. အဝဲဟဲထီၣ်တၢ်တဘျီညါအံၤန့ၣ် ဟဲထီၣ်လၢအပျဲၢ်သၢန့ၣ်က့နီၤ အိၣ်လၢကါမဲာ်ညါ အဃိန့ၣ် အဝဲသ့ၣ် သထ့ဖါသူဒီး သထ့ကီၤလၤသ့ၣ်တဖၣ်န့ၣ် ဘၣ်အိၣ်လၢကါလီၢ်ခံန့ၣ်နီၤ. ကါလီၢ်ခံန့ၣ် ဝဲဒုးထီၣ်ပာ်ခိၣ်ပူၤမနီၢ်လံ. မ့ၢ်သထ့ဖါသူလၢအဝဲသ့ၣ်သ့ၣ်တဖုန့ၣ်ဒုး လဲၤတၢ်မၤတဘျီညါဒီး ဘၣ်ဃးလၢလီၢ်ခံတပၤ တဘၣ်လၢကိၢ်လၢဂီၤမးနီၤ. ဘၣ်ဃးလၢကျိၣ်လၢစ့သ့ၣ်မ့ၢ်ဂ့ၤ တၢ်အီၣ်တၢ်အီမ့ၢ်ဂ့ၤဒီး လၢလၢပှဲၤပှဲၤလီၤ. တဘျီန့ၣ် အဝဲသ့ၣ်သ့ၣ်တဖုန့ၣ် လဲၤကဒီးလဲၤဒိးကဒီးကါဒီးနီၤနီၤ. မ့ၢ်ဖါတံၢ်သ့ၣ်ဘ့ၣ်လဲၤလၢကျဲန့ၣ် ပှၤဆိကမိၣ်ပယၤတၢ်ခီခီနီၤ အံၤဒီး ပှၤနီၤ တၢ်ဖံးတၢ်မၤတခါအံၤ မၤသံဝဲညါန့ၣ်က့လီၤဃီဒီး သးကစၢ်နီၢ်ခိသံမၤဒီတဂၤယံလီၤနီၤနီၤ. ဘၣ်ဆၣ်သနာ်က့မၤတဘၣ်လၢၤဘၣ်. လဲၤတခီကီတၢ်ဆိကမိၣ်ဆိကမးန့ၣ်အိၣ်တခီခီလီၤနီၤ. ပှၤ မ့မ့ၢ်ဖါတံၢ်ကီၤလၤဒီး ပကတဲတ့ၢ်မးလၢ ပှၤဟဲဘၣ်တဘျီညါဒီး ပှၤဒ်သိးကန့ၢ်စ့အါထီၣ်အဂီၢ်န့ၣ် ပှၤဖါတံၢ်ကီၤလၤဒီး ပှၤသူၣ်ခုသးခုနၤဧၢ, ပကတဲတ့ၢ်မးလၢဖါတံၢ်ကီၤလၤဒီး ဖါတံၢ် အဝဲဒၣ်သထ့ဖါသူန့ၣ်နီၤ ပကတဲတ့ၢ်မးလၢအီၤခံဂၤန့ၣ် အဝဲ ဘၣ်ဃးမ့ၢ်မၤလၢအအၢအၢလီၤဒီး မၤအၢအၢလီၤပှၤခံဂၤန့ၣ်နီၤ တၢ်ဆိကမိၣ်ဆိကမးဒီး ပှၤမ့ၢ်န့ၢ်စ့တထံၣ်န့ၣ်ဘၣ်လီၤ. ပှၤဟံၣ်ဖိဃီဖိမ့ၢ်ဘၣ်ကီဘၣ်ခဲန့ၣ် ဘၣ်ဖှီၣ်ဘၣ်နးဒီးတၢ်မဲာ်ထံမဲာ်နိန့ၣ် အဝဲသ့ၣ်တခဲဝဲဒၣ်ဘၣ်နီၤ. အကစၢ်ဟံၣ်ဖိဃီဖိမ့ၢ်အိၣ်ဘီၣ်ညီဘၣ်တထံၣ်ဘၣ်လံ ကန့ၣ်ဒွးယဲန့ၣ်လီၤ. ဘၣ်ဆၣ်န့ၣ်မ့ၢ်လၢဖါတံၢ်သ့ၣ်ဘ့ၣ်န့ၣ် တမ့ၢ်ဒ်သိးအဝဲသ့ၣ်သ့ၣ်န့ၣ်ဘၣ်. တဘျီန့ၣ် အဝဲသ့ၣ်န့ၣ် ဟဲက့ၤလီၤ ဟဲက့ၤလီၤ တုၤလီၤလၢတဝီလီၤနီၤ. တုၤလၢတဝီလၢလဲၤဆှၢဝဲဒၣ်လၢအဝဲဒဲန့ၣ်နီၤ. ဘျီဒီးသထ့ ပယီၤန့ၣ် က့ၤထီၣ်ဝဲလၢအတၢ်လီၢ်တၢ်ကျဲန့ၣ်နီၤ. တဘျီန့ၣ် အဝဲသ့ၣ်န့ၣ် အိၣ်ကဒီးဝဲန့ၣ် ခဲန့ၣ် ခံသီသၢသီ ပကတဲတ့ၢ်မးဝဲ တဘျီတခီၣ်မ့ၢ်ချုးမ့ၢ်ဒါဒီး အဝဲတရံးတရံးဖဲဝဲတဝီခိၣ်တဝီဃီက့ၤ လၢအဘူးအယံၤဖဲန့ၣ် န့ၢ်ဝဲဒၣ်ခဲန့ၣ် တဖျၢၣ်ခံဖျၢၣ် တဖျၢၣ်ခံဖျၢၣ်ယဲန့ၣ်နီၤ. ပကတဲတ့ၢ်မးလၢဖဲအဝဲသ့ၣ်သ့ၣ် တကျီဒံး ပှၤကညီခိၣ်သၣ်ဃံတဘၣ်ခါဒုန့ၣ် အဝဲသ့ၣ်သ့ၣ်န့ၣ် လဲၤငါန့ၢ်ဒီးဝဲဒူဖိတဝီဖိဒ်သိးလၢညါပူၤကွံာ်မၤတ့ၢ်ဝဲအသိးန့ၣ်နီၤ. မၤကဒါကီၢ်န့ၣ် ကွၢ်ကဒါဝဲကီၢ်န့ၣ်နီၤ. မၤဝဲဒၣ်တနွံဘၣ်တနွံ တလါဘၣ်တလါနီၤ. ပှၤ တဘျီညါန့ၣ်ဒ် ဘၣ်ကဒီးလၢတၢ်ကိၢ်ထီၣ်ကဒီးလံနၤဧၢ, တၢ်ကိၢ်ထီၣ်ပှၤကိးဘုကဝံၤနၤဧၢ တဲဖိစၢ်န့ၣ် ဘၣ်ဒီးလၢပကတဲတ့ၢ်မးလၢဝဲဆ့ၣ်ဖိကွ့လၢ်အဖီထီၣ်ဝးဝးနၤဒီး ပှၤသးပှၢ်တဲဝဲလၢညါဒ်ဧါ, နမ့ၢ်ထံၣ်လီၤလၢဆ့ၣ်ဖိကွ့လၢ်အဖီထီၣ်ဝးဝးဒီး နဘၣ်သ့ၣ်ညါလၢသးဒီၣ်ကီၢ်ဒုးလီၤလံ. အဃိန့ၣ် ဘၣ်အိၣ်လၢတၢ်ပလီၢ်သးလီၤ. အဃိန့ၣ် ပှၤကညီခါအံၤတဲကၠိဝဲအိၣ်ဒီးတနီၤယံၤဒၣ် အဃိန့ၣ်ဒီး တၢ်ကိၢ်ထီၣ်က့ၤန့ၣ်ဖဲတၢ်ကိၢ် ပတဲမးတၢ်ကိၢ်ခါတုၤလီၤလီၤဒီး ပှၤကိးဘုကိးဟုန့ၣ် ဘိကဝံၤလံနၤနီၤ. အဃိန့ၣ် ဖဲန့ၣ်ဆၢကတီၢ်ခါန့ၣ် တၢ်ကိၢ်ခါလီၤဒီး ပှၤတနီၤနီၤဝဲလဲၤကိးကူဝဲနၤဧၢနၤနီၤ. ပှၤကညီသ့ၣ်မတၤ ပယီၤသ့ၣ်မတၤ ပကတဲတ့ၢ်မးတနီၤနီၤ လဲၤပှ့ၤန့ၢ်ကျီၢ် လဲၤပှ့ၤန့ၢ်ပနၢ်အခံဒ်အဒု20 30လီၤဒီး လဲၤထီၣ်ဆါဝဲဒၣ်လၢယိၤကီၢ်န့ၣ်နီၤ. လီၤထီၣ်ဆါလၢယိၤကီၢ်ဒီး ပကတဲတ့ၢ်မးယိၤ ပှ့ၤပှၢ်ပှ့ၤကျီၢ်ပှ့ၤပနၢ်န့ၣ် က့တီၢ်ယၤ ဝဲသ့ၣ်တဖၣ်န့ၣ်နီၤ. အဃိန့ၣ် ပှၤဟးထီၣ်ဃ့ၢ်လီၤအါမး, တနီၤနီၤဒီး ပကတဲန့ၣ်လဲၤဝဲလၢလ့ၣ်နီၤ, တနီၤနီၤလဲၤနီၣ်ဝဲလၢကျီၢ်. ဘၣ်ဆၣ်သနာ်က့ ပှၤတနီၤနီၤဒီး လၢအစ့အဂီၢ်လၢကပၤလီၤအခၣ်ဒီးတအိၣ်ဘၣ်နီၤ, ဘၣ်ဆၣ်သနာ်က့ဒီး မၤလၢအဂ့ၤဘၣ်လီၤ. တနီၤနီၤဒ်န့ၣ် လဲၤယီၤတီဆၢန့ၢ်ဝဲတၢ်ဘိၣ်တၢ်ဖိတၢ်လံၤသ့ၣ်မတၤ တၢ်ဘိၣ်တၢ်စၢၤလၢဃါဝံၤန့ၣ် တီထီၣ်ဝဲလဲၤဝဲဒၣ်နီၤ. တနီၤနီၤန့ၣ် ပှၤသးပှၢ်ဖဲန့ၣ်ခါန့ၣ် တဲဝဲဒၣ်န့ၣ် လဲၤကိးကူအီၤန့ၣ် တုၤမ့ၢ်ဟဲတုၤဝဲမ့ၢ်တဝီနီၤ အဝဲဟဲထီၣ်ဃီၤ ဟဲထီၣ်ဖဲကျီၢ်ကတ့ၤန့ၣ်, ဟဲထီၣ်ဝဲကျီၢ်ကတ့ၤတဘျီဒီး ဟဲထီၣ်တုၤဝဲဖဲတဝီဝဲဒၣ်မ့ၢ်တဝီန့ၣ် မ့ၢ်တဝီဖဲန့ၣ်ခါဒီး ဝဲတဲဖိဆၢန့ၣ်အိၣ်လၢ အဝဲစးသီၣ်စဲးဖးဒိၣ်တဖျၢၣ်ညါနီၤ, ပကတဲမ့ၤယိၣ်မးနီၤနီၤ မ့ၤစဲးဖးဒိၣ်တဖျၢၣ်ညါ, မ့ၤအစဲးဖးဒိၣ်ဖဲန့ၣ်ခါဒ်န့ၣ် တဲဝဲဒၣ်အီၣ်ဖဲတဂၤ15ဘး 20ယၤန့ၣ်, ဝးဝးစါနီၤတဝဲ ဝးဝးစါ ဘၣ်ဆၣ်သနာ်က့န့ၣ် နအီၣ်မ့ၤခိၣ်တီတခွးန့ၣ် ပာ်လီၤကကျီၢ်ညၣ်န့ၣ် ဖးဒိၣ်ခံလိာ်တဝဲဒၣ်, ဖးဒိၣ်ခံလိာ် နအီၣ်ဘျဲဘျဲလီၤတဝဲဒၣ်, နအီၣ်မ့ၤမ့ၢ်လၢာ် နအီၣ်မ့ၤတဘျဲဘၣ်န့ၣ် နဃ့အါထီၣ်မ့ၤန့ၢ်န့ၣ်, ဘၣ်ဆၣ်သနာ်က့ တၢ်ဖံးတၢ်ညၣ်န့ၣ် နတအီၣ်ဘၣ်လၢၤဘၣ်, နကအီၣ်ဖဲကသူအထံဒီး မ့ၤလီၤ နအီၣ်န့ၢ်သၢခွးယတဲဖိဆၢန့ၣ်နီၤ, ဝးဝးမ့ၢ်တဲဝးဝးစါဒီးအီၣ်န့ၢ်သၢခွးတယၤတဘၣ်ယံၤဘၣ်, နအီၣ်န့ၢ်သၢခွး မ့ၢ်အီၣ်လၢခံအီၤန့ၣ်န့ၣ် တၢ်ဖံးတၢ်ညၣ်တပာ်လၢၤဘၣ်, ဘၣ်ဆၣ်သနာ်က့ဒီး နမ့ၢ်လီၢ်ကီအါထီၣ်တၢ်ညၣ်ဟီဒ်န့ၣ် နကဘၣ်ဟ့ၣ်အါထီၣ်စ့တစဲးဖိတမှဲးဖိ တဲဖိဆၢန့ၣ်နီၤ, ခဲန့ၣ်ဟီဒ်န့ၣ် ပှၤကညီလဲၤထီၣ်လ့ၣ်လိၤ ပှၤတၢ်ကိၢ်ခါယဲန့ၣ် ပကတဲမးအိၣ်ယပၢ်နာ်က့သ့ၣ်မးလဲၤတီဘၣ်အိၣ်ဒံးနီၤ တဲဖိန့ၣ်ခါန့ၣ်, တဘျီန့ၣ် ပှၤအဝဲသ့ၣ် မ့မ့ၢ်လၢသထ့ပယီၤတဲဝဲဒၣ်, တမံၤတမံၤဝဲဒ်ခါဒီး ပတစးတၢ်ဂ့ၢ်တၢ် ပကခိးကွၢ်ယဘၣ်တၢ်အိၣ်သး, တၢ်အိၣ်သးမ့ၢ်လီၤဘၣ်လီၤဒီးမး တဲဝဲဒၣ် ပကခိးစးထီၣ်က့ၤတၢ်ရဲၣ်တၢ်ကျဲၤတဲဝဲဒၣ်, အဃိန့ၣ် ပကခိးကွၢ်ယဘၣ်က့ၤ အဝဲသ့ၣ်သ့ၣ်တၢ်ခီၣ်ခါတၢ်ဟးထီၣ်ဟးလီၤတဲဝဲဒၣ်, တဘျီန့ၣ် ပှၤအဝဲသ့ၣ်သ့ၣ်န့ၣ် မ့ၢ်ချုးမ့ၢ်နၤကွၢ်တၢ်လၢကျဲဖးဒိၣ်ပူၤနီၤ, ပှၤတနံၤဘၣ်တနံၤ တနံၤမး ပှၤတနီၤနီၤလဲၤထီၣ်လၢလ့ၣ် လဲၤထီၣ်လၢကျီၢ်လၢပနၢ်တၢ်ဒူၣ်နၤ လဲၤထီၣ်နီဝဲကျီၢ်န့ၣ် ပှၤ လဲၤထီၣ်ညါတပျၢတပျၢ လဲၤထီၣ်အိၣ်ညါလွံၢ်ဂၤယဲၢ်ဂၤ လွံၢ်ဂၤယဲၢ်ဂၤ လဲၤမၤဒီဖှဲးဒီဖှဲးအံၤနီၤ ပှၤ ပှၤထီၣ်မီခိၣ်ဖိသ့ၣ်တဖၣ်န့ၣ်ဒီး ပကတဲတ့ၢ်မးလၢ ဟးဒီဖှဲးဒီဖှဲးအံၤလီၤ နဟးခံဂၤ နဟးကြီဘူးယဘၣ်နီၤ ကုၢ်ဝဲတမျၢ်ပူၤနၤလၢကျဲ ပှၤမၤတၢ်ယံာ်ထီၣ်ယံာ်ထီၣ် ပှၤဆၢကတီၢ်ဒုးဘၣ်လံနၤ လၢကဘၣ်စးထီၣ်ကဒီးတၢ်ရဲၣ်တၢ်ကျဲၤလီၤ. တဘျီန့ၣ်တၢ်တဟါန့ၣ်ဒီး ပှၤ သထ့ပယီၤန့ၣ် တဲလီၤဘၣ်ရဲၣ်လီၤကျဲၤဘၣ်တၢ်လံနၤ အံၤဒုးတမံၤတမံၤဂ့ၤဒုးဘၣ်ဒီး တၢ်တဟါညါအံၤဒုး သုကဘၣ်စးထီၣ်ကဒီးတၢ်ရဲၣ်တၢ်ကျဲၤဒီးလီၤနၤ အံၤဒုးသးကဘၣ်တဲကျၢၤဝဲဒၣ်တြီၤသ့ၣ်တဖၣ်န့ၣ် လၢကဘၣ်ဟဲလၢအအိၣ်ခိးဘၣ်နီၤ. ခဲမုၢ်ဆ့ၣ်ဒုး အဝဲသ့ၣ်သ့ၣ်န့ၣ် ကဟဲလီၤကဒီးဒီးလီၤ. အဃိန့ၣ် တၢ်တဘျီညါအံၤဒုး သုမ့ၢ်လဲၤန့ၢ်ခံဖျၢၣ်သၢဖျၢၣ်ဒုး တၢ်ခိၣ်ထီၣ်ဃံဒုး တဘၣ်နီတမံၤဘၣ် ကွၢ်ဖဲန့ၣ်သုကန့ၢ်လီၤ တဲဝဲဒၣ်. ပှၤတဘျီဝဲတၢၣ်ပီၣ်တၢၣ်ပီၣ်သးဝံၤတဘျီဒီး အဝဲသ့ၣ်သ့ၣ်န့ၣ် အီၣ်မ့ၤအီထံန့ၣ် အီၣ်မ့ၤအီထံခီဝဲမုၢ်န့ၣ် ခီလၢမုၢ်လီၤယီၢ်ဘီစဲးဖိတဲဝဲဒၣ်. တချုးမုၢ်ဟါ တချုးလၢအဝဲသ့ၣ်သ့ၣ်ဟဲဒံးဘၣ်န့ၣ်န့ၣ် သထ့ပယီၤန့ၣ်တဲအီၤ အံၤဒုးနသုဒုးအီၣ်သ့ၣ်ညါပူၤကွံာ်အသိးန့ၣ်လီၤ. တၢ်မၤတခိၣ်အံၤန့ၣ် နသုမၤညီနုၢ်လံအသိးလံ အဃိန့ၣ် သးတဘၣ်လိၣ်တဲသုအါအါထဲန့ၣ်တီဘၣ် တဲဝဲဒၣ်. အဃိန့ၣ်သုလဲၤလၢကျဲဒီး ပှၤဒူဖိတဝီမ့ၢ်ထံၣ်နသုသ့ၣ်မတၤဒီး ပှၤမ့ၢ်သံကွၢ်သံဒိးသုသ့ၣ်မတၤဒီး တဲလၢနသုလဲၤထီၣ်မီခိၣ်လဲၤတူၢ်ငါကဲန့ၣ်ဝံၤလီၤ တဲဝဲဒၣ်. တဲပာ်ဝံၤတဘျီဒီး အဝဲသ့ၣ်န့ၣ် ယီၤထီၣ်ဘၣ်ထၢၣ်ဖိမီဖိလဲၤဃ့လဲၤကွၢ်လီၤဒီးလဲၤဝဲန့ၣ် အဝဲသ့ၣ်သ့ၣ်သဃုဂၤန့ၣ် အဝဲသ့ၣ်ဃၢန့ၣ်လဲၤဝဲန့ၣ် လဲၤထီၣ်ပၠးလၢကျဲန့ၣ် ပှၤလဲၤအိၣ်ဃၢန့ၣ် လဲၤအိၣ်လဲၤလၢပှၤသီကန့ၣ်နီၤ တၢ်မၤဒီး ပကတဲတ့ၢ်မး တမ့ၢ်လၢလူၤက့မၤယဲန့ၣ် တမ့ၢ်ပှၤသ့ၣ်ညါသ့ၣ်ခိးအံၤဘၣ်နီၤ တဘျီန့ၣ် အဝဲသ့ၣ်ဃၢန့ၣ် လဲၤထီၣ်လၢတၢ်လူၢ်ဖးထီတလူၢ်နီၤနီၤ တၢ်လူၢ်တလူၢ်န့ၣ် အမံၤအိၣ်တဲတဘၣ်ယံၤဘၣ် ပှၤတကိးပၠးဝဲမံၤယံၤဘၣ်နီၤ လဲၤထီၣ်ဖဲတၢ်လူၢ်တလူၢ်န့ၣ်လၢပှၤမုၢ်ဘိခါန့ၣ်နီၤနီၤ တဘျီန့ၣ် အဝဲသထ့ဖါသူတဲအီၤ အံၤဒုး ဒီပုၢ်ဝဲၢ်တမံၤတမံၤအံၤဒုးဘၣ်ဒီး ပကဘၣ်မ့ၢ်တ့ၢ်ကဒီးဖဲတနၤဒီးနၤ မ့ၢ်တ့ၢ်ဒီးဖဲတနၤန့ၣ် ဒ်သိးညါပူၤကွံာ်ပမၤတ့ၢ်အသိးန့ၣ်လီၤ. အဃိန့ၣ်ဒီး မုၢ်ထီၣ်ဂီၤခီ ပမ့ၢ်ထီၣ်အီၣ်မ့ၤအီထံဝံၤဒီး ပတၢ်ဖံးတၢ်မၤမ့ၢ်ဝဲ ပကဟဲက့ၤက့ၤကဒါဒီးဖဲဒီး တဲအဖိစၢ်န့ၣ် ပှၤ ရဲၣ်ပာ်လီၤဝဲမူးမူးနီၢ်နီၢ် တဘျီလီၤဒုးပှၤ တဘျီဒီးအဝဲသ့ၣ်တဖၣ်န့ၣ် မံကဒါဝဲန့ၣ်နီၤ မံ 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 မုၢ်ဝါထီၣ်ကဒီးတဂီၤလၢ ဂဲၤထၢၣ်ဖီအီၣ်တ့ၤဝဲဒီးတၢ်ဒီးလံနီၤ ဂဲၤထၢၣ်ဖီအီၣ်တ့ၤဝဲတၢ်ဝံၤတဘျီဒီး ပှၤဝဲခွဲးလီၤဒီးသးလံ. အဃိန့ၣ် နသုသၢန့ၣ်လဲၤကဒီးလၢဝဲတကပၤန့ၣ် အဃိန့ၣ် သးဒိၣ်ဖုသးန့ၣ် သးကလဲၤလၢဝဲတကပၤတဲဝဲဒၣ် ဝဲရဲၣ်ကျဲၤဒ်သိးလၢညါပူၤကွံာ်န့ၣ်နီၤနီၤ ဘၣ်မနုၤနကဟးဒီဖှဲးဒီဖှဲးတသ့ယံၤဘၣ်. တဘျီန့ၣ် အဝဲသ့ၣ်ခွဲးလီၤသးဝံၤတဘျီဒီး ပကတဲတ့ၢ်မးလၢဖါတံၢ်သ့ၣ်ဘ့ၣ်ဖါတံၢ်ကီလါဒီးသထ့ဖါသူန့ၣ် ဝဲလဲၤဝဲသၢဂၤန့ၣ်နီၤ လဲၤဝဲသၢဂၤဘူးထီၣ်တုၤလၢဝဲတဝီတဖျၢၣ်န့ၣ်နီၤ ဖဲမုၢ်ဟါလီၤဒီး ကွၢ်ကၠိဝဲန့ၣ် ဝဲတဝီန့ၣ်ဖျၢၣ်ဖျါလံနီၤ ဝဲတဝီတဖျၢၣ်န့ၣ် တဝီဖးဒိၣ်ညါက့နီၤ တၢ်မၤတၢ်လဲၤထီၣ်လဲၤထီအိၣ်တစဲးတဝဲန့ၣ် တၢ်မၤတဝီဝဲဟံၣ်ဘၣ်တဖျၢၣ်ဖျၢၣ်န့ၣ် မ့ၢ်အိၣ်တီဒီးတုၤလံနီၤနီၤ တၢ်မၤတမ့ၢ်လၢကီၢ်ဖျၢၣ်ဘၣ် အိၣ်လၢမုၢ်နုာ်တဖျၢၣ် လၢမုၢ်ထီၣ်တဖျၢၣ်နီၤ တနီၤနီၤန့ၣ် မၤလၢစလီ တၢ်ဒိးမုၢ်သ့ၣ်တဖၣ်န့ၣ် အိၣ်လံနီၤ တၢ်မၤတအါဘၣ် အိၣ်လၢန့ၣ်ဖျၢၣ်လၢန့ၣ်ဖျၢၣ်လီၤနီၤ အိၣ်လၢပှၤမၤသ့အီၣ်သ့ ပှၤကဲဒိၣ်သ့ၣ်တဖၣ်န့ၣ်လီၤ မ့ၢ်အိၣ်ဖှီၣ်ဖိယာ်ဖိတၢ်တအိၣ်ဘၣ် တဘျီန့ၣ်ဝဲ လဲၤတုၤဘူးကတုၤတဝီကပၤလီၤဒုးန့ၣ် ပကတဲတ့ၢ်မးလၢအဝဲသ့ၣ်န့ၣ် ခွဲးလီၤကဒီးသးဒီး အဝဲသ့ၣ်သ့ၣ်သၢဂၤန့ၣ် ခွဲးလီၤကဒီးသးလီၤဒုး ပှၤသၢဂၤန့ၣ် ခွဲးလီၤသးသၢဖူနီၤ ခွဲးလီၤသးကျဲသၢဘိလီၤဒုး ပကတဲတမ့ၢ်အိၣ်ယံၤလိာ်သးဒ်တီဘၣ် တဘျီဖါတံၢ်သ့ၣ်ဘ့ၣ်လီၤခီတၢ်လီၢ်တီၤန့ၣ် ဘၣ်ဒီးပိၢ်ဘၣ်ဒီးယံၤနီၤ လီၤခီန့ၣ် အဝဲသ့ၣ်သ့ၣ်န့ၣ် ကၠုၢ်ခူသူၣ်ဝဲလၢသ့ၣ်ချၢတပှီၤချၢလီၤနီၤ ကွၢ်ကၠိဃီန့ၣ်လီၤ ကွၢ်လၢအကွဲးမ့ၢ်လီၤမး အဝဲသ့ၣ်ယၤဝဲယံၤလီၤနီၤနီၤ တဘျီန့ၣ် ဖါတံၢ်သ့ၣ်ဘ့ၣ်န့ၣ်ခီ ခီခီခီဒီး ပှၤလဲၤထီၣ်မီၤခိၣ်သ့ၣ်တဖၣ်န့ၣ် ဟဲထီၣ်လၢကျီၢ်လၢပနၢ်န့ၣ် ဒီဒူၣ်ဒီထၢနၤ ဟဲနမၤတဖှဲးတဖှဲးတဖှဲးနီၤ ဖါတံၢ်သ့ၣ်ဘ့ၣ်န့ၣ်မၤဘူၣ်ဘၣ် ပှၤထီၣ်ဒီဖှဲးဒီဖှဲးန့ၣ်တဂၤဒီး နကဲသးဒီကိးနီၢ်ကသ့ၣ်ဂ့ၤဒီး ကတိၤတၢ်န့ၣ်ကိးဘိနတဲတဘၣ်ဘၣ်နီၤ အဝဲခီခီပှၤလဲၤတလၢတဒူၣ်ဝံၤတဒူၣ် တဒူၣ်ဝံၤတဒူၣ်နၤနီၤ ပှၤဟဲထီၣ်တဒူၣ်ဝံၤတဒူၣ်လီၤ ပှၤဝဲထီၣ်ယံာ်ထီၣ်ယံာ်လီၤ ပှၤလၢခံန့ၣ် ဟဲထီၣ်လၢပှၤပိာ်ခွါဖိဒီးနၤ တၢ်ဖိသၣ်ပိာ်ခွါ ပှၤတဲဖိသၣ်ခွါန့ၣ် ပကတဲတ့ၢ်မးအိၣ်ဝဲခံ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 သၢလၢန့ၣ်လံနၤနီၤ ဒိၣ်ပိာ်ခွါဒီးဖးဒိၣ်ဖးထီလၢဖံးလၢညၣ်ထီထီမီမီလီၤနၤနီၤ ပကတဲတ့ၢ်မးလၢဖါတံၢ်သ့ၣ်ဘ့ၣ်န့ၣ် ပျံၤန့ၣ်ပျံၤတၢ်ယဲယဲနီၤ ပကတဲကဲသးဒီကိးနီၢ်ကသ့ၣ် တဒံတပှဲၤဒံးယံၤဘၣ်နၤနီၤ အဃိန့ၣ် ဆိကမိၣ်ထီၣ်ဝဲဒၣ် တၢ်ပိာ်ခွါတဂၤဒီး ဘၣ်ဒီးဖိဒိၣ်ခွါတဂၤဒီး သးမၤတဘူးတဝၢ်ဒံးပစုဘၣ်နၤနီၤ သးမ့ၢ်မၤဃုတလံၤတပျၢ် မ့ၢ်ကဲသးမ့ၢ်တသံတဝၢ်ဘၣ်ဃု ပှၤမၤကဒါဝဲပှၤ ကျဲကတၢၢ်ဘုသးလၢာ်ဒီး ဆိကမိၣ်ဝဲဒၣ်ဝဲယဲန့ၣ် တဘျီန့ၣ် အဝဲပျဲလဲၤတလၢဝဲဒၣ် တၢ်ပိာ်ခွါတဂၤန့ၣ်နီၤ တဘျီန့ၣ် ဖါတံၢ်သ့ၣ်ဘ့ၣ်န့ၣ် ခီ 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 ပှၤလဲၤတဒူၣ်ဝံၤဒူၣ်ဒူၣ် ပှၤနၤ တဘျီန့ၣ်မုၢ်ဟါလီၤ မုၢ်ဃ့လီၤပထီလံနၤ တဲပိၢ်စၢ်ဒီးဖဲန့ၣ်ဟီဒ်န့ၣ် အဝဲဒၣ်ခိးဝဲဒီဒီဒီနံၤညါယဲနၤနီၤ တဘျီန့ၣ် ဟဲထီၣ်ဒီးလၢဖိသၣ်သၢဂၤနၤ ပှၤဖိသၣ်သၢဂၤန့ၣ် ကအိၣ်ဝဲဖဲန့ၣ် ခါမၤဆံၣ်ဝဲသးနံၣ် တၢ်ကအိၣ်ဝဲဖဲ ပကတဲတ့ၢ်မးလၢအနံၣ် 12 13 ဖဲန့ၣ်နီၤ ကဘၣ်ဖဲန့ၣ်နီၤ 12 13 ဖဲန့ၣ်လီၤ တဘျီန့ၣ် အဝဲသ့ၣ်သ့ၣ်သၢဂၤန့ၣ် ပကတဲတ့ၢ်မးလၢကၠီၤလၢချံကွၢ်လၢအဃဲၤလဲၤကွၢ်ကျိတဘၣ်ဘၣ်နၤနီၤ ကၠီၤလၢအဝဲဒၣ်ချံကွၢ်လီၤ ပကတဲတ့ၢ်မးတၢ်ကိၢ်ထီၣ်ညါန့ၣ် အဝဲသ့ၣ်ဟးခးအီၣ်ထိၣ်ဖိလံၣ်ဖိ တခွံၣ်ဖိ ပိာ်သ့ၣ်ညိၣ်သ့ၣ်မတၤ တခွံၣ်လၢခိၣ်သ့ၣ်မတၤသ့ၣ်န့ၣ် ပိၢ်စၢ်ယဲနၤသၢ ဟဲက့ၤထီၣ်ဝဲတၢ်လူၢ်တလူၢ်န့ၣ် ဘၣ်ဆၣ်သနာ်က့လၢနီၢ်ဒိၣ်ခံဂၤန့ၣ်ဒီး အိၣ်လၢမဲာ်ညါ ဟဲက့ၤထီၣ်တၢ်လူၢ်မဲာ်ညါလၢညါတစဲးဖိ လၢနီၢ်ဆံးအီၤန့ၣ်ဒီး ပကတဲတ့ၢ်မးလၢအိၣ်ဖဲ 9 နံၣ် နံၣ် 10 အါကတၢၢ်လီၤနၤနီၤ ပှၤနီၢ်ဆံးအီၤန့ၣ် ဟးကဘှဲယလီၤဘှံးချဲတစဲးဖိ အိၣ်တၢ်လီၢ်ခံန့ၣ် တဲဝဲကၠီ ခီသးယဲၢ်သၢနဟးချၢၣ်ရၣ်ဒီးတဲဝဲ အကၠီကွၢ်လီၤက့ၤဒီး တပှ့ၢ်ဒ့မၤမ့ၢ်ဖျၢၣ်သ့ၣ်တဲဝဲ ပဘၣ်က့ၤကရီဒံးတဲဝဲဒၣ် ပကတဲတ့ၢ်မးလၢအဝဲသ့ၣ်အဘၢၣ်စၢၤန့ၣ် အိၣ်ဒံးအိၣ်ဖးယံၤဖိညါယဲန့ၣ် ဘၣ်ဆၣ်သနာ်က့ ကွၢ်လီၤကၠိဝဲဖျါလီၤ တဘျီန့ၣ် ဖါတံၢ်သ့ၣ်ဘ့ၣ်န့ၣ် ကွၢ်လီၤဝဲဃဲ ဃဲ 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 ဃဲနၤ ဘၣ်ယၤညါတဖျၢၣ်သ့နၤ စးထီၣ်မ့ၢ်ကဲထီၣ်သၣ်ဒီကီၢ်အံၤန့ၣ် ပှၤမၤန့ၢ်ဝဲခံဖျၢၣ်သၢဖျၢၣ် ခံဖျၢၣ်သၢဖျၢၣ် စးမ့ၢ်အဝဲကဲတၢ်ဒီကီၢ်န့ၣ် တမၤန့ၢ်နီတဖျၢၣ်ဘၣ် တမံၤတမံၤအံၤဘၣ်ဒီးတၢ်တနံၤညါကဘၣ်မၤတဖျၢၣ်နၤ အဝဲဆၢတဲာ်လီၤသးလီၤဒီး ပှၤနၤ လၢတၢ်ဆၢတဲာ်လီၤသးကပယၤကယၤဖီခိၣ်န့ၣ်နီၤ အတကွၢ်ထံကွၢ်ဆးဘၣ်နၤနီၤ ဘၣ်မနုၤအဖိသၣ်ပိာ်ခွါလၢအိၣ်ဝဲတၢ်ဖီခိၣ်ခံ က့ၤထီၣ်ဝဲတၢ်လူၢ်ခိၣ်ခံဂၤန့ၣ်ဒ်န့ၣ် တမ့ၢ်အိၣ်ယံၤလၢအပုၢ်ယံၤဘၣ်ဒီး ကွၢ်လီၤအပုၢ်ဒ်လီၤဒီးနီၤ တဘျီန့ၣ်အဝဲ လဲၤစံၣ်ဝဲတူတူတူဝဲကျီဝဲဒၣ်တၢ်ဖိသၣ်ဖဲဟဲက့ၤထီၣ်တၢ်လီၢ်ခံဂၤန့ၣ် ကိးဘိတီကထုးနၤ သူၣ်လီၤပှီၤယံၤနၤ မ့မ့ၢ်လၢအကၠီခံဂၤန့ၣ် ကွၢ်လီၤက့ၤဒ်ဝဲဟီၣ်ကိးပသူထံၣ်န့ၣ် ပှၢ်နၤ ဖိသၣ်12 နံၣ် 13 နံၣ် စံၣ်ချဲၣ်မးနၤနီၤ လၢတၢ်ပျံၤတၢ်ဖုးဖီခိၣ်န့ၣ် ပှၢ်တခွဲတထံၣ်န့ၣ် ပှၢ်တၢ်ဆူၣ်မဲာ်ကျါမနုၤကျါဒီး ဘၣ်ဒီးတၢ်န့ၣ်တကးဝဲလၢၤဘၣ်နၤနီၤ ပှၤကျီဝဲနပုၢ်ဖဲကပျၢ်ကယၤဖဲနမဲာ်ညါဒ်နပျံၤတၢ်ယဲလီၤနၤနီၤ ပှၢ်တၢ်ဒီကီၢ်နၤ အဝဲက့ၤစ့လၢတဝီပူၤန့ၣ် က့ၤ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  ပှၤမ့မ့ၢ်ဖါတံၢ်သ့ၣ်ဘ့ၣ်န့ၣ် ပှၤတုၤမ့ၢ်ကျီန့ၢ်ဝဲခိၣ်သၣ်ဃံတဖျၢၣ်ဒီး ပှၤစုတနီၤခီၣ်တနီၤမးညါ သူၣ်ပိၢ်သးဝးမးယလီၤနၤနီၤ. တဘျီန့ၣ် ဝဲထုးဒီးကရီဝဲ ဖိသၣ်ခိၣ်သၣ်ဃံတဖျၢၣ်န့ၣ် ပုၢ်န့ၢ်ဝဲလၢထၣ်ပူၤန့ၣ် ပြူၤ ပုၢ်န့ၢ်ထၣ်ပူၤပြူၤဘျီဒီး ပှၤနၤဝဲတမၤဘၢမၤဘါတၢ်နီတမံၤလၢၤဘၣ် ဒ်လဲၣ်ဒ်လဲၣ်ဂ့ၤ ပှၤထံၣ်ထွဲခံလံ. တဘျီန့ၣ် ဖါတံၢ်သ့ၣ်ဘ့ၣ်နီၤန့ၣ် ဟဲက့ၤက့ၤ ဟဲက့ၤက့ၤ ဟဲက့ၤက့ၤနၤ ပှၤန့ၣ် မ့မ့ၢ်လၢဖိသၣ်ခံန့ၣ် က့ၤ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 တုၤလီၤလၢတဝီပူၤလီၤဒီး ပှၤနၤ ကတဲပၠးဝဲ ပှၤသူၣ်က့သးပှၢ်လၢဝဲဒၣ်တၢ်ဒီကီးဝဲဒီးဝဲဖိသၣ်ကိးကန့ၣ်ကန့ၣ် ပှၤဝဲသူၣ်က့သးပှၢ်ဖဲန့ၣ် ဝဲနီၢ်ဒိၣ်သ့ၣ်တဖၣ်န့ၣ်ဒီး ပှၤပှံၤထီၣ်တၢ်သူၣ် ကိးပသူထီၣ်ကလၢ်နၤ ဘျီဒီးကိးဖှိၣ်လိာ်သးအိၣ်ညၣ်ဂၤ10ဘျဲၣ်20နၤဧၢ. တဘျီန့ၣ် ဝဲဒူဖိတဝီဖိသ့ၣ်တဖၣ်န့ၣ် ကၠီထီၣ်ဒီးဃ့လၢကွၢ်တနီၤ လၢခြၣ်တနီၤ လၢပိာ်တူတနီၤ ကယဲၢ်မ့ၢ်တၢ်စုကဝဲၤအိၣ်န့ၣ် ကၠီထီၣ်ခဲလၢာ်နၤ ဟဲထီၣ်ကိးပသူညါပလၢပလါ ဟဲထီၣ်ညါကလၢ်နၤနီၤ. ပျဲလီၤသးခံန့ၣ် ပှၤမ့ၢ်ဖါတံၢ်သ့ၣ်ဘ့ၣ်ကွၢ်ကၠိလၢအံၤ ပှၤကၠီၣ်ထံးသးတကဲလံနၤ. ပှၤဖါတံၢ်သ့ၣ်ဘ့ၣ်မၤကျဲနီၢ်ခီၣ် က့ၤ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 တုၤဝဲဖဲတၢ်အိၣ်ဘှံးလီၤန့ၣ် ပှၤတထံၣ်ဝဲကညီဟဲက့ၤနီတဂၤဒံးဘၣ်နၤနီၤ. တဘျီန့ၣ်ဝဲခိးဖဲန့ၣ် ခိးခိးတဆ့ဖိလီၤဒီး ပှၤဖါတံၢ်ကီၤလၤသ့ၣ်မတၤ သထ့ဖါသူလၢအဝဲဒၣ် သထ့ပယီၤပျဲၢ်သၣ်န့ၣ် ဟဲက့ၤတုၤန့ၣ်လီၤနီၤ. ဟဲက့ၤတုၤဘျီဒီး ပှၤအဝဲသ့ၣ်သ့ၣ် ယီၢ်န့ၣ် တန့ၢ်တၢ်ခိၣ်သၣ်ဃံနီတဂၤဘၣ်. န့ၢ်အဖဲအဝဲဒၣ်ဖါတံၢ်သ့ၣ်ဘ့ၣ်တဂၤလီၤ. ဖါတံၢ်သ့ၣ်ဘ့ၣ်တၢ်ဒိၣ်ဖုဧၢ, အံၤဒ် ပမၤယံာ်မၤနီၢ်သးတသ့ဘၣ် ပထွဲတခီတဲဝဲဒၣ်, သးမၤတၢ်တပဲာ်ညါအံၤဘၣ်ဒီးတပျၢ်ဝဲတကဲးဝဲနၤတဲဝဲဒၣ်, အဃိန့ၣ်သးတဒ်လီၤတီၢ်ဝဲတကဲးဝဲအံၤဒ်ပှၤထံၣ်ထွဲသးခံလံ. ပှၤဒူဖိတဝီဖိဟဲဒီဒူၣ်နၤ ပှၤကိးပသူမၤညါဖဲန့ၣ် ပလၢပလၢ်ပလၢပလၢ် ပှၤဒီးဝဲသ့ၣ်သ့ၣ်န့ၣ် ပှၤကၠီၣ်ထံမၤသးညါနၤဧၢ. တဘျီဝဲသ့ၣ်က့ၤတရံးဝဲဒၣ်လူတၢ်လူဘၣ်ခီလူတကပၤနၤနီၤ, တမၤယံာ်မၤနီၢ်သ့ၣ်က့ၤကံၣ်က့ၤကံၣ်က့ၤကံၣ်လီၤနီၤ. မ့ၢ်ပှၤဒူဖိတဝီဖိသ့ၣ်ဟဲထီၣ်တုၤဖဲပှၤမၤသံလီၤန့ၣ် ပှၤမိၢ်ပၢ်သ့ၣ်တဖၣ်န့ၣ် ဟီၣ်ကိးပသူသီမးကဒၢကဒၢန့ၣ်နၤနီၤ. ပှၤကွၢ်စၢ်ကွၢ်ထီၣ်ဖဲန့ၣ်ဘၣ်ဒီးဖးအါညါယံၤနီၤ. တဘျီန့ၣ် အဝဲသ့ၣ်န့ၣ် ဟဲက့ၤတရံးလူတၢ်လူကပၤဘၣ်လၢခီၣ်ထီၣ်ကနဲတၢ်လူလီၤလူလီၤ ထီၣ်တလူလီၤတလူလဲၤလဲၤလီၤနၤဧၢ. ဟဲက့ၤလၢကျဲဝဲကတိၢ်နီၣ်ဝဲသုးဖိဒီးကျဲကတၢၢ်လီၤနီၤ. တဘျီန့ၣ် အဝဲသ့ၣ်န့ၣ် ဟဲက့ၤကံၣ် ဟဲက့ၤ ဟဲက့ၤ က့ၤက့ၤက့ၤ ပှၤမုၢ်ဃ့လီၤလီၤဒီး တုၤလီၤမးဖဲ အကီၢ်ကျိာ်နီၤ, တုၤကီၢ်ကျိာ်ပှၤကိးညါလီၤတစဲးဝဲနီၤ, တုၤလၢတၢ်လီၢ်တၢ်ကျဲန့ၣ် တမံၤတမံၤဝဲဒီး ပှၤဒီး ကဘၣ်က့ၤလီၤ. က့ၤလီၤဝဲတုၤဝဲဖဲကီၢ်ကျိာ်ဝဲဒၣ်ဒဲခီၣ်ထံးလီၤ ပှၤသထ့အီၤဒီး ပကတဲတ့ၢ်မးလၢသထ့ပယီၤန့ၣ် အိၣ်ခိးလီၤဒ်သိးလၢညါနီၢ်မၢၤ အိၣ်ခိးတ့ၢ်ဘၣ်ဝဲအသိးန့ၣ်နီၤ, နၣ်ရံၣ်နၢ်ဖီဒီးရဲၣ်ကျဲၤဘၣ်ဝံၤလံဒီး တဘျီဝဲဟ့ၣ်လီၤဝဲဖိသၣ်ခိၣ်သၣ်ဃံတဖျၢၣ်, ဒီးသထ့တဲတၢ်န့ၣ်ဖျၢၣ်လီၤ အါတဲဝဲ ဒိၣ်ဖုဧၢ, န့ၢ်တဖျၢၣ်လီၤတဲဝဲဒၣ်, အအံၤဒံးဘၣ်ဒီးတၢ်တဘျီညါဒီးပလဲၤဒၣ် အကၠိန့ၣ်ကၣ်န့ၣ်ဝဲတဒ်လီၤတီၢ်ဝဲကဲဝဲတဲဝဲဒၣ်, တၢ်တဘျီညါပှၤထံၣ်ထွဲပခံတဲဝဲဒၣ်, ပှၤဘိၣ်ကချုးပှၤတဲဝဲ ပဟဲက့ၤစံၣ်ကရီညါတဲဝဲဒၣ်, အံၤဒံးပန့ၢ်နၤတဖျၢၣ်ဖိလီၤတဲဝဲ, တဘျီဒီး သထ့ပယီၤတဲဝဲ အါ တဘၣ်နီတမံၤဘၣ်တဲဝဲ, တဖျၢၣ်နာ်က့သ့ၣ်ဂ့ၤန့ၣ်လီၤတဲဝဲ, ပကတဲတ့ၢ်မးလၢနီၤ ပှၤခိၣ်သၣ်ဃံတဖျၢၣ်န့ၣ် အလုၢ်အပှ့ၤဒိၣ်မးနီၤနီၤ, တဖျၢၣ်န့ၣ်လီၤလီၤက့လၢကကွဲၢ်ကကွဲၢ်တဲတဘၣ်ဘၣ်နီၤနီၤ အပှ့ၤဂ့ၤမး အဃိန့ၣ် တဖျၢၣ်နာ်က့သ့ၣ်အီၣ်ဝဲသ့လီၤ. တဘျီန့ၣ်သထ့ပယီၤန့ၣ် ကၠီထီၣ်ဝဲဖိသၣ်ခိၣ်သၣ်ဃံတဖျၢၣ်လီၤလၢပုၢ်နုာ်တူၢ်ယဲၢ်ပူၤလီၤဒီး အဝဲက့ၤကရီနီၢ်နီၢ်ကရီဝဲကါန့ၣ်တဲဝဲဒၣ်, အဃိန့ၣ်တမံၤတမံၤဂ့ၤဒီး ခဲအံၤမးသးကဟဲအိၣ်လီၤအိၣ်သကိးနသုတၢ်တဲအီၤ, အံၤဒုးသးတၢ်ဆၢကတီၢ်တအိၣ်လၢၤဘၣ် သးကဘၣ်က့ၤကရီလီၤ မုၢ်ဘူးကဟါလံ. တဘျီသထ့ပယီၤန့ၣ်က့ၤထီၣ်ဝဲန့ၣ်နီၤ, ပှၤတဘျီညါန့ၣ်ဒီး အဝဲသ့ၣ်သ့ၣ်တဖှဲးန့ၣ်ဒီး ပှၤအီၣ်မ့ၤအီထံဝံၤလီၤဒီး ပှၤတဲသးဘၣ်နၤယမၤတၢ်ယလဲၣ်နၤ အံၤဒုးဘၣ်ဒီး တဲသးဘၣ်နၤဘၣ်ဒီး ပကဘၣ်အိၣ်ပတုာ်န့ၣ် ပဘၣ်လီၤမၤလီၤမၢ်ပမံၤညီတဆံးဖိတဲဝဲဒၣ်, အံၤဒုးပမ့ၢ်စဲးမၤလဲၤလိာ်ဒီး ပှၤတၢ်တဘျီညါဒီး ကွဲးဘိကတ့ၢ်အီၤထီၣ်ဒီးနၤ ပှၤမ့ၢ်ချုးန့ၢ်ခံဒီးတၢ်မၤဝံၤနၤ တဘျီန့ၣ် အဝဲအီၣ်မ့ၤအီထံဝံၤတဘျီဒီး အဝဲသ့ၣ်မံဒီးဝဲတဂၤတဂၤနၤနီၤ, မုၢ်ဝါထီၣ်ကဒီးတဂီၤဒီးလီၤန့ၣ် ပှၤ သထ့ပယီၤဒုးဟဲလီၤလံ, သထ့ပယီၤဒုးဟဲလီၤလံဒီး ပှၤတဲပၠးဝဲ ဝဲတၢၣ်ပီၣ်တၢၣ်ပီၣ်လီၤန့ၣ် ဝဲသထ့ဖးသူတဲအီၤဒိၣ်ဖုဧၢ, တမံၤတမံၤဂ့ၤဒုးဘၣ်ဒီး တၢ်တတီၤညါဒုးဘၣ်ဒီး ပလဲၤမၤတၢ်ဖဲမဟါဒီး ဒ်သိးသးတဲပာ်နၤအသိးန့ၣ်လီၤ. အဃိန့ၣ် ပှၤဘိချုးပှၤ ပှၤထံၣ်ထွဲပၠးပခံယဲန့ၣ်ဒီး အဃိန့ၣ် ပကဘၣ်အိၣ်လီၤမၢ် နၢ်တဆ့ဖိသ့နၤတဲဝဲ ပကတဲတ့ၢ်မးလၢနီၤ အဝဲဒၣ်သထ့ပယီၤဒီး ဖဲမၤဝဲန့ၢ်ဝဲခိၣ်သၣ်ဃံတဖျၢၣ်န့ၣ် လၢအဂီၢ်န့ၣ်စးဒ်လီၤမးနၤနီၤ, အဃိတမံၤအဝဲကဲပှၤကညီ ပကတဲမးတၢ်သူၣ်လီသးကွံဒုးလုၢ်ဘၢသးလံနၤနီၤ, အဲၣ်ဒိးလီၤပာ်လီၤပာ်ကံယဲနၤဧၢ, တဲပိၢ်စၢ်န့ၣ်နီၤ, တဘျီတၢ်အါ ဒိၣ်ဖုတဘၣ်လိၣ်ကိၢ်လိၣ်ဂီၤဘၣ်တဲဝဲ, တမံၤတမံၤဝဲဒ်န့ၣ် သုတဘၣ်လိၣ်လဲၤဖဲတဝီတဖျၢၣ်န့ၣ်ဘၣ်, က့ၤလီၤကဒါလၢမုၢ်နုာ်ကျံၤထံးလံန့ၣ်ကပၤန့ၣ်တဲဝဲဒၣ်, တဝီသီဖဲန့ၣ်တဖျၢၣ်တဲဝဲဒၣ်, တဝီသီတဖျၢၣ်န့ၣ် သးဆိကမိၣ်န့ၣ် သုမ့ၢ်လဲၤဒုးဘၣ်ဒီးကန့ၢ်ဘျုးဖျၢၣ်နၤတဲဝဲဒၣ်, အဃိန့ၣ် မၢန့ၢ်ဆူၣ်ဝဲပှၤကညီဖဲန့ၣ်သ့ၣ်တဖၣ်န့ၣ် ဘၣ်န့ၣ် အဝဲသ့ၣ်သ့ၣ်န့ၣ်မၤတဘၣ်လၢၤဘၣ်နၤ, ဒီးကနၣ်ဒီးမ့ၢ်နၤ တဝီဃၣ်ဃၢၤတဖျၢၣ်ဒီး ဘၣ်နီတမံၤဘၣ်လဲၣ်နၤ, တဘျီတၢၣ်ပီၣ်တၢၣ်ပီၣ်လီၤန့ၣ် တဘျီညါအံၤန့ၣ်, အဃိဒီးတမံၤတမံၤဝဲသုလဲၤမၤမ့ၢ်န့ၢ်နီၤဒုးတဲဝဲ သးဘၣ်ဃးလၢကျိၣ်လၢစ့ဒီး သးကမၢသုအိၣ်ဘှံးဒီးနီၢ်ခံလါကဒီးတဲဝဲဒီး တဲပှၤ တဲရဲၣ်ဟ့ၣ်ဂံၢ်ဟ့ၣ်ဘါထီၣ်ဝဲ အပှၤမၤတၢ်ဖိသ့ၣ်တဖၣ်န့ၣ်နီၤ, ပှၤ မ့ၢ် ဖုကီၤလၤဖါတံၢ်ကီၤလၤသူၣ်ခုသးခုနၤ ပှၤသ့ၣ်သ့ၣ်ဖိန့ၣ် သးဟဲက့ၤဆူၣ်လီၤစဲးဖိနၤနီၤ, ဒီးတမံၤတမံၤဝဲသ့ၣ်ညါဘၣ် ကမၤစၢ်ပၠးတထံၣ်တဲဝဲ, အိၣ်ဒီးအိၣ်ဒီးဝဲဖဲန့ၣ် ခံသီသၢသီလီၤဒီး ဝဲရဲၣ်ကျဲၤလီၤ တၢၣ်ပီၣ်တၢၣ်ပီၣ်လီၤဒီးလီၤလံနၤနီၤ ပှၤနီၤ, တၢ်ဖံးတၢ်မၤတချုးလၢဘၣ်ဖံးဘၣ်မၤဒီး ပကဘၣ်ဖျဲးလၢၤဘၣ်မူးမူးနီၢ်နီၢ်လီၤနီၤ, နမၤကြီကမီၣ်ယဲတပ့ၢ်ဘၣ်နီၤ, တၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး တမ့ၢ်လၢဖိဒံဖိသၣ်တၢ်ဂ့ၢ်လိာ်ကွဲဘၣ်, တၢၣ်ပီၣ်တၢၣ်ပီၣ်ဝံၤလီၤဒီး အဝဲသ့ၣ်တဖှဲးန့ၣ် ပျၢ်ထီၣ်လီၤသးခံနီၤ, ကၠီဒီးတၢ်ဖိတၢ်လံၤလီၤဒုး လဲၤလီၤဝဲလၢမုၢ်နုာ်ကလံၤထံးလၢတဝီသီတကပၤန့ၣ်နီၤ. တဝီသီလီၤဒုး ပှၤဟံၣ်ခိၣ်န့ၣ် ကအိၣ်ဒီးကွၢ်ဒီးဖိဆၣ်န့ၣ် ကအိၣ်ဒီးဖဲတဖျၢၣ် 10 ဘျဲၣ် 20 လီၤနၤနီၤ, တမ့ၢ်တဝီဖးဒိၣ်ယံၤဘၣ်. တဘျီဒုး အဝဲသ့ၣ်သ့ၣ်ဃ့န့ၣ် လဲၤလီၤလဲၤလီၤ တုၤဘူးကတုၤလၢတဝီကတီၢ်ထံး ကွၢ်ကၠိတဝီဖျါလံဘျီဒုး အဝဲခွဲးလီၤကသး အဝဲဒၣ်တဖုန့ၣ် သၢဂၤတဖုသၢဂၤနၤနီၤ. တဘျီဒုး မ့မ့ၢ်လၢပယီၤပျဲၢ်ဖိသၢန့ၣ် က့ၤတရံးလၢအစ့ၣ်တကပၤန့ၣ်, မ့ၢ်လၢအဝဲသ့ၣ်က့ၤတရံးလၢအထွဲတကပၤနၤ. တဘျီန့ၣ် အဝဲသ့ၣ်န့ၣ် လဲၤလၢဘူးဒီးလၢဝဲဒၣ် ကျဲကပၤလီၤ အဝဲသ့ၣ်န့ၣ် အိၣ်ခူသူၣ်ဃာ်ဝဲဃဲနီၤ, ကွၢ်ကွၢ်စူၣ်ဃာ်ဝဲဒၣ်. ပှၤကညီလဲၤလၢဃုာ်လဲၤလၢစ့သ့ၣ်တဖၣ်န့ၣ် ပှၤဟဲက့ၤမုၢ်ဟါလီၤန့ၣ် ဟဲက့ၤမုၢ်နီၤ ဖိသၣ်ခွါသ့ၣ်မတၤန့ၣ် ဟဲက့ၤလၢကနံၤပျီၢ်ကဒီကလၢ်နၤ, တနံၤတဲအ့ၣ်ဖၠးတၢ်နၤနီၤ, ပှၤဟဲက့ၤမးတဖှဲးဘၣ်တဖှဲးတဖှဲးနၤနီၤ. တဘျီန့ၣ် အဝဲသ့ၣ်တဖှဲးန့ၣ် ခီမးယလီၤ ဘၣ်ခီတၢ်သူၣ်စူၤတၢ်သးစူၤလီၤ, ပကတဲတ့ၢ်မးတၢ်ဒီကီးမံၤနီၤ, တၢ်ဖံးတၢ်မၤယဲန့ၣ် အဝဲသ့ၣ်သ့ၣ်တူၢ်ဆါသးန့ၢ်မးနီၤနီၤ. ဘၣ်ဃးလၢပှၢ်လၢ်ကျါ ပစိၤအ့ၣ်တၢ်ဃၣ်ဖျါတခဲလၢၤဘၣ်. အဝဲခီ ခီခီခီ ပှၤဟဲက့ၤညါတဒူၣ်တဒူၣ်တဒူၣ်နၤနီၤ, ပမ့ၢ်တဲလၢအဖုၣ်ကျိၤဒီး ပှၤန့ၣ်မုၢ်ဟါလီၤဖးထီလံနၤဧၢ, ပှၤကညီဒုးလီၤစၢ်လီၤစၢ်လၢဖးဒိၣ်လံ. ဘၣ်ဆၣ်လၢခံကတၢၢ်န့ၣ် ဟဲက့ၤလၢပှၤဒီဖိမုၣ်ဒီဖိပၢ်တဒူၣ်နၤနီၤ, ဟဲက့ၤဝဲသၢဂၤနီၤ. အဖိမုၣ်တဂၤန့ၣ်န့ၣ် ကအိၣ်ဒီးဖဲ 4 နံၣ်ဒီး 5 နံၣ်ဖဲန့ၣ်နီၤ. မ့မ့ၢ်လၢအဝၤန့ၣ် ဟဲက့ၤလၢတၢ်လီၢ်ခံတစဲးဖိ. အဝၤန့ၣ်န့ၣ် ပကတဲတ့ၢ်မးဒီး အခိၣ်နူာ်တပှဲၤဒီး ကမတၤသ့ၣ်ဂၤဒီး ဟဲက့ၤန့ၣ် အိၣ်ထီၣ်လၢအမါလီၢ်ခံ အမါန့ၣ် ဟဲက့ၤကၠီၤလီၤ ဟဲက့ၤကၠီၤလီၤဖိမုၣ်တဂၤ ဟဲက့ၤထီၣ်လၢတၢ်မံၤ ဟဲက့ၤထီၣ်တၢ်လူၢ်တစဲးဖိန့ၣ် အိၣ်ဒီးတၢ်လူၢ်ထီၣ်တစဲးဖိ. တဘျီန့ၣ် အဝဲသ့ၣ်သၢတဲသး ပာ်တ့ၢ်ကီၤလီၤတဲဝဲဒၣ် အါ ဒီပုၢ် ဘၣ်ဒီးပကဘၣ်ကွၢ်ကျဲယံၤပှၤသၢဂၤလီၤတဲဝဲဒၣ်, တမံၤတမံၤဝဲပကဲပိာ်ခွါန့ၣ် ဘၣ်ဒုဘၣ်ဒ့သၢဂၤညါဒီး အဝဲသ့ၣ်သ့ၣ်သၢဂၤဒီး ပိာ်မုၣ်တဂၤ ဖိသၣ်တဂၤဒီး တမ့ၢ်တၢ်ဂ့ၢ်ကီဘၣ်တဲဝဲဒၣ်, သးဝဲဒၣ်သးကကွၢ်ကျဲလၢ အဝၤတဂၤန့ၣ် ပာ်တ့ၢ်ကီၤလီၤတဲဝဲဒၣ်. အၢဒီး ဘၣ်ဆၣ်သနာ်က့ တချုးလၢအဝဲမၤဝဲဒၣ်ဘၣ်န့ၣ် ကွၢ်ဝဲလၢခိၣ်ဃၢၤန့ၣ် ပှၤကညီအိၣ်ဘူးအိၣ်တဂၤယါနီၤ. ကွၢ်ထံကွၢ်ဆးဝံၤလၢမးနီၤ, ဝဲဒီးကွၢ်ထံကွၢ်ဘျီဒီး ပှၤသ့ၣ်တဖၣ်န့ၣ် ဟဲက့ၤဘူးထီၣ်ဘူးထီၣ်လၢဒီး ပှၤ ပာ်တ့ၢ်ကီၤလီၤန့ၣ် စံၣ်ဒီး ဖြီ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 ဒီး ပာ်တ့ၢ်ကီၤလီၤထုးထီၣ်ဝဲဃဲးပၢ်ဝါဒီး မ့ၢ်ဝဲကျီဒီးဝဲဝၤကိာ်ဘိန့ၣ် တိၤထုးနီၤ. တဘျီတၢ်မုၣ်ပှၢ်တဘိန့ၣ် သီၣ်ဝဲ နၢ်ဟူဝဲသီၣ်ခရၣ်ဒီး ကွၢ်လီၢ်ခံအံၤဒီးထံၣ်ဝဲလၢပှၤတဖုန့ၣ် ကျီတိၤဝဲဒၣ်အဝၤန့ၣ် သွံၣ်လီၤပှီၤယူၤဖဲကျဲပူၤန့ၣ် ဂီၤပာ်နၤနီၤ. ပှၤတၢ်မုၣ်ပှၢ်ဘိန့ၣ် ပှၤဟီၣ်ကိးပသူနီၤ, ပှၤဖိမုၣ်လီၤတဲာ်မးယဲနၤနီၤ, ဖိမုၣ်လီၤတဲာ် ဖိမုၣ်ကစံၣ်လီၤန့ၣ် ပှၤဖါတံၢ်သ့ၣ်ဘ့ၣ်န့ၣ် လဲၤစံၣ်ပျ့ၤန့ၢ်ဝဲဒၣ်ဖိသၣ်မုၣ်ဖိန့ၣ်, ဖီတံၢ်ဃာ်ဖိသၣ်မုၣ်ဖိန့ၣ် ဟီၣ်ကိးပသူလဲၤလိာ်နၤ. တဘျီဒီး မ့ၢ်လၢအမါတဂၤန့ၣ်ဒီး အမိၢ်တဂၤန့ၣ် ဟီၣ်ကိးပသူန့ၣ်တစ့ၢ်ပူၤလီၤ. တဘျီန့ၣ် မ့မ့ၢ်လၢအဝဲဒၣ်သထ့ဖါသူန့ၣ် ထုးထီၣ်ဝဲဃဲၤတဘ့ၣ်န့ၣ်နီၤ. သထ့ဖါသူထုးထီၣ်ဝဲဃဲၤတဘ့ၣ်လီၤန့ၣ် သထ့ဖါသူကျီဝဲတၢ်မုၣ်ပှၢ်ဘိ တထံၣ်ဃီလၢတိၤဖြးန့ၣ် တဘၣ်လိာ်တူၢ်တၢ်ဆါဘၣ်န့ၣ် ကျီန့ၣ်ဝဲဂဲၤပျုၢ်ဝဲန့ၣ် ပှၤသွံၣ်လီၤပှီၤယူၤဖဲကျဲပူၤန့ၣ် ဘၣ်ဒီး မ့ၢ်ဘၣ်လၢပှၤဟဲက့ၤဘူးဒီး ဘၣ်ဒီးပှၤနၢ်ဟူလိာ် ပှၤထံၣ်လိာ်ညါသ့ၣ်နီၤ. ဘၣ်ဒီးလၢတၢ်မၤန့ၣ် အကွဲးကွဲးအံၤလဲၣ်. တဘျီန့ၣ် ပှၤတၢ်ဖိသၣ်န့ၣ် ဟီၣ်ကိးပသူလဲၤလိာ်နၤ. တဘျီဒီး ဖါတံၢ်ကိးလီၤတဲအီၤ ဒီပုၢ် ဒီးကွၢ်ကျဲဖိသၣ်တဂၤန့ၣ်သုတဲဝဲ. တကွၢ်ကျဲကွၢ်ကျဲဒၣ်ဒီး ပှၤမ့ၢ်ဟဲက့ၤချုးန့ၣ်မ့ၢ်ခံဒီး တၢ်မၤကအါနၤ. ပှၤမ့ၢ်ဖါတံၢ်သ့ၣ်ဘ့ၣ်ဒီးန့ၣ် ကွၢ်ဖိသၣ်တဂၤဒီး ပှၤတၢ်မ့ၢ်ပျၢ်ဒီးပျၢ်တဘူးယံၤဘၣ် တၢ်က့ၤတဲပျးဒီးပှၤညီဒီးဟါနၤ တၢ် 4 နံၣ် 5 နံၣ်လီၤဒီး 6 နံၣ်လီၤဒီး ကျၢၤထီၣ်ကဲကဲလီၤနီၤ. အဃိန့ၣ် တၢ်ဖိသၣ်န့ၣ် ပျံၤလၢဟီၣ်ကိးပသူလဲၤလိာ်နၤ. မ့ၢ်ဖါတံၢ်ကိးလီၤဒီး ပကတဲတ့ၢ်မးလၢ ပှၤနၤ ကွၢ်တၢ်အိၣ်သးလိၤညါဘၣ်. တၢ်ဒိၣ်ဖုတမၤဘျီဒီး ဘၣ်ဒီးပှၤမ့ၢ်နၢ်ဟူချုးဒ်ပ့ၢ်ဘၣ်. ဖါတံၢ်ကိးလီၤန့ၣ် ထုးဒီးဝဲဃဲၤန့ၣ် ဒိၣ်ဖုပျၢ်တဲဝဲဒၣ် လၢပာ်လီၤဖိသၣ်တဂၤန့ၣ်ဒီး ဖါတံၢ်ကိးလီၤကျီဒီး ဖိသၣ်န့ၣ်ကိာ်ဘိတိၤထုးနၤ. ဖိသၣ်တဂၤန့ၣ်ကိာ်ဘိတိၤထုးလီၤဒီး ပှၤ အဝဲသ့ၣ်သ့ၣ်သၢန့ၣ် ဖီၣ်ထီၣ်ကရီဒီး ပှၤခိၣ်သၣ်ဃံလၤတပၢနုာ်လၢထၣ်ပူၤတဂၤတဖျၢၣ်. တဘျီန့ၣ်ဟဲက့ၤဝဲဒၣ်နီၤ. ဟဲက့ၤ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 တုၤဝဲတပှီၤကျါလၢအိၣ်ခူသူၣ်ပာ်ဃဲ တဘျီန့ၣ် ဟဲက့ၤဟဲက့ၤတုၤတၢ်အိၣ်ဘှံးအိၣ်သါဖဲဝဲ အဝဲတဲပာ်လီၤသးလီၢ်ကျဲဝဲန့ၣ် အိၣ်ခိးဝဲဃဲနၤ. ပှၤန့ၣ်အိၣ်ခိးဖဲန့ၣ် ပန့ၣ် 10 ဘျဲၣ်ညါက့ၤနီၤ. တကၠိဖိလီၤန့ၣ် အဝဲပှၤသၢဂၤန့ၣ် ဟဲက့ၤတဖျါလံ. ပှၤသၢဂၤန့ၣ် ဟဲက့ၤတဘျီညါ ပှၤန့ၣ် မ့ၢ်ထၢၣ်ပူၤဒီး ပှၤခိၣ်သၣ်ဃံဘၣ်ဒီး အစှၤကတၢၢ်ဒီးခံဖျၢၣ်ဘၣ်ဒီး ပှၤသၢခံဂၤန့ၣ်ဒီး ခံဖျၢၣ်မ့ၢ်ဘၣ်သၢဖျၢၣ် မ့ၢ်တဖျၢၣ်ဒီးတမ့ၢ်ဘၣ်နီၤ. အသ့ၣ်သၢဂၤန့ၣ်ဒီး ထၢၣ်ပူၤကဖိလိမးနီၤနီၤ. ပိာ်မုၣ်ပိာ်ခွါတယၤတဘၣ်ဘၣ်. ပှၤန့ၣ်ကွၢ်အ့ဟ့ဒီး ပှၤသၢဂၤမၤတၢ်ကၢရၢ်နၤ. တဘျီပဖျိးတခီတဝဲဒၣ် ပန့ၢ်ပကတဲတ့ၢ်မးလၢတၢ်တဟါန့ၣ် ပှၤခိၣ်သၣ်ဃံဒီးဘၣ်ဒီးဖျၢၣ် 10 နံၤမးယံာ်လီၤနီၤနီၤ. တဘျီန့ၣ် အဝဲဟဲက့ၤဟဲက့ၤတုၤလီၤဖဲ ဒဲကပၤလၢပှၤ ဟဲဘၣ်က့ၤကရီမးယံာ်လီၤ ပှၤခိၣ်သၣ်ဃံဖျၢၣ်အယံၤ ပကတဲတ့ၢ်မးလၢနဟးတၢ်လီၢ်ယံၤန့ၣ် ဘၣ်သးလၢတၢ်ကနၢအုၣ်နီၤ. တၢ်မ့ၢ်နၢအုၣ်န့ၣ် គឺပှၤသူမ့ၢ်တသ့ဘၣ်တပှ့ၤလီၤယံၤဘၣ် ကကဲတၢ်ကလီကလီနီၤနီၤ. တဘျီလၢ ဟဲက့ၤလီၤတုၤဒဲကပၤလၢပှၤနီၤ မ့မ့ၢ်လၢပယီၤသထ့န့ၣ် ပှၤဟဲက့ၤဘျီညါ ပှၤဟ့ၣ်လီၤခိၣ်သၣ်ဃံဖျၢၣ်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  အိၣ်မးဖျၢၣ် 10 ဘျဲၣ် ဖျၢၣ် 10 ဆံတဖျၢၣ်ညါယဲၢ်သတဲဖိစၢ်န့ၣ် ပှၤသထ့တဘျီညါ ပှၤဒဲစုပှီၢ်ခီၣ်နီၤ သူၣ်ခုသးခုနီၤ အါ ပှၤတဘျီညါန့ၣ် အီၣ်မံၤလံတဲဝဲဒၣ် အီၣ်မံၤလံ ဘၣ်ဃးလၢကျိၣ်လၢစ့တပၤလီၢ်လိၣ်တဲာ်လၢၤဘၣ်တဲဝဲဒၣ်. အဃိန့ၣ်ဒီး တမံၤတမံၤဒီး သးကဘၣ်လဲၤဆှၢကရီပူၤလီၤ. အဃိန့ၣ် တၢ်တဟါညါသးကဟဲအိၣ်သကိးနသုတဲဝဲဒၣ်. အဃိတမံၤတမံၤအိၣ်ခိးသး တဘျီန့ၣ် ပှၢ်ပူၤန့ၣ် တုၤယဲပူၤလီၤဒီး ပှၢ်သထ့ပယီၤန့ၣ် က့ၤထီၣ်ဝဲဒၣ်နီၤ, က့ၤထီၣ်လဲၤဆါဝဲလၢသရိာ်အိၣ်န့ၣ် တဲဖိဆါန့ၣ်, သရိာ်တဂၤန့ၣ် ကဲသထ့ဖးဒိၣ်တဂၤယလီၤ ဖဲသရိာ်ကီၢ်န့ၣ်နီၤ, အဝဲတပီၢ်တပီၢ်ဆဲးကျိးဘၣ်သးဝံၤလံဧါ လီၤမၢ်ဝဲအိၣ်ဖဲန့ၣ် 40 ဘျဲၣ်ဘျဲၣ်ယဲနၤနီၤ, တကၠိဖိလီၤဒီး ပှၢ်နၤ သထ့ပယီၤန့ၣ် ကဟဲက့ၤသီၣ်လံ, ဟဲက့ၤသီၣ်တုၤဝဲလီၤဒီး ပှၢ်ကၠီလီၤတၢ်ဖိတၢ်လံၤတၢ်အီၣ်တၢ်အီန့ၣ် ဟဲက့ၤအီၣ်ပယီၤဖိဒၣ်လံနၤ တဲဖိဆါန့ၣ်, ကၠီတၢ်ဖံးတၢ်ညၣ်မဲာ်တလဲၤညၣ်တၢ်အိၣ်ဝဲဒၣ်ကျီၢ်ညၣ် ပှၢ်စိၢ်ပာ်နၤလၢသ့ၣ်ဂီၤ မ့ၢ်တၢ်ပာ်စီၣ်နၤ တဲဖိဆါန့ၣ်နီၤ. တဘျီန့ၣ် အဝဲသ့ၣ်ဖီအီၣ်တ့ၤအီၣ်တၢ်ဝံၤတဘျီဒီး ဒီပုၢ်ဧၢ, တမံၤတမံၤဂ့ၤဒုးဘၣ်ဒီး သးဒီးသးတဲပာ်သုလီၤ, အီၣ်သံးဒီးမ့ၢ်မူနၢ်ဝ့ၤတၢ်လံနၤ, တဘၣ်ဒီးတၢ်တဟါညါဒုး သးအဲၣ်ဒိးမံၤအိၣ်သကိးန့ၣ်သုတဝဲဒၣ်, အဃိန့ၣ်ခဲဂီၤဒုး သးကဟ့ၣ်သုအကွဲးဒုး သုက့ၤထီၣ်မံၤလၢသုဖိသုဘၣ်နီၣ်ခံလါဂီၢ်တဝဲ အဃိန့ၣ် ပန့ၢ်ဘၣ်ခိၣ်တၢ်ဃံဒီး ဖဲမးဒီးဖးအါညါဒုးဒၣ်, အဃိန့ၣ် ပတၢ်မၤဒုးဘၣ်ဒီးထံဆါလီၤ. အဃိန့ၣ် ပကမၤလီၤမၢ်ပမံၤနီၣ်တဖျၢၣ်ဖိတဝဲဒၣ်. အအံၤဒ်န့ၣ် အခိၣ်တၢ်ဃံအါညါဒုး ပအိၣ်နီၣ်နီၣ်တလါခံလါ ပအိၣ်ဘှံးအိၣ်သါတဝဲဒၣ်. အဃိန့ၣ် တမံၤမံၤဂ့ၤဒီး သုမ့ၢ်က့ၤထီၣ်သုဖိသုမါအိၣ်မတၤဒီး က့ၤထီၣ်သုဖိသုမါက့တဝဲ. ပှၢ်တၢ်တဟါန့ၣ် တဲသကိးတၢ်ယဲၢ်ဟီ ယဲၢ်ဟီ ယဲၢ်ဟီနၤ, မုၢ်ဟါလီၤတုၤလီၤဒီး ပကတဲတ့ၢ်မးလၢသထ့ဖးသူန့ၣ်က့ၤ သထ့ပယီၤန့ၣ်က့ၤထီၣ်ဝဲလၢအဟံၣ်န့ၣ်နီၤ. တဘျီန့ၣ် အဝဲသ့ၣ်အီၣ်မ့ၤအီထံဝံၤလီၤဒီး မူကွံာ်အကရၢကရၢညါ ဝဲမံမၤတဂၤတဂၤတဂၤနၤနီၤ. တဘျီမုၢ်ဆ့ၣ်ထီၣ်တဂီၤလီၤဒီး ပှၢ်နၤ သထ့ပယီၤန့ၣ်ဟဲလီၤတၢ်လံနၤ. သထ့ပယီၤဟဲလီၤတဘျီဒီး ပှၢ်ဟဲလီၤတဘျီညါ ဟဲလီၤကၠီလီၤထၢၣ်ဖးဒိၣ်ခံဖျၢၣ်နၤဧၢ, ကၠီဝဲလၢအမါတဖျၢၣ်တဂၤတဖျၢၣ်န့ၣ် ကးကၢကးကၢနၤ, ပှၢ်က့ဒ်ပပှဲၤထၢၣ်ပူၤနၤ, ပှၢ်တဘျီညါဒ်အဝဲသ့ၣ်တဖၣ်မဲာ်ချံကျိၣ်မးယံၤဒၣ်နၤလီၤ. မဲာ်ချံကျိၣ်မးဒီး ပှၢ် တဲဝဲအိၣ်ခိးသးက့ၤထီၣ်ဆှၢသးမါဒ်ဝဲ, တဘျီဒီးဝဲက့ၤထီၣ်ဆှၢဝဲမါန့ၣ်နီၤ, တၢ်ဆှၢကထီၣ်တအိၣ်အါယံၤဘၣ် က့ၤထီၣ်ဆှၢမါဘျီဒီး ဝဲဟဲလီၤကဒီးဒီး ဟဲလီၤဒီးဝဲနီၤလီၤကျိၣ်နီၤလီၤစ့လံနၤ, ပှၢ်ကျိၣ်စ့တဘျီညါဒီး န့ၢ်အါန့ၢ်အလီၢ်တစဲးဖိနၤ, ပကတဲတ့ၢ်မးလၢသထ့ပယီၤန့ၣ် တကျိၣ်စ့အါယံၤနၤနီၤ. ပကတဲတ့ၢ်မးပှၤခိၣ်သၣ်ဃံလၢအဝဲန့ၢ်သ့ၣ်တဖၣ်န့ၣ်အီၤန့ၣ်န့ၣ် သးဒီကီၤသ့ၣ်တဖၣ်န့ၣ် မ့ၢ်န့ၢ်ဝဲတဘး သထ့ပယီၤကန့ၢ်အဘး 10 မးနီၤနီၤ, အစး 10 ညါနီၤ, ဘၣ်မနုၤဃိလၢက့ဝဲ အဝဲပကတဲန့ၣ် ကဲပှၤခိၣ်က့မးနီၤ, ဝဲရဲၣ်ကျဲၤတၢ်လၢာ်ဘူၣ်လၢာ်စ့ထုးဒီးပှၤဝဲသ့ၣ်တဖၣ်န့ၣ် ကွၢ်ကျဲၤဝဲတၢ်ခဲလၢာ်သ့ၣ်မတၤန့ၣ် အဝဲန့ၢ်အါစဲးဖိ. အဃိန့ၣ်ဒီး ပကတဲတ့ၢ်မးလၢအဝဲသ့ၣ်သ့ၣ်န့ၣ် န့ၢ်ဘၣ်ဝဲတဂၤတဘိခံဘိဖးဒိၣ်ဒီး မ့ၢ်သထ့န့ၣ် ဘၣ်လိၣ်တဲလၢၤဘၣ်နၤနီၤ, ပှဲၤလိာ်ညါကါခံဂၤ တဲအဖိစၢ်န့ၣ် တဘျီလီၤဒီး အဝဲသထ့ပယီၤန့ၣ် ဝဲနီၤလီၤဝဲ တဂၤပှဲၤသီသီနၤနီၤ, တအါတစှၤဘၣ်နီၤ. နီၤလီၤဝဲဝံၤလီၤ ပှၢ်အဝဲသ့ၣ်န့ၣ် သူၣ်ခုသးခုနၤ, ပူၤနၢလၢထၢၣ်ပူၤန့ၣ် တဖျၢၣ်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 ပှဲၤမးနၤနီၤ. တဘျီဒီး ဝဲအိၣ်ဘှံးအိၣ်သါလီၤ ဒီပုၢ်ဧၢ, အံၤဒ်ပကဖျီလီၤတဝဲဒၣ်, သုကတဲာ်ကတီၤဘၣ်သး. တဘျီဝဲလဲၤထီၣ်ဆှၢပှၤသ့ၣ်တဖၣ်န့ၣ်နၤနီၤ. ပကတဲတ့ၢ်မးလၢသထ့ဖးသူတဂၤ, ဖါတံၢ်ကီၤလၤတဂၤ လၢဖါတံၢ်သ့ၣ်ဘ့ၣ်တဂၤန့ၣ်, အဝဲသ့ၣ်သ့ၣ်သၢဂၤန့ၣ်န့ၣ် တုၤမ့ၢ်က့ၤထီၣ်အိၣ်ဘှံးဖဲ က့ၤအိၣ်ဘှံးအိၣ်သါဖဲတၢ်တလါခံလါတီၢ်ပူၤန့ၣ် ပကတဲတ့ၢ်မးလၢတဝီလၢအဝဲဒၣ်အလဲၤမၤသံဝဲပှၤကညီ ခိၣ်တၢ်ဃံသ့ၣ်တဖၣ်နီၤ, တဝီခံဖျၢၣ်သၢဖျၢၣ်လွံၢ်ဖျၢၣ်န့ၣ်န့ၣ် လၢအလဲၤညီနုၢ်ဝဲသ့ၣ်တဖၣ်န့ၣ်နီၤ, တဝီဘၣ်တဖျၢၣ်ဖျၢၣ်အီၤဒ်န့ၣ် ပကတဲတ့ၢ်မးတၢ်ကတိၤလၢာ်အီၤဒ်န့ၣ် တဝီဘၣ်တဖျၢၣ်ဖျၢၣ်အီၤဒ်န့ၣ် တဝီပူၤတဝီဖိသ့ၣ်တဖၣ်န့ၣ် တနီၤနီၤန့ၣ် အိၣ်လၢအဆွေမျိုးလၢကဲသုးကအိၣ်တနီၤနီၤနီၤ. အဃိန့ၣ် ပှၤဃ့ဝဲတၢ်မၤစၢၤလၢပှၤသုးဖိအိၣ်နီၤနီၤ, ပှၤကညီသုးဖိန့ၣ်သ့ၣ်တဖၣ်န့ၣ်အိၣ်န့ၣ်နီၤ, ပှၤဃ့ဝဲ တဘျီန့ၣ် တဝီဖိအဝဲဒၣ်သုးသ့ၣ်တဖၣ်န့ၣ် အဝဲဆီလီၤဝဲအပှၤန့ၣ်နီၤ. ဆီလီၤဝဲအပှၤန့ၣ် ပှၤမ့ၢ်တဝီလၢပှၤကညီသံအါဒီး ဝဲဆီဝဲအပှၤအါတစဲးဖိနီၤ, ဖဲန့ၣ် ဃုဂၤနွံဂၤဃိးဂၤ ဃုဂၤနွံဂၤဃိးဂၤနၤနီၤ. ဆီလီၤတဝီဘိကအိၣ်ဖဲကိးဖျၢၣ်ဒီးညါယဲနၤနီၤ, တဲအဖိစၢ်န့ၣ် တၢ်မၤပကတဲတ့ၢ်မးလၢဝဲကခိးလိာ်ဒီး မ့ၢ်ထံၣ်ဒုၣ်ဒါဒီးခးဒုၣ်ဒါလီၤ, မ့ၢ်ထံၣ်ပယီၤခးပယီၤလီၤ, မ့ၢ်ထံၣ်တၢ်ဒီကီးဒ်ဖီလီၤ ဖိစၢ်န့ၣ်နီၤ, တၢ်အၢတၢ်သီမ့ၢ်ဒ်ကကွၢ်ကျဲၤဝဲခဲလၢာ်လီၤ. အဃိနီၤန့ၣ် အဝဲသ့ၣ်သ့ၣ်အီၤဒီး တသ့ၣ်ညါဝဲဘၣ်နီၤနီၤ, ပှၤခိးလီၤဖးခိၣ်န့ၣ်နီၤ. တဘျီန့ၣ် အဝဲသ့ၣ်သ့ၣ်န့ၣ် ဟဲက့ၤလီၤနီၤနီၤ, ခံလါပှဲၤထီၣ်လီၤဒီး သထ့ပယီၤန့ၣ် လဲၤအိၣ်ကၠိတၢ်လီၤ ဟဲက့ၤလီၤဒီးနီၤနီၤ. ဟဲက့ၤလီၤဒီး မၤအီၣ်မၤအီၣ်ဒ်သညါလၢပူၤကွံာ်သ့ၣ်နီၤ, မၤကဒီးကီၢ်ကျီမနၤကျီနီၤနီၤ. တဘျီတခီၣ်နီၤဒ်န့ၣ် နၢ်ဟူတၢ်ကျိသီၣ်ဒါ ဒါသီၣ်လၢအယံၤန့ၣ်နီၤနီၤ. ပကတဲတ့ၢ်မးတဘျီတခီၣ်နီၤဒ်န့ၣ် ပှၤကညီသုးဟးသုးကျိၤအိၣ်ယံၤ, ပယီၤသုးဒီးဟးသုးကျိၤအိၣ်ယံၤ, အဃိန့ၣ်မ့ၢ်ဘၣ်သဂၢၢ်လိာ်သးဒီး အဝဲသ့ၣ်သ့ၣ်ခးလိာ်သးလီၤ. ပကတဲတ့ၢ်မးတၢ်ဒုးတၢ်ယၤ ကဲထီၣ်မးစဲးပြဲးစဲးပြဲးတစဲးဖိတမှဲးဖိနၤနီၤနီၤ, ကဲထီၣ်သးယဲန့ၣ်လီၤ. ပှၢ်ဘျီဒီး ဆၢကတီၢ်ကွၢ်ယံာ်ထီၣ်ဘၣ်ဂီၢ်လံဧါ, ဘၣ်ဂီၢ်လံဘျီဒီး ပှၢ်သထ့ပယီၤန့ၣ် တဲထီၣ်ကဒီးလီၤလံနီၤနီၤ. ကစးထီၣ်ကဒီးတၢ်ရဲၣ်တၢ်ကျဲၤတၢ်ဖံးတၢ်မၤတဒူၣ်အံၤလီၤ. အံၤဒ်ကလဲၤဃုဒီးကညီခိၣ်သးဃံဒီးလီၤနီၤ, တဲဝဲတၢၣ်ပီၣ်တၢၣ်ပီၣ်ဝံၤတဘျီဒီး ပှၢ် အဝဲသ့ၣ်န့ၣ် ဘိၣ်ထီၣ်ဝဲထၢၣ်ဖိမီၤဖိတၢ်ဖိတၢ်လံၤလဲၤဃ့လဲၤကွၢ်ဝံၤလီၤဒီး အဝဲသ့ၣ် တဲလိာ်သးဝံၤလီၤဒီး အဝဲသ့ၣ်လဲၤလီၤနီၤနီၤ. ကွၢ်လီၤနၣ်ရံၣ်နၢ်ဖီလီၤ အဝဲသ့ၣ်လဲၤဝဲဒၣ်န့ၣ်နီၤ. လဲၤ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  မ့ၢ်တ့ၢ်လၢပှၢ်ပူၤန့ၣ်တနၤ, ပကတဲညါလၢဖုၣ်လီၤနီၤနီၤ. ပကတဲလၢကဆိကတ့ၤကလၢကစ့ၤ ပတဲညါတကဲလီၤ ပှၢ်တဲယံာ်တၢ်ခိၣ်ဘှံးညါယံာ်လီၤ ဒီနၣ်ရံၣ် ဒီနၣ်ရံၣ်ယံာ်လီၤနီၤနီၤ. တမၤဒ်န့ၣ်လၢန့ၣ် ကဟ့ၣ်လီၤသး ဒ်ပှၤကနၣ်ကမူကတဲဂုာ်ကျဲးစၢးလီၤနီၤ. တဘျီန့ၣ် အဝဲလဲၤလဲၤဒီးမ့ၢ်တ့ၢ်တနၤလီၤဒီး ပှၢ်အဝဲသ့ၣ်ဆဲးလဲၤကဒါလီၤတဝီတဖျၢၣ်နီၤနီၤ. လဲၤတုၤဒီးတဝီတဖျၢၣ်န့ၣ်ဒီး ပှၢ်နီၤ ပကတဲတ့ၢ်မး အဝဲသ့ၣ်ခွဲလီၤသးဃုဂၤန့ၣ်ဝံၤလီၤဒီး ပကတဲတ့ၢ်မးပှၢ်တၢ်တနံၤန့ၣ်နီၤ အဝဲသ့ၣ်သ့ၣ်န့ၣ် ခိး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 မၤတၢ်ဟီဒ်န့ၣ် တၢ်လီၤတိၢ်လီၤဆီမးယဲနၤနီၤ ပကတဲအဖိစၢ်န့ၣ်နီၤ တၢ်လီၤတိၢ်မီၤဆီမးယဲ အဝဲခိးတၢ်တနံၤန့ၣ်ဟီဒ်န့ၣ် ပှၤကညီတဂၤမးတဟးထီၣ်ဟးလီၤနီတဂၤမး တၢ်အိၣ်မးဘှဲၣ်ယုၢ်လၢနၤနီၤ ခိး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 မုၢ်ဟါလီၤ2နၣ်ရံၣ်ဘျဲၣ်ဘျဲၣ်လၢပှၤနီၤ တထံၣ်ပှၤကညီတဟဲနီၤမးလၢ ဘၣ်ဒီးတၢ်တဘျီညါဒ် ဘၣ်ဒီးဟဲဒ်တပျၢ်တစဲးဖိနၤ တဘျီန့ၣ် အဝဲသ့ၣ်သ့ၣ်န့ၣ် ဟဲက့ၤထီၣ်ဖှိၣ်လီၤသုသ့ၣ်သၢဂၤန့ၣ်နီၤ ဖါတံၢ်ကီၢ်လီၤ ဖါတံၢ်သ့ၣ်ဘ့ၣ်ဒီးဖါတံၢ် အဝဲဒၣ် သထ့ဖါသူန့ၣ် အါတဝဲဟဲက့ၤထီၣ်ဖှိၣ်လီၤတၢ်ဒိၣ်ဖုဧၢ ဘၣ်ဒီးပဟဲတၢ်တဘျီညါအံၤ ဘၣ်ဒီးကၠိန့ၣ်ကၣ်န့ၣ်တဲဝဲဒၣ် အဃိန့ၣ် ပတန့ၢ်ပှၤကညီလၢၤဘၣ် ပကဘၣ်က့ၤလီၤတဲဝဲ တဘျီန့ၣ် ဖါတံၢ်ကီၢ်လီၤန့ၣ် ဟဲက့ၤလၢတၢ်မဲာ်ညါနီၤနီၤ ဖါတံၢ်ကီၢ်လီၤန့ၣ် ဟဲက့ၤတၢ်မဲာ်ညါ မ့မ့ၢ်လၢဖါတံၢ်သ့ၣ်ဘ့ၣ်န့ၣ်န့ၣ် ဟဲက့ၤတၢ်ခၢၣ်သး မ့မ့ၢ်လၢသထ့ဖါသူန့ၣ် ဟဲက့ၤတၢ်လီၢ်ခံ ဟဲက့ၤနာ်က့သ့ၣ်န့ၣ် အဝဲကၠီကၠိလိာ်သးဖးယံာ်ညါ မ့ၢ်ဘၣ်ကိးကၠိဒီးဘၣ်တကိးကၠိညါယဲနၤနီၤနီၤ ကွၢ်ကၠိလိာ်သးဖျါဖးယံာ်ညါဒီး တမ့ၢ်ဟးဘူးဘူးလိာ်သးယုၢ်ဘၣ် တဘျီန့ၣ် မ့ၢ်ဖါတံၢ်ကီၢ်လီၤဟဲက့ၤလၢကျဲပဒိးဘ့ၣ်န့ၣ် ပှၤ ဟဲတဘျီညါစိကၠီန့ၣ် ဟဲက့ၤပၠးပဒိးပဒ့ၣ်ပဒါကျဲနၤဧၢ ဟဲက့ၤဟဲက့ၤဟဲက့ၤထီၣ်ဝဲတၢ်လူၢ်လီၤလီၤတၢ်လူၢ်လီၤလၢတၢ်ပၢၤခိၣ်န့ၣ် လၢတၢ်ပၢၤခိၣ်န့ၣ် တဖျၢၣ်တကုာ်ဖိဒီး ပှၤနီၤ တဘျီဝဲတၢ်က့ၢ်ကျီတတီၤန့ၣ်ဒ်န့ၣ် ပှၤကညီသုး ဝဲဃာ်ဝဲဒၣ်ဖါတံၢ်ကီၢ်လီၤန့ၣ် ဝးဆွးနၤနီၤ ပှၤကညီသုးသ့ၣ်တဖၣ်န့ၣ် အိၣ်မးဂၤဆံဆံဘျဲၣ်နၤဧၢ ပှၤဖီၣ်န့ၢ်ဖါတံၢ်ကီၢ်လီၤနၤဧၢ တဘျီန့ၣ်ဖါတံၢ်သ့ၣ်ဘ့ၣ်ကွၢ်ကၠိမးန့ၣ် ဖုးမးကၠိ ဒီးပှၤဖီၣ်န့ၢ်သးဒိၣ်ဖုလံမးနၤ တဘျီဟဲက့ၤစံၣ်လီၤတၢ်လီၢ်ခံန့ၣ် ဟဲက့ၤစံၣ်တူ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 လီၤလၢမ့ၢ်သထ့ဖါသူတဲဒိၣ်ဖုမၤလဲၣ်တဲဝဲ နက့ၤလီၢ်ခံမ့ၢ်တၢ်ကဲမံၤမံၤဝဲ ဝဲဒိၣ်ဖုကးဒံးတဂ့ၤတဲဝဲ ပဖျိးတခီတဲဝဲဒၣ်ခါခါအံၤဒုး ပှၤသုးဖိသ့ၣ်တဖၣ်န့ၣ်ဒုး ဖီၣ်န့ၢ်ဝဲဒၣ်ဖုကီၢ်လီၤလံတဲဝဲ ဖါတံၢ်ကီၢ်လီၤလံတဲဝဲ ဖီၣ်န့ၢ်လံတဲဝဲ ဖီၣ်န့ၢ်လံ အဝဲသ့ၣ်ကဲန့ၣ် ဟဲက့ၤစံၣ် ဟဲက့ၤစံၣ် စံၣ် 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 ဟဲက့ၤစံၣ်ပှၤနၤ ဟဲက့ၤစံၣ်တုၤဝဲတၢ်အိၣ်ဘှံးအိၣ်သါဖဲဆ့လၢပှၤသးလီၢ်လီၤလံ ပှၤသီန့ၣ် ဟဲက့ၤတုၤယဲလၢစံၣ်လီၤနၤနီၤ ပှၤသီန့ၣ် ဟဲက့ၤတုၤတထံၣ်န့ၣ်ပှၤနၤ ပကတဲတ့ၢ်မး ဟဲက့ၤတုၤ တၢ်တနံၤညါ ပှၤသီန့ၣ် တနံၤနီတဖျၢၣ်ကဘၣ်နၤနီၤ ဘၣ်မနုၤဃိလဲၣ် ပှၤကညီတၢ်ဟးထီၣ်ဟးလီၤလီၤဒီး တဘျီန့ၣ် အဝဲသ့ၣ်တဲပှၤဖီၣ်န့ၢ်ချုးဝဲဒၣ်ဖါတံၢ်ကီၢ်လီၤလံဘျီန့ၣ် အဝဲသ့ၣ်တဖၣ်န့ၣ် ဟဲက့ၤစံၣ် ဟဲက့ၤစံၣ် ဟဲက့ၤ က့ၤ က့ၤတုၤမးလီၤတၢ်လီၢ်တၢ်ကျဲနၤနီၤ ဟဲက့ၤတုၤတၢ်လီၢ်တၢ်ကျဲန့ၣ် ပှၤနၤ မ့ၢ်ပယီၤတထံၣ်န့ၣ် ခိးလီၤပှၤခိၣ်ဃဲ ဃဲ ဃဲ ဃဲနၤနီၤ ပှၤနၤတဘျီညါဟဲက့ၤဒုး ပှၤခိၣ်သၣ်ခံတပၣ်နီတဖျၢၣ်လၢၤနၤနီၤ ဒီးတထ့ပယီၤတဲဒိၣ်ဖု ဒီးတၢ်ဘျီညါမၤယလဲၣ်နၤ လီၤမးမတၤတဂၤမးတဲဝဲ တဲဝဲဒိၣ်ဖု တဲဝဲတဘၣ်လိၣ်ကးတဂ့ၤ တဲဝဲဒၣ်အံၤဒုး ပှၤခိၣ်သၣ်ဃံတန့ၢ်ဘၣ်န့ၣ်တဲတဂ့ၤ အံၤဒုးမ့ၢ်သးဒိၣ်ဖုဖးကီၢ်လၤတဂၤန့ၣ်ဒုး ပှၤသုးဖိဖီၣ်န့ၢ်ဃာ်လံ ဒုးပှၤကမၤယလဲၣ်တဲတဘၣ်ဘၣ်နီၤ အဃိန့ၣ်ဒုး စးဒ်မ့ၢ် ပှၤဖီၣ်န့ၢ်ဝဲဒၣ်ဖါတံၢ်ကီၢ်လၤန့ၣ် အဝဲသ့ၣ်ထံၣ်မးနီၤ ဘၣ်ဆၣ်သနာ်က့ ပှၤကမၤဝဲကဲလဲၣ်ကဲလဲၣ်ဒုး တသ့ၣ်ညါဝဲယဘၣ် တဘျီဒုး မ့ၢ်ပကတဲတ့ၢ်မးလၢသထ့ပယီၤဒုး မၤတဘၣ်လၢၤယဘၣ်နၤနီၤ ကမၤန့ၢ်ဆူၣ်ဝဲမၤဆူၣ်န့ၢ်ဆူၣ်တသ့လၢၤယဘၣ် ပှၤဖီၣ်န့ၢ်အပျဲၢ်ချုးဒီးတဂၤလံ တဘျီတမံၤတမံၤဘၣ်နီတမံၤဘၣ် တၢ်တဲအီၤ အဃိန့ၣ် ပကဘၣ်အိၣ်လီၤမၢ်သးနီတဖျၢၣ်ဖိတဲဝဲ အဃိဒုးပမၤတၢထီၣ်တၢလီၤတၢ်တဘူၣ်လၢၤဘၣ် ဒ်ပှၤချုးပပှၤတဂၤလံ တဘျီန့ၣ် အဝဲအိၣ်ဒီးဝဲန့ၣ် ခံနံၤသၢနံၤ ပကတဲတ့ၢ်မးလၢပှၤနီၤ မ့ၢ်ဖါတံၢ်သ့ၣ်ဘ့ၣ်ဖါတံၢ် အဝဲဒၣ်သထ့ဖါသိဒုး ပှၤနီၤ ဆိကမိၣ်နီၤလၢ တၢ်ခိၣ်နူာ်ဃ့လံနၤဧၢ ပှၤဖီၣ်န့ၢ်ချုးအဝဲဖါတံၢ်ကီၢ်လၤယဲဒုး ပှၤကမၤဒီးယလဲၣ်နၤနီၤ ပကတဲတ့ၢ်မးလၢပှၤသုးဖိဖီၣ်န့ၢ်ဖါတံၢ်ကီၢ်လၤန့ၣ် သ့ၣ်ညါဝဲယဲလီၤနၤလၢတၢ်ဒီကီၢ်န့ၣ် ဘၣ်မနုၤဟးလၢထၢၣ် ထၢၣ်သ့ၣ်မတၤဒီး ပှၤဒူဖိတဝီဖိတၢ်ဟးဝ့ၤထၢၣ်ယဲန့ၣ်နီၤ တဃဲၤတဘ့ၣ်န့ၣ် ပှၤသ့ၣ်ညါဒီး ပှၤသ့ၣ်ညါတဘျီဃီလီၤ ဖီၣ်န့ၢ်ချုးလီၤနီၤ တဘျီတနံၤခံနံၤန့ၣ် လၢတဝီပူၤန့ၣ် ပှၤဒူဖိတဝီဖိပယီၤ ပှၤတဝီဖိတဂၤ ဟဲထီၣ်ဟဲမၤညီနုၢ်တၢ်လၢကီၢ်ကျီအံၤလီၤ အဝဲထံၣ်ဝဲဒၣ်သထ့ပယီၤဒီးလီၤ တဲပၠးသထ့ပယီၤန့ၣ်တဲဝဲ ဒိၣ်ဖုဧၢ ဖဲမဟါတဟါန့ၣ်တဲဝဲဒၣ် သးထံၣ်ဝဲဒၣ်သးနၢ်ဟူဝဲဒၣ်မးနီၤ ပှၤဖီၣ်န့ၢ်နပှၤတဂၤတဲဝဲဒၣ် အညၣ်သူသူ ပှၤဒီးမ့ၢ်သထ့ဒီးသ့ၣ်ညါဝဲလံနၤ ဒီး ဟဲလဲၣ်တဲဝဲသးပှၤမတၤတဂၤလဲၣ်တဲဝဲ နပှၤတဂၤန့ၣ်မး မ့ၢ်တဲဝဲဒၣ်အညၣ်သူသူလၢခါဆူၣ်ခါမွၤတဂၤန့ၣ်မး အါဖးလီၤဃာ်ကီၢ်လၤတဂၤန့ၣ်ဒီး ကီၢ်လၤတဂၤန့ၣ်ဒီး ဘၣ်လီၤတၢ်တဲအီၤဖီန့ၣ် တဲဝဲ ပှၤဖီၣ်န့ၢ်အီၤဒ်န့ၣ် မ့ၢ်မၤကမၣ်တၢ်ကမူၤကမၣ်မနုၤလဲၣ် သးတသ့ၣ်ညါယံၤဘၣ်တဲဝဲဒၣ် ပှၤဖှဲးတလၣ်ဟၢဖၢ ပှၤကိးပၠးဝဲစုအခီၣ် ပှၤကိးပၠးကိးဘိကလိလိကသံန့ၣ် ပှၤပှၤန့ဆၢညါ ဘၣ်တူၢ်တၢ်နးတၢ်ဖှီၣ်ညါန့ၣ် ပှၤကိးပသူဟီၣ်လဲၤလိၤနၤတဲဝဲဒၣ် ပှၤနီၤဒ်မ့ၢ်သထ့အီၤဒ် သထ့ပယီၤမၤတဘၣ်လၢၤဘၣ်နီၤ အအံၤဒ်ပကတဲတ့ၢ်မးဒ်ဘၣ်တဲပလဲၤမးအသးယံၤလီၤနၤနီၤ တမ့ၢ်လၢသ့ၣ်စးဖီဒ်တမ့ၢ်ယံၤဘၣ် အဃိန့ၣ်ဒီးအသးသမူကစၢ်ဂီၢ်ဒီးကဘၣ်ပလဲၤဝဲယံၤလီၤ ပကတဲတ့ၢ်မးလၢ ဝဲတၢ်လၢနကဲထီၣ်ပှၤကညီအံၤနၤနီၤ တၢ်ဂ့ၢ်အရ့ဒိၣ်မ့ၢ်အိၣ်န့ၣ် ပကတဲန့ၣ်တဘျီတခီၣ်နၤဒ်န့ၣ် တၢ်လၢနသးသမူန့ၣ် အိၣ်ဖဲနတၤခိၣ်ဘ့ၣ်တစဲးဖိလီၤနၤနီၤ နတဲတၢ်မ့ၢ်ကမၣ်တစဲးဝံၤလၢ နဆွေမျိုးနသံခဲလၢာ်သ့ၣ်ဝံၤလီၤ အဃိန့ၣ်ဒ်သိး နသးသမူအဂီၢ်တဂၤန့ၣ် ကဘၣ်ဂုာ်ယံၤလီၤနၤနီၤ တဲဝဲ ဖါတံၢ်ကီၢ်လၤတဂၤန့ၣ် တဲဝဲဒၣ် ကီၢ်လၤတဂၤန့ၣ် သးကွၢ်ပှၤဃဲဃဲလၢပှၤတဂၤန့ၣ် ပှၤနၢ်ကၠိလီၤတဲဝဲဒၣ် ဖဲတၢ်မၤတၢ်မၤသးန့ၣ် တဲဝဲဒၣ် ကီၢ်ကျီန့ၣ် တၢ်ကၢၣ်ခုကၢၣ်ခုကၢၣ်ခုလီၤ တုၤမ့ၢ်ထံၣ်အီၤကျိၣ်မဲာ်စ့မဲာ်န့ၣ် သူၣ်ခုသးခုတဲဝဲဒၣ် အဃိန့ၣ် တၢ်တမၤတၢ်လၢသးဘၣ် အိၣ်ဘျုးလါလံန့ၣ်တတီၤဖိလံတဲဝဲဒၣ် တဲပၠးဝဲယဲန့ၣ်နီၤ ဘၣ်တဲပလဲၤဝဲသးလီၤ ဘၣ်ဆၣ်သနာ်က့ဒီး သးကညီၤဝဲဖါတံၢ်ကီၢ်လၤတဂၤန့ၣ်က့န့ၣ်လီၤ ဘၣ်ကမၤစၢၤမၤစၢၤတသ့ဘၣ် ဘၣ်အိၣ်လၢတၢ်ခိၣ်သူၣ်ခိၣ်လဲၤပူၤလီၤ တဘျီဒီး ပှၤ ပှၤတဝီဖိတဲဝံၤလီၤ ပှၤတဝီဖိန့ၣ်ဒ်ဝဲလၢအယံၤန့ၣ်နီၤ, တဘျီခိးကဒီးဖဲခံတသီတသီဘျဲၣ်ဘျီဒီး ခံသီဖဲန့ၣ်နီၤ, ပှၤတဝီဖိန့ၣ် ထံၣ်ဒီးလၢဖါတံၢ်သ့ၣ်ဘ့ၣ်ဒီးသထ့ဖါသူန့ၣ် လီၤကိးဃီဝဲန့ၣ် တဲဝဲဒိၣ်ဖုဒိၣ်ဖု, သးကတဲပၠးသုတၢ်တမံၤတဲဝဲ, ဒီးမနုၤလဲၣ်ဒိၣ်ဖုတဲဝဲ, တဲဝဲ နသကိးခွါဖဲတဂၤန့ၣ် တဲဝဲဒၣ်, ဒီးနသကိးခွါဖဲလဲၣ်တဲဝဲ, နသကိးခွါဖဲပှၤကိးဝဲဒၣ်ဖါတံၢ်ကီၤလၤ ဖါတံၢ်ကီၤလၤခါဆူၣ်ခါမွၤ, ညၣ်သူသူလီၤဃာ်ကီၤလၤတဂၤန့ၣ်မး, တဲဝဲဘၣ်လီၤ တဲဝဲ နသကိးခွါတဂၤန့ၣ် နမ့ၢ်ထံၣ်လီၤသီကညီၤတပှၢ်လီၤ တဲဝဲ ပှၤသုးဖိဖီၣ်န့ၢ်အီၤမ့ၢ်, မတၤဒုးတၢ်မူကမၣ်န့ၣ် သးတသ့ၣ်ညါယဲဘၣ်တဲဝဲ, ပှၤကိးပလိာ်ဝဲစုဒ့ကိးခီၣ်ဒ့ကိးန့ၣ် ပှၤကိးတပလိာ်တပလိာ်လီၤ ပှၤဃူဝဲတၢ်ဒ်အံသၣ်န့ၣ်တဲဝဲ, ပှၤဖှူဝဲသးန့ၣ် ပှၤန့ဆဲ ပှၤမၤဒၢၣ် ပှၤထိ ပှၤတဲ ပှၤအီၣ်လဲၤလိာ်နၤတဲဝဲဒၣ်, တၢ်မူကမၣ်မနုၤလဲၣ်အိၣ်လဲၣ် ဘၣ်သးဒ်သးတသ့ၣ်ညါနတံၢ်တၢ်ဂ့ၢ်တၢ်ကျိၤယဲဘၣ်တဲဝဲ, အဃိန့ၣ် သးကွၢ်ကၠိတၢ်လၢအယံၤလီၤ သးကွၢ်တဘူၣ်ယဲဘၣ်တၢ်သ့ၣ်တဖၣ်န့ၣ်ဒီး တၢ်ပကတဲတ့ၢ်မးလၢတၢ်လၢပှၤကညီသုးလၢညါန့ၣ်နီၤ, ဘၣ်ဃးလၢဒုၣ်ဒါမ့ၢ်ဂ့ၤ ပှၤကညီလၢအသီသ့ၣ်မတၤ ဖီၣ်မ့ၢ်န့ၢ်န့ၣ် အဝဲန့ဆဲဝဲလီၤ, ပှၤကညီသုးလၢညါန့ၣ် အီၣ်ပယီၤဝဲပယီၤတဒံအိၣ်ဒံးနီၤ ပယီၤဒံချံမးအီၣ်ဝဲအိၣ်ဒံးနီၤနီၤ ပှၤကတဲ ပှၤကညီသုးလၢညါဒူအဃိတၢ်မးနီၤ, ဘၣ်ဃးလၢဒုၣ်ဒါန့ၣ်, ဘၣ်မနုၤဃိလဲၣ်, ပှၤကညီသုးန့ၣ် မ့ၢ်ဖီၣ်န့ၢ်ပယီၤသုးန့ၣ် မၤသံဝဲလီၤ န့ဆဲဝဲလီၤ, ပယီၤသုးနီၢ်ကသ့ၣ်မ့ၢ်ဖီၣ်န့ၢ်ဝဲဒၣ် ပှၤကညီသုးန့ၣ် အဝဲန့ဆဲဝဲယဲလီၤနီၤ, အဃိန့ၣ် တၢ်လၢဒုၣ်ဒါန့ၣ် အဝဲသ့ၣ်မၤသးယဲန့ၣ်လီၤနီၤ, တဘျီဒုးတဲဝဲဒၣ် ကျိလိာ်တၢ်ကသံန့ၣ် ပှၤဖှဲးတလၢ်ညါအပှ့ၤလီၤလးန့ၣ် ဟီၣ်ကိးပသူညါ ပှၤတဲဝဲယဲလီၤဒီး, တဲဝဲသးတသ့ၣ်ညါယဲဘၣ် သးဒိၣ်ဖုအတၢ်တမၤတၢ်လၢသးဘၣ် အိၣ်တဆ့ၣ်ဖိယဲလဲၣ်, တၢ်တဲမၢတဝီဖိန့ၣ် တဲပၠးဒၣ်ဝံၤလီၤ ဝဲတဝီန့ၣ် တဘၣ်ဆဲးလၢၤဘၣ်ဒီး ဝဲက့ၤဝဲလၢဒ့ကျီဒ့ကျါန့ၣ်နီၤ, ပှၤနီၤ မ့ၢ်ဖါတံၢ်သ့ၣ်ဘ့ၣ်လၢ ဝဲသထ့ဖါသူ ကွၢ်ဒီးမ့ၢ်သးယဲယဒိၣ်ဖုတၢ်ဝံၤတၢ်ဒီးလံသ့ၣ်နီၤ, အဃိန့ၣ်ဘၣ်ဒီးတၢ်ဖံးတၢ်မၤတခိၣ်တလိၤညါလၢၤဘၣ်, ပစ့ၣ်ပလဲၤမ့ၢ်သ့ဒီး ပကဘၣ်စ့ၣ်ပလဲၤလီၤတဲဝဲဒၣ်, အဃိန့ၣ်တမံၤတမံၤဂ့ၤန့ၣ်, တၢ်တဟါညါဝဲသ့ၣ်ခံဂၤန့ၣ် တၢၣ်ပီၣ်တၢၣ်ပီၣ်လီၤသးန့ၣ်နီၤ, ဖဲဝဲဒၣ်သထ့ပှၤသၢဂၤန့ၣ် မံဝဲဝံၤလီၤဒီး, သ့ၣ်ခံဂၤန့ၣ် တၢၣ်ပီၣ်တၢၣ်ပီၣ်လီၤသး, တမံၤတမံၤဂ့ၤန့ၣ်တဲဝဲဒၣ်, ဘၣ်ဃးတၢ်ဖံးတၢ်မၤခီဒီး အိၣ်ပကစ့ၣ်ထီၣ်ဖျိညီန့ၣ်တသ့ဘၣ်, ပကဘၣ်ဖျဲးလီၤဘၣ်တဲဝဲဒၣ်, အဃိန့ၣ် ခဲမုၢ်ဆ့ၣ်န့ၣ် သထ့ပယီၤမ့ၢ်ဟဲလီၤန့ၣ် ပကတဲအီၤလၢ ပက့ၤထီၣ်အိၣ်ဘှံးလၢပတဝီနီၢ်ခံလါတဲဝဲဒၣ်, ခံလါမ့ၢ်တုၤမး မ့ၢ်ပှဲၤထီၣ်မးဒီး ပကဟဲလီၤမၤမူနီၣ်က့ၤတၢ်ဖံးတၢ်မၤ ပကဟဲမၤဒီးကညီခိၣ်ဒီခံတဝီဃၣ်ဃၢၤ ပကတဲအီၤယဲန့ၣ်တဲဝဲ, သးမ့ၢ်တဲနာ်က့သ့ၣ်ဒီး နဲနအိၣ်တၢ်ကပၤထံးဒီး နဘၣ်ဆီၣ်ထွဲတစဲးတစဲးယဲအီၤတၢ်တဲအီၤ, ပကတဲတ့ၢ်မးတဘၣ်တဝီဘၣ်ဒီးတဲဝဲတၢၣ်ပီၣ်တၢၣ်ပီၣ်သးန့ၣ်, သထ့ဖါသူတဲအီၤတမံၤတမံၤဂ့ၤဒ်ဘၣ်ဒီး ပကဘၣ်ထွဲလၢန့ၣ်လီၤ. ဘၣ်မနုၤတၢ်မၤတခါဒီး ပဆိကမိၣ်ယံၤဘၣ်နီၤ ပှၤတၢ်အၢတၢ်သီတခါဒီးဘၣ်ဒီး ပှၤချုးပှၤမၤပသ့ထုးဒီး ဒိၣ်ဖုကီၤလၤမၤတဘၢဘၢန့ၣ် ပှၤဒ်ဘၣ်ဒီး ပတူၢ်ဒီးပကမၤတကဲလဲၣ်နီၤ ပကတိၢ်ဘၣ်တကဲလဲၣ်နီၤနီၤ. အဃိန့ၣ်ဘၣ်ဒီး ပမ့ၢ်မၤယဲလဲၣ်လိၤဘၣ်ဒီး ပသီခိၣ်တအိၣ်ဘၣ်တဲဝဲ, တၢၣ်ပီၣ်တၢၣ်ပီၣ်လီၤပှၤတၢ်တနၤန့ၣ် ပကတဲတ့ၢ်မးလၢ ဖါတံၢ်သ့ၣ်ဘ့ၣ်ဒီးသထ့ဖါသူန့ၣ် တၢ်တနၤဝဲတမံတဲန့ၣ် တုၤလၢမုၢ်ဝါထီၣ်န့ၣ် ပှၤမဲာ်ချံဆီၣ်ဃဲမနၤဆီၣ်ဃဲန့ၣ် ဘၣ်တူၢ်ဆါသးလၢနၤ, တဘျီန့ၣ်မ့မ့ၢ်လၢပယီၤသထ့တၢ်န့ၣ် ဟဲလီၤလံ လဲၤကးဖးဒိၣ်တခိၣ် ဟဲလီၤဝဲတဘျီဒီး ပကတဲတ့ၢ်မးလၢဟဲလီၤ မၤဝဲဒီးအနီၢ်မၢဒ်သိး တၢ်တကဲသးနီတမံၤဘၣ်ယဲန့ၣ် တဲအဖိစၢ်န့ၣ်နီၤ. ဘၣ်မနုၤဃိန့ၣ် သထ့ပယီၤတဂၤန့ၣ်ဒုး တသ့ၣ်ညါဝဲက့ဘၣ်နီၤ. သထ့ပယီၤန့ၣ် တသ့ၣ်ညါဝဲဒီး အဝဲဒၣ် သထ့ဖါသူလၢ သးပတံၢ်သ့ၣ်ဘ့ၣ်န့ၣ် သ့ၣ်ညါဝဲတၢ်ဂ့ၢ်တၢ်ကျိၤတဝီဖိတဲအီၤန့ၣ်မ့ၢ်နီၤ. သထ့န့ၣ် တသ့ၣ်ညါဝဲဘၣ် တသ့ၣ်ညါဝဲ ဆိကမိၣ်ဝဲလၢသးသ့ၣ်ညါဝဲတဂၤလီၤ တအဲၣ်ဒိးတဲဖျါဝဲအပျဲၢ်အဘီၣ်ယဲန့ၣ်ဘၣ်သး တဲအဖိစၢ်န့ၣ်နီၤ. ဟဲလီၤဘျီဒီး ပှၤ ဘျီဒီးသထ့ဖါသူန့ၣ်တဲဝဲဒၣ် သထ့ပယီၤန့ၣ် တဲဝဲဒိၣ်ဖုဧၢ အံၤဒုးပကတဲပီၣ်တဲပီၣ်ဒီးတၢ်ဖးတၢ်ဖံးတၢ်မၤတစဲးအိၣ်တဲဝဲ ဒီး တဘျီဝဲဆ့ၣ်နီၤ တဲသကိးတၢ်ယၢ်ဟီ ယၢ်ဟီယၢ်ဟီနီၤ တဘျီဒီး မ့မ့ၢ်လၢအဝဲဒၣ်သထ့ဖါသူတဲအီၤဒိၣ်ဖုဧၢ တမံၤတမံၤဝဲဒုးဘၣ်ဒီး တၢ်ဂ့ၢ်တၢ်ကျိၤကဲထီၣ်သးယဲဒုးဘၣ်ဒီး ပကဘၣ်တီၢ်ပြၢသးနီတစဲးဖိတဲဝဲ နီတတီၤဖိတဲဝဲ အဃိန့ၣ် ပက့ၤထီၣ် အိၣ်လၢပမၤအိၣ်နီၢ်ခံလါတဲဝဲဒၣ် ခံလါမ့ၢ်ပှဲၤထီၣ်န့ၣ် ပကဟဲလီၤမၤကဒီးန့ၣ် တၢ်ဖံးတၢ်မၤဒီး ဘၣ်ဆၣ်သနာ်က့န့ၣ် စးထီၣ်မ့ၢ်ပမ့ၢ်ဟဲက့ၤလီၤကဒီးတၢ်ဖံးတၢ်မၤန့ၣ် နတဘၣ်လိၣ်ကိးထီၣ်နီၤနပှၤနီတဂၤလၢၤဘၣ် ပကမၤသကိးတၢ်ယဲယဲဂၤအံၤလီၤ. တဘျီမ့ၢ်ဖါတံၢ်သ့ၣ်ဘ့ၣ်တဲဝဲ ဒ်သိးဝဲဒၣ်ဟ့ၣ်ဂံၢ်ဟ့ၣ်ဘါဝဲန့ၣ် ဘၣ်လံၣ်လီၤနၤနီၤ လံၣ်မ့ၢ် ပှၤမ့ၢ်လံၣ်လံၣ်ပှဲၤမဲာ်လံၣ်ပှဲၤမဲာ်ကၠီၣ်ဝဲကဲၤလံတက့ၢ်ကၠီၣ်ဝဲကဲၤယါဝဲတဲအဖိစၢ်န့ၣ်နီၤ တဲလံၣ်ဝဲယဲလီၤနီၤ မ့ၢ်ပယီၤဒီး ပယီၤသထ့ကနၣ်ထံယါယါ ဒီးနာ်ဝဲယဲလီၤနၤနီၤ ဘၣ်မနုၤဃိလၢတမံၤတမံၤဆိကမိၣ်ဝဲဒၣ်လၢ အပှၤခံဂၤန့ၣ် တမ့ၢ်သ့ၣ်စးဖီယိဘၣ် အီၣ်ဝဲဒၣ်သ့ၣ်စးထံဝံၤလံဒီး သ့ၣ်စးဖီန့ၢ်ဝဲလၢနၤနီၤ ဆိကမိၣ်နာ်ဝဲယဲလီၤနၤနီၤ အဃိန့ၣ်သ့ၣ်ညါဘၣ်ဒိၣ်ဖု ကွၢ်လၢနၤလီၤ တမံၤတမံၤဂ့ၤဒုးဘၣ်ဒီး သုကဘၣ်တီၢ်ပြၢသးဒ်အတဲသုသးထံၣ်အံၤနီၤ အဃိန့ၣ် မုၢ်ဆ့ၣ်ထီၣ်တဂီၤလီၤဒ်န့ၣ် ပကတဲမးလၢဖုလီၤ မုၢ်ဆ့ၣ်ထီၣ်တဂီၤလီၤဒီး ပယီၤသထ့န့ၣ်ဟဲလီၤကဒီးလံ ဟဲလီၤကၠီလီၤက့ဒုးတမ့ၢ်အါလၢၤဘၣ် နီၤလီၤဝဲဒၣ် ဖါတံၢ်သ့ၣ်ဘ့ၣ်တဘိၣ်တကဒိၣ်ဖိ ခံကဒိၣ်ဖိ လၢအဝဲဒၣ်ဖါတံၢ်ဖါသူ နီၤဘျီဒီး အဝဲဟ့ၣ်လီၤလၢအဝဲဒၣ် ဖါတံၢ်ကီၤလၤ အဝဲတကဒိၣ်ခံကဒိၣ်က့ၤဟ့ၣ်ဒၣ်ဖိမါန့ၣ်နီၤ တပီၢ်တပီၢ်ရဲၣ်ကျဲၤတၢ်ဝံၤတဘျီဒီး အဝဲသ့ၣ်ဒၢးထီၣ်ဝဲကါလီၤဒီး တၢ်က့ၤထီၣ်ဆၢဝဲလၢဟံၣ်န့ၣ်နီၤ တၢ်က့ၤထီၣ်ဆၢတုၤလၢဟံၣ်လီၤဒီး မ့မ့ၢ်လၢပကတဲတ့ၢ်မးလၢ သထ့ပယီၤန့ၣ် ဘၣ်မ့ၢ်တ့ၢ်ဒီးဖဲ သထ့ဖါသူန့ၣ်ဟ့ၣ်တနၤနီၤ တဘျီန့ၣ် အဝဲမ့ၢ်လၢအဝဲဒၣ် ဖါတံၢ်သ့ၣ်ဘ့ၣ်န့ၣ် ကၠီထီၣ်ဝဲကၠိတကဒိၣ်ခံကဒိၣ်လီၤန့ၣ် က့ၤလိာ်ဝဲလၢဖါတံၢ်ကီၤလၤဟံၣ်နီၤ တုၤမ့ၢ်က့ၤတုၤဖါတံၢ်ကီၤလၤဟံၣ်လီၤဒီး အဝဲဟ့ၣ်လီၤဝဲအဖိအမါစ့လီၤဒီး တဲပၠးဝဲတၢ်ဂ့ၢ်တၢ်ကျိၤန့ၣ်နီၤ. ပှၤနၤ ဖါတံၢ်ကီၤလၤဖိအမါဒီး ဟီၣ်ဟီၣ်ကီးကီးကလါနၤဧၢ အဝၤသံတဘျီဒီးနီၤ. ပှၤကတဲတ့ၢ်မးလၢဖါတံၢ်သ့ၣ်ဘ့ၣ်န့ၣ် က့ၤတဲဝဲသ့သ့ဘၣ်ဘၣ်ယံလီၤနီၤ. တတဲဝဲလၢတၢ်ကဲတၢ်ဒီၣ်ကီးယံဘၣ်. တဲပၠးဝဲဒၣ်ဒီမုၢ်ပှၢ်ဧၢ တဲဝဲဒၣ်အံၤဒုး မ့ၢ်နဝၤဒီးတၢ်သံလံမးနီၤနီၤ. အဃိန့ၣ်ဒီး နဝၤဘၣ်ဒီးတၢ်တနံၤန့ၣ် ဘၣ်လၢမုၢ်နံၤထီၣ်ဘးနီၤ, မုၢ်နံၤထီၣ်ဘး မုၢ်နံၤကတၢၢ်အဃိန့ၣ်, အဃိန့ၣ် တၢ်တနံၤန့ၣ် တဲဝဲဒၣ် ပဖံးအီၣ်မၤတၢ်တၢ်လၢကီၢ်ကျိးပူၤဒီး ကီၢ်ကျိးဆၢကတီၢ်မၤတၢ်ဖံးတၢ်မၤဝံၤလၢပကဟဲက့ၤလၢကျဲ တဲဝဲဒၣ်. ဟဲက့ၤလၢကျဲတိၢ်နီၣ်ဒီးလၢပယီၤသုးဒီးပှၤကညီသုးတၢ်ခးလိာ်သးတဲဝဲ တၢ်ခးလိာ်သးလၢနၤစံၣ်ယၤစံၣ်လီၤဒီး ဝဲဒၣ်ပကြၤလီၤပစံၣ်နၤစံၣ်ယၤစံၣ်လီၤဒီး သးဒိၣ်ဖုကီၤလၤတဂၤမ့ၢ် တၢ်စံၣ်အပိၢ်စၢ်ကလဲၣ် သးတသ့ၣ်ညါဘၣ်. အဃိန့ၣ် တၢ်ဘၣ်ဒီးလၢကျိဝဲခးဘၣ်တတီၤ သးနၢ်ပှၢ်ဒီးတၢ်သံညါတဘျီဃီတဲဝဲဒၣ်, မၤစၢၤဒီးမၤစၢၤတသ့လၢၤဘၣ်. အဃိန့ၣ် ပှၤခူၣ်လီၤက့ၤလၢပှၤမၤဂ့ၤမၤဝါက့ၤန့ၣ်ဝံၤလံနီၤ. ဘၣ်တဲဝဲလၢအမုာ်တကျိၤန့ၣ် ပှၤ မ့ၢ်ဝဲ ဖုခါတံၢ်ကီၤလၤအမါဒီး ဟီၣ်ဝဲန့ၣ်နီၤ မၤတဘၣ်လၢၤဘၣ်တၢ်ဝၤသံလံဒီး ဟ့ၣ်လီၤဝဲဖိအမါစ့ဘျီဒီး ဝဲဟဲက့ၤဝဲလၢဟံၣ်နၤနီၤ. ဟဲက့ၤဝဲလၢဟံၣ်ဘျီဒီး ပကတဲတ့ၢ်မးလၢ ဟဲက့ၤဟ့ၣ်လီၤအမါကျိၣ်စ့လီၤ တၢၣ်ပီၣ်တၢၣ်ပီၣ်တဲဝဲလၢအမါနီၤနီၤ တဲဝဲလၢအမုာ်ခုၣ်ဖျဲဝဲလၢအဂ့ၤတပၤလီၤ. အိၣ်ဒီးန့ၣ်ခံနံၤသၢနံၤ ပကတဲမးလၢဖၠၣ်ထီၣ်လံနၤ မုၢ်နၤဃီတၢ်တနၤန့ၣ် အဖိအမါန့ၣ်လဲၤထီၣ်လၢဖၠၣ်လၢာ်လံနီၤ. မ့ၢ်ဖါတံၢ်သ့ၣ်ဘ့ၣ်တလဲၤထီၣ်လၢဖၠၣ်ဘၣ်. တဘျီလၢတၢ်တဟါညါန့ၣ်န့ၣ် ဖါတံၢ်ဖါဝဲဒၣ်သထ့ဖါသူနီၤဒီး အဲၣ်ဒိးတၢၣ်ပီၣ်တၢၣ်ပီၣ်လၢဝဲဒၣ်ဒီး ဖါတံၢ်သ့ၣ်ဘ့ၣ်တဖၠၣ်ဖိ. တဘျီဝဲလဲၤဖါတံၢ်သ့ၣ်ဘ့ၣ်န့ၣ် ကိး ဟ့ၣ်ဒီပုၢ် ဟ့ၣ်ဒီပုၢ် ဟ့ၣ်တဝဲဘၣ်လီၤ မၤနၤလၢတၢ်တဲအီၤ မၤနၢ်မံၤအီၤဒီပုၢ် ဟဲထီၣ်လံသ့ အါလါဒီပုၢ်လဲၤထီၣ်ဟံၣ်ပူၤတသ့ဘၣ် တဲဝဲဒၣ် တၢ်ကိၢ်တၢ်ခဲဒံးဘၣ်ဒီး ပကဘၣ်တဲညါလၢ ဝၣ်ကျုၢ်ခီၣ်ထံးလီၤ ဝၣ်ကျုၢ်ခီၣ်ထံးအီၤန့ၣ် အိၣ်ဒီးတၢ်ဆ့ၣ်နီၤလီၤနီၤ ကသုၣ်ကလံၤဘၣ် ကသုၣ်ကသုၣ်လါကပီၤကျါမးခွ့ကၠီကျါနီၤ. တဘျီန့ၣ်အဝဲသ့ၣ် ဖါတံၢ်သ့ၣ်ဘ့ၣ်န့ၣ်ဟဲလီၤဝဲန့ၣ် လဲၤဆ့ၣ်နီၤအိၣ်သကိးတဲလၢသ့ၣ်ခီၣ်ဝဲဒၣ်ဝၣ်ခီၣ်ထံးန့ၣ်နီၤ. တဲသကိးယၤဟီ ယၤဟီဒီး ဒီပုၢ်မ့ၢ်နဟဲလၢသးအိၣ်ဒီး မ့ၢ်နတၢ်ထံၣ်ယလဲၣ်နၤ ဝဲဒီးသးဒုးဘၣ်ဒီးသးဆိကမိၣ်တၢ်တခါဒီး သးမံတန့ၢ်အီၣ်တဝံၣ်ဘၣ်တၢ်တဲအီၤ. တဘျီဒီး ဖါတံၢ်အဝဲဒၣ်သထ့ဖါသူတဲအီၤ ဒီပုၢ်တမံၤတမံၤဝဲဒီး တဘၣ်လိၣ်သးဆံးဘၣ် ပကရဲၣ်ကျဲၤအီၤဝံၤတၢ်တဟါညါလၢဆ့ဆ့လီၤ. တဲဝဲဒၣ်အဃိန့ၣ် သးဝဲဒၣ်ဒီးသးဆိကမိၣ်ပာ်ဝံၤလံမးနီၤ. သးနၤလၢသးက့ဘၣ်ဒီး ပကဘၣ်ပျီတဝီလီၤ. ပမ့ၢ်တပျီတဝီဘၣ်ဒီးဘၣ်ဒီး ပှၤမ့ၢ်ဟဲလၢခံဒီးဘၣ်ဒီး ပမ့ၢ်တမၤတၢ်ဖံးတၢ်မၤသ့ၣ်တဖၣ်ဒီးဘၣ်ဒီး ပှၤကမၤဃုာ်အီၤလၢပဆွေမျိုးလၢကၠီလီၤ. အဃိန့ၣ် ဖဲတၢ်ခံလါတီၢ်ပူၤန့ၣ် ဖဲတၢ်တလါတီၢ်ပူၤနီၤဒ်န့ၣ် ပကမၤလၢဝံၤဝံၤဆ့ဆ့ခဲလၢာ်လီၤ. ဘၣ်ဃးလၢသးကျီၢ်သးပနၢ် ဒ်သိးသးစံာ်လီၢ် သးဃုာ်လီၢ်တၢ်ဖိတၢ်လံၤ တၢ်စုလီၢ်ခီၣ်ခိၣ်သ့ၣ်တဖၣ်န့ၣ် သးကဆါက့ၤဖဲတၢ်တလါညါတီၢ်ပူၤလီၤ. အဃိန့ၣ် သးအပှ့ၤမ့ၢ်ဒိၣ်န့ၣ် သးကစီးလီၤ ဒ်သိးပှၤပှ့ၤကကဲမးနီၤနီၤ. အဃိန့ၣ် ဖဲတဝီဝီ အဝဲပကတဲတဝီပီနီၤဒီး ပှၤကညီဟဲအါတဖၣ်အါလံ တနီၤနီၤဒီး ပကတဲတ့ၢ်မးလၢဟဲသီၣ်ညါန့ၣ် အဝဲဒၣ်ဟီၣ်ခိၣ်လီၢ်တအိၣ်အါဘၣ် တနီၤနီၤပှ့ၤအိၣ်ယလီၤမးနီၤနီၤ. အဃိန့ၣ် မ့ၢ်လၢနၤနတၢ်ထံၣ်အီၤလၢသးတသ့ၣ်ညါဘၣ်နီၤနီၤ. တဘျီဒီး ဖါတံၢ်သ့ၣ်ဘ့ၣ်တဲအီၤတမံၤမံၤဝံၤဒီးမးနီၤ သးကဘၣ်မၤန့ၣ်လီၤ. အဃိဒီးပကဘၣ်ပျီလီၤဘၣ်ဒီး တၢ်ဖံးတၢ်မၤတခါဒီးတလိၤညါလၢၤဘၣ်. ပမၤလၢလၢကဲတၢ်ဒဲးတိၢ်ဒဲးဘး ပမၤသ့ညါညါဒီးတပ့ၢ်ဘၣ်တဲဝဲဒၣ်. တဘျီဒီး အဝဲတၢၣ်ပီၣ်တၢၣ်ပီၣ်တဟါန့ၣ် ပှၢ်ဝံၤဘျီဒီး အဝဲသ့ၣ် တၢၣ်ပီၣ်တၢၣ်ပီၣ်န့ၣ် အိၣ်မးတ့တၢ်မၤ 2 နၣ်ရံၣ်ဘျဲၣ်ဘျဲၣ် 3 နၣ်ရံၣ်ယဲနီၤ. တၢၣ်ပီၣ်တၢၣ်ပီၣ်သးဝံၤလီၤ အဝဲသ့ၣ်က့ၤတဂၤလၢလီၢ်လၢကျဲနၤနီၤ. က့ၤလၢကျဲ ပှၤစးမ့ၢ်ဂီၤခီတနံၤ အဝဲသ့ၣ်စးထီၣ်ရဲၣ်ကျဲၤတၢ်လံနီၤ ဆါဝဲဒၣ်လီၢ်စ့လီၢ်ကွဲလီၢ် မ့ၢ်တၢ်လီၢ်တၢ်ကျဲသ့ၣ်ဆါနီၤ. တသ့ဖဲသ့မ့ၢ်ဘၣ်စီးဒီးစီးထီၣ်ဝဲတတ့ၢ်မးနီၤ ပှၤစ့မ့ၢ်ဘၣ်စီးလီၤဘၣ်စီးလီၤ. အဂၤတမံၤန့ၣ် ကျိၣ်စ့လၢအဝဲသ့ၣ်သ့ၣ်အီၣ်ကျၢၤဝဲသ့ၣ်စ့အိၣ်ဒီဒူၣ်ဒံး ပကတဲတ့ၢ်မး. မ့မ့ၢ်လၢဖါတံၢ်သ့ၣ်ဘ့ၣ်န့ၣ် တၢၣ်ပီၣ်တၢၣ်ပီၣ်လီၤအမါန့ၣ်နီၤ ပကတဲတ့ၢ်မးန့ၣ် ဒ်သိးပှၤကညီလၢညါန့ၣ် အဝၤမ့ၢ်တဲန့ၣ် အမါကနၣ် အမါမ့ၢ်တဲဒီးဝၤကနၣ်လီၤ. အဃိန့ၣ်ဒီး အမါမ့ၢ်ဝံၤန့ၣ် ဝၤဝံၤ အဝၤမ့ၢ်ဝံၤဒီးမါဝံၤလီၤ. တဘျီညါဒီးသ့ၣ်ညါဘၣ်ဒီး ပှၤမုၣ်ပှၤဖုပှၢ်ဒီး ပကွၢ်လၢနၤလီၤသၢ တဲဝဲ နမ့ၢ်ဘၣ်သးပျီတဝီဃၣ်ဃၢၤဒီးပျီန့ၣ်ယါ တၢ်ဘၣ်နီၤဖျဲဝဲတဲဝဲလၢ အဘၣ်တကပၤယလီၤနၤနီၤ ဘၣ်ကပၤဒီးအမါနၢ်လီၤညါယလီၤ. ဒီး အမါန့ၣ်ကသ့ၣ်ညါဒီး ဆါဝဲလီၢ်ကျဲဒီး တၢ်လီၢ်တၢ်ကျဲသ့ၣ်မတၤဝံၤဖဲတလါတီၢ်ပူၤန့ၣ် ဆါဝံၤညါယလီၤနၤနီၤ. ဆါဝံၤလီၤဒီး အဝဲလဲၤငါထီၣ်ဝဲလံ အဝဲကလဲၤအိၣ်ဒၣ်တဝီလၢတဲဖိဆၣ်န့ၣ် လၢယိၤကီၢ်ဒီးပယီၤကီၢ်ကီၢ်ဆၢန့ၣ်နီၤ. ခဲန့ၣ်ဒုးဘၣ်ဒီးပယီၤ တထဲန့ၣ်ဘၣ်လဲၤပိာ်ကၠိတဘူးလၢၤဘၣ်တဲဖိဆၣ်န့ၣ်နီၤ. အဝဲငါထီၣ်လံဒုးဘၣ်ဒီးအိၣ်ညါခံခိၣ်သၢခိၣ်ယနၤနီၤ. ဘၣ်မနုၤ မ့မ့ၢ်လၢသထ့ဖါသူန့ၣ် အဝဲပှၤအါကဲး လၢအဆွေမျိုးန့ၣ်ကွဲဝဲခဲလၢာ်လီၤ. တပာ်တီၢ်ဝဲနီတဒူၣ်ဘၣ်နီၤ. မ့ၢ်ပာ်တီၢ်ဝဲဒုးဘၣ်ဒီး တၢ်ကဟဲမၤလၢဆွေမျိုးန့ၣ် သ့ၣ်ညါပာ်စၢၤဝဲလံနၤနီၤ. တဂၤအဂၤတမံၤအီၤန့ၣ် ပကတဲတ့ၢ်မး အဝဲသ့ၣ်တမ့ၢ်လၢသ့ၣ်စးဖီၣ် တမ့ၢ်မၤသံဒၣ်သမူသကိးတမ့ၢ်ယဘၣ်, တမ့ၢ်လၢဆါအီၣ်အသကိးမံၤတမ့ၢ်ယဘၣ်နီၤ. အဃိန့ၣ် အဝဲသ့ၣ်မၤတကဲဘၣ်လၢစံၣ်ဖျိးထီၣ်က့ၤတၢ်လီၤမးနီၤ. အဃိန့ၣ် တမ့ၢ်လၢသ့ၣ်စးဖီၣ်ယဘၣ်. တဘျီန့ၣ် ကတဲာ်ကတီၤထီၣ်ဝဲတၢ်ဖိတၢ်လံၤလီၤန့ၣ် အဝဲသ့ၣ်ငါထီၣ်ဝဲလံလီၤ အဝဲသ့ၣ်န့ၣ် ဟဲထီၣ်ဒၢးဝဲန့ၣ်, ဟဲထီၣ်ဟဲထီၣ်တုၤဝဲကျီၢ်ကတ့န့ၣ် လဲၤလဲၤလဲၤလီၤဒီး ပတဲတ့ၢ်မးလၢ ခဲနၤဒုးန့ၣ် လဲၤဟဲငါဝဲလ့ၣ်တကုာ်လီၤ. ဘျီခဲနၤဒုးကါအိၣ်လံနီၤ. ကါဒုးပှၤမၤလၢ Tiger လၢ Toyota လၢ တၢ်သ့ၣ်တဖၣ်န့ၣ်လဲၤလဲၤလီၤနီၤ. ကါခီၣ်ဖးထီသ့ၣ်တဖၣ်န့ၣ်လဲၤလီၤနီၤ. တဘျီငါဖီၣ်မီၤက့ၤဝဲကါန့ၣ် ခိၣ်ခံခိၣ်လီၤ အဝဲသ့ၣ်ဟဲထီၣ်ဝဲနီၤ. ဟဲထီၣ်ထီၣ်ဘူးတုၤတဝီလၢ်လီၤဒီး အဝဲသ့ၣ်န့ၣ် အိၣ်ဝဲတဝီလၢ်န့ၣ် တုၤလၢခါခါအံၤလီၤနၤနီၤ. အဃိန့ၣ် ပမ့ၢ်တဲလၢတၢ်ကတိၤလၢာ်ဟီဒ်န့ၣ်နီၤ တၢ်တဟါညါဒုး တၢ်တဲဘၣ်ဃးဖါတံၢ်သ့ၣ်ဘ့ၣ် ဖါတံၢ်ကီၤလၤ တၢ်ဒီကီးဂ့ၢ်ကျိၤဒုး ကတၢၢ်ဝဲဒၣ်ဖဲလၢနၤနီၤ. အဃိန့ၣ် ပကတဲတ့ၢ်မးလၢ ဖဲအဝဲသ့ၣ်သ့ၣ်ဟဲဒၣ်ပူၤကွံာ်လီၢ်ခံန့ၣ် မ့ၢ်ပယီၤ ပကတဲမးပယီၤသထ့န့ၣ် ဟဲထီၣ်ဒီးတထံၣ်လၢၤဘၣ်ဒီးမၤတဘၣ်လၢၤဘၣ်နီၤနီၤ, တသ့ၣ်ညါဝဲယံၤဘၣ် ပှၤခံဂၤလဲၤစံၣ်ဝဲတၢ်လီၢ်တၢ်ကျဲဖဲလဲၣ်, မ့ၢ်သ့ၣ်ညါဝဲသ့ၣ်ဟဲလူၤဝဲတဘူးလၢၤက့ဘၣ်, ပကတဲတ့ၢ်မးလၢ ပှၤလဲၤစံၣ်အီၤလၢပှၤကညီကီၢ်လၢန့ၣ်ကပၤဒီး အဝဲပယီၤဟဲကြီတဘူးယံၤဘၣ်နီၤနီၤ, အဃိန့ၣ် မၤတဘၣ်လၢၤဘၣ် မၤတဘၣ်နီတမံၤလၢၤဘၣ်, တဘျီန့ၣ် အဝဲသ့ၣ်န့ၣ် အိၣ် အဝဲသ့ၣ်ခံဂၤန့ၣ်ဒီး ပကတဲတ့ၢ်မၤအဖံးအီၣ်မၤအီၣ်က့ၤဒၣ်တၢ်လၢယိယိတီတီလီၤ, တမၤအၢတမၤသီတၢ်နီတမံၤလၢၤဘၣ်, မၤဘူၣ်တၢ်မ့ၢ်သ့ဒီးမၤဘူၣ်က့ၤဝဲလီၤနီၤ, အဝဲသ့ၣ်သ့ၣ်ခံဂၤန့ၣ် ဆိကမိၣ် ဘၣ်ဒီးတုၤလၢမ့ၢ်သံဘၣ်ဒီးတၢ်ဒဲးဘးကပၤဒိၣ်နီၤနီၤ မၤသံဝဲညါတဘျုးဝဲညါ မ့မ့ၢ်လၢ ဖါတံၢ်သ့ၣ်ဘ့ၣ်န့ၣ် မၤသံဘၣ်ပှၤကညီတဂၤလီၤ, ဖိသၣ်တဂၤ တၢ်တဂၤန့ၣ်လီၤနီၤ, ဆိကမိၣ်က့ၤဝဲဒီး သးကညီၤဘၣ်ဝဲပှၤမိၢ်ပှၤပၢ်ဒီးဖိသၣ်သ့ၣ်တဖၣ်န့ၣ်က့နီၤ, တၢ်မၤမၤတဘၣ်လၢၤဘၣ်, ပကတဲတ့ၢ်မးလၢတၢ်တဲဖိတဖျၢၣ်ကတၢၢ်ဖဲအံၤလီၤနီၤနီၤ, အဃိန့ၣ်ဒီး ဖါတံၢ်သ့ၣ်ဘ့ၣ်ဒီး ပကတဲန့ၣ်မ့ၢ်ခါခါန့ၣ်မ့ၢ်အိၣ်မူဒံးအီၤဒီး ပတသ့ၣ်ညါလီၤတံၢ်ဘၣ်မးနီၤ, ပဆိကမိၣ်လၢကအိၣ်မူဒံးလီၤဒီး ဘၣ်မနုၤဃိလဲၣ် ကဘၣ်ဖဲပမိၢ်ပၢ်ခံလီၤဒီး ကဘၣ်ဖဲ မ့ၢ်အိၣ်မူဒံးဘၣ်ဒီးသးပှၢ်တၢ်ဖးဒိၣ်လံ, ကဘၣ်ဖဲ72 73 74 ဖဲန့ၣ်လံက့ဘၣ်ဒီးတဲအဖိစၢ်န့ၣ်နီၤ, တၢ်မၤအဝဲသ့ၣ်သ့ၣ်ဟဲအိၣ်ဒၣ်တဝီတဖျၢၣ်နီၤဒ်န့ၣ် တဝီဖဲလဲၣ်တဖျၢၣ်လီၤဒီး ပတဲတဘၣ်ယံၤဘၣ် ပတသ့ၣ်ညါလီၤတံၢ်ဘၣ်နီၤနီၤ, အဃိန့ၣ်ဒီး တၢ်တဖျၢၣ်န့ၣ် တၢ်တဲဖိတဖျၢၣ်န့ၣ် ပမ့ၢ်ကနၣ်ထံထံအီၤန့ၣ် ဟ့ၣ်ဝဲတၢ်သိၣ်လိတဘျုးမံၤညါ, အဃိန့ၣ်ဒီး ပကတဲတ့ၢ်မးလၢတၢ်အသူၣ်က့သးပှၢ်တဲဝဲဒၣ်နီၤ, တၢ်လၢပကဲထီၣ်ပှၤကညီအံၤန့ၣ် ပတကြၢးအိၣ်မူလၢသူၣ်ဖှံသးညီနီၤနီၤ, ပတကြၢးအိၣ်သူၣ်ဖှံသးညီလၢပှၤဂုၤပှၤဂၤအတၢ်သူၣ်ဖှီၣ်သးဖှီၣ် တၢ်လီၤတိၤလီၤကါတၢ်နးတၢ်ဖှီၣ်အဖီခိၣ်ဘၣ်နီၤနီၤ, တၢ်ခါန့ၣ် တကဲဝဲတၢ်ဒဲးဘးဖးဒိၣ်တခါလီၤ. တနီၤနီၤဒီး ဖဲဒၣ်မၤနၢၤ ပှၤဟံၣ်ဖိဃီဖိမ့ၢ်ဘၣ်နးဘၣ်ဖှီၣ်သူၣ်ဖှီၣ်သးဖှီၣ်ဒ်ဘၣ်နီတမံၤဘၣ်, သးပှၤဟံၣ်ဖိဃီဖိမ့ၢ်အိၣ်ဘၣ်အိၣ်ညီဘၣ်တထံၣ်ဘၣ်လီၤ, သးလုၢ်အီၣ်သးဖိဆၣ်မၤဟူးမ့ၢ်လၢထီၣ်ပှဲၤထီၣ်တထံၣ်ဘၣ်လီၤ, တနီၤနီၤဆိကမိၣ်ယဲန့ၣ်နီၤ, အဃိန့ၣ်န့ၣ် ပှၤတနီၤနီၤမ့ၢ်ဆိကမိၣ်ယဲန့ၣ် ကဲဝဲတၢ်ကမၣ်ဖးဒိၣ်တခါနီၤနီၤ, တၢ်ဆိကမိၣ်ဒ်ကမၣ်ဖးဒိၣ်တခါ, လၢအကစၢ်ဂီၢ်ဒ်ဘၣ်လီၤ, ဘၣ်ဆၣ်သနာ်က့ တၢ်လၢပှၤကညီသးသမူတဖျၢၣ်အံၤန့ၣ် ပှၤသးပှၢ်တဲဝဲဒၣ် နမၤသံပှၤကညီတဂၤအံၤန့ၣ် နတၢ်ဒဲးဘးလီၤလီၤဒီး နမၤသံဆၣ်ဖိကီၢ်ဖိအဒိၣ်တဆံညါ တဲအဖိစၢ်န့ၣ်နီၤ, အဃိန့ၣ်ဒီး တၢ်တဲဖိတဖျၢၣ်အံၤကတၢၢ်ဖဲန့ၣ်ဒ်န့ၣ် ပဘၣ်စံးဘျုးဝဲဒၣ်ဖါတံၢ်သ့ၣ်ဘ့ၣ်အံၤနီၤ လၢအဂ့ၢ်အကျိၤသ့ၣ်တဖၣ်အံၤနီၤ, အဂၤတမံၤန့ၣ် ပဘၣ်စံးဘျုးဃုာ်ဒီး ပဒီပုၢ်ဝဲၢ်ကၠီတဂၤအံၤနီၤနီၤ, လၢဟ့ၣ်လီၤတၢ်ဆၢကတီၢ်လၢတဲပၠးဝဲတၢ်တဲဖိသ့ၣ်တဖၣ်အံၤနီၤ, ပှၢ်မ့ၢ်ယၤဒုး ပှၢ်ယတဲမးယတၢ်ခိၣ်ဘှ့ တဲမးတၢ်ခိၣ်ဘှ့န့ၣ် အိၣ်ပသ့ထုးမုာ်သ့တဲ ပအိၣ်ပသ့ထုးမးတနၣ်ရံၣ်တခီနီၤဒီး ဆိကမိၣ်ဒ်သုကနၣ် ဘျဲထီၣ်ဘျဲလီၤညါက့သ့နီၤနီၤ, တၢ်မၤနီၤဒ်သိးယတဲပာ်သုအီၤသုလီၤ, ယတဲတၢ်မ့ၢ်လီၤတိၢ်လီၤတဲ မ့ၢ်ကမူၤကမၣ်မ့ၢ်အိၣ်ဒီး ဝံသးစူၤနၢ်ပၢၢ်ယၤဒီး ခွဲးလိာ်ဘၣ်ယၤယနၤနီၤ, အဃိန့ၣ် တမံၤတမံၤယၤတဂၤဒီး ယမ့ၢ်ဒၣ်ပှၤတဲတၢ်ဖိတဂၤလီၤ, တမ့ၢ်လၢယဟးထွဲထီၣ်ဘၣ် တမ့ၢ်ယတဲပိၢ်တဲအါထီၣ်ဘၣ်, ဒ်သိးပှၤတဲပာ်ဝဲအသိးအတၢ်န့ၣ်ဒီး ယတဲပာ်ဝဲယဲန့ၣ်လီၤနီၤ, အဃိန့ၣ် တမံၤတမံၤဒုးဘၣ်မၤကတၢၢ်ဖဲလီၤ ပှၤတၢ်ခိၣ်ထံဖျိး ဖိဘၣ်ကၠီၣ်လၢာ်ညါက့လီၤတဲ, ဖိဘၣ်ကၠီၣ်ကၠီၣ်န့ၣ်တၢ် ပှၤမၤကတၢၢ်ညါဖဲလီၤနီၤနီၤ, မၢမၤန့ၢ်အီၤကဲ ပူၤဒုပူၤဒါမူယွၤဆိၣ်ဂ့ၤသုကိးဂၤဒဲးလီၤ, တၢ်ဘျုးလီၤနီၤနီၤ.